လၢပာ်မူပှၤ ဒီးပထံၣ်လိာ်ဘၣ်က့ၤပသးတဘျီညါလီၤ. တနံၤညါအံၤမ့ၢ်နံၤလၢအဂ့ၤလီၤနီၤ. တချုးလၢပလဲၤလၢတၢ်မၤလိနီၤ ပကသးဝံၣ်တၢ်သးဝံၣ်တယုၢ်, ဝံသးစူၤနီၤ, သးမုၢ်ဆါသးမုၢ်အိၣ်ဧါ, ကဒီးနၤဟဲသးဝံၣ်တၢ်လီၤဘၣ်, ပကသးဝံၣ် ထါသးဝံၣ် 371, တံၤသကိးသးဘိမ့ၢ်ယ့ၣ်ၡူးနီၤ. ဝံသးစူၤ ပှၤသးဝံၣ်တၢ်စဲးနီၤသ့ၣ်တဖၣ်ဟဲ, ဒီးပဝဲမုၢ်ကအဝဲကဒ့န့ၢ်ပှၤ ကဲမၤလီၤ. တၢ်သးဝံၣ်အခိၣ်တီမ့ၢ်ဝဲဒၣ် တံၤသကိးသးဘိမ့ၢ်ယ့ၣ်ၡူး, တံၤသကိးသးဘိမ့ၢ်ယ့ၣ်ၡူး, ပှၤလၢအကွဲးထါသးဝံၣ်မ့ၢ်ဝဲဒၣ် Joseph Scriven တဲဝဲဒၣ်, မ့ၢ်ပှၤ Ireland ဖိ, ဒီးအဝဲအိၣ်ဖျဲၣ်လၢ 1820, ဒီးယွၤကိးက့ၤအီၤလၢ 1886 တဲဒၣ်, အိၣ်မူဝဲလၢဟီၣ်ခိၣ် 66 နံၣ်, မ့ၢ်ဒၣ်လူၤပျိၢ်ကံလီၤ. မ့ၢ်စ့ၢ်ကီးပှၤမၤတၢ်သးခုကစီၣ်, ပှၤတဂၤအံၤ လၢအဖိသၣ်န့ၣ် မ့ၢ်ပှၤတဂၤလၢအနၢ်လိၤ, ပၢ်ဒုးတအိၣ်ဘၣ် အိၣ်ဒၣ်မိၢ်လီၤ. ဘၣ်ဆၣ်အမိၢ်န့ၣ်မ့ၢ်ပှၤတဂၤလၢ တၢ်အီၣ်ကူၣ်အီပှဲၤအိၣ်ဝဲဒၣ်, ကျိၣ်စ့အိၣ်ကစီဒီ, တၢ်ဘၣ်လီၢ်ဘၣ်စးအိၣ်အဃိသတးဒီး တုၤလၢအဝဲ ဒုးဒိၣ်ထီၣ်ဝဲအဖိန့ၣ် အဖိန့ၣ်နာ်က့ ဒိၣ်ထီၣ်လၢတၢ်ကူၣ်ဘၣ်ကူၣ်သ့စ့ၢ်ကီးလီၤတဒၣ်. ဘၣ်ဆၣ် အဝဲအတၢ်မုၢ်လၢ်အိၣ်တထံၣ်, ဖိတဂၤအံၤမ့ၢ်ဖိလၢအနၢ်လိၤအဃိသတး, အဝဲအသဝီဖိန့ၣ် တၢ်အိၣ်ဖှိၣ်သရၣ်တအိၣ်ဘၣ်. လၢတၢ်န့ၣ်အဃိသတး အဲၣ်ဒိးဝဲဒၣ်လၢအဖိန့ၣ် ဟဲက့ၤကဲတၢ်အိၣ်ဖှိၣ်သရၣ်လၢအဝဲအသဝီလၢအတၢ်အိၣ်ဖှိၣ်, ဒီးတုၤအဆၢကတီၢ်ဘၣ်ဒီး အဝဲမၢအဖိန့ၣ် လဲၤမၤလိတၢ်, လဲၤမၤလိလံာ်စီဆှံလီၤ. လဲၤထီၣ်လံာ်စီဆှံကၠိလီၤ. ဒီးအဖိနာ်က့ ဘၣ်တဲန့ၣ် တဂ့ၤလိာ်ဘၣ်. အဝဲမ့ၢ်ပှၤတဂၤလၢအနၢ်လိၤ ဒီးအဲၣ်အမိၢ် ဒီးဒ်အမိၢ်တဲအီၤအသိးဒီး အဝဲလဲၤထီၣ်လံာ်စီဆှံကၠိ, တုၤလၢအဆၢကတီၢ်ဘၣ်ဒီး အဝဲဟဲက့ၤလီၤ. ဟဲက့ၤဒီး ဒ်သိးအမိၢ်တၢ်တူၢ်အိၣ်အသိး, ပှၤကပာ်ထီၣ်အီၤသရၣ် ဒီးအမိၢ်န့ၣ် အိၣ်ဒီးတၢ်မုၢ်လၢ်ဖးဒိၣ်တခါလၢ အဖိခွါန့ၣ် ကန့ၢ်အမါလၢအဒိၣ်တၢ်ဂ့ၤဂ့ၤဖိ, လၢတၢ်န့ၣ်အဃိသတး အမိၢ်န့ၣ်ကျဲၤဃာ်မုၣ်ကနီၤတဂၤ, အဝဲစ့ၢ်ကီးမ့ၢ်ပှၤလၢအနၢ်လိၤလီၤတဒၣ်, ဒီးမ့ၢ်စ့ၢ်ကီးပှၤလၢအအိၣ်ဒီးတၢ်ထူးတၢ်တီၤကစီဒီ, ဒီးအက့ၢ်အဂီၤဂ့ၤ, လၢတၢ်န့ၣ်အဃိသတး အဝဲဆိကမိၣ်လၢ အဖိခွါမံဟဲက့ၤဒီး ကကဲထီၣ်သရၣ်ဒီး အဝဲကကဲထီၣ်စ့ၢ်ကီးသရၣ်အမၢ, လၢတၢ်န့ၣ်အဃိသတးဒီး တၢ်ခဲလၢာ်န့ၣ်ဘၣ်လီၤဘၣ်စးလီၤ. တုၤလၢအဆၢကတီၢ်ဘၣ်ဒီး အဝဲကဖျီဝဲအဖိ, ကဖျီဝဲအဖိလီၤ. ခဲမုၢ်ဆ့ၣ် တၢ်ဖျီအမုၢ်နံၤလီၤ. ဘၣ်ဆၣ် တလးမူးပိာ်မုၣ်ဖိတဂၤအံၤန့ၣ် တချုးလၢ ဖျီအသးဟါခီန့ၣ် ဟးလိာ်ကွဲဒီး Joseph Scriven ဒီးအဝဲန့ၣ်အဲၣ်ဒိးဒိးကသ့ၣ်ဒီးဒိးဝဲကသ့ၣ် ဒီးဟဲခီဝဲဒၣ်ထံကျိတဒၣ်, ဟဲခီဝဲဒၣ်ထံကျိအခါန့ၣ် ထံကျိအတိၤန့ၣ် လီၤတလံာ်ဒီး အဝဲလီၤတဲာ်ဒီးကသ့ၣ်, ဖဲန့ၣ်အခါန့ၣ် Joseph Scriven အီၤထံၣ်ကစီဒီဘၣ်ဆၣ်မၤစၢၤတသ့, လီၤထွံလၢထံကျိပူၤဒီး ပမ့ၢ်တဲလၢအဖုၣ်န့ၣ်ဒီး ဟါမၢ်ဖဲန့ၣ်လီၤ, ဃုယတဘၣ်. လၢ 11 နံၤမး ပှၤထံၣ်က့ၤအစိၣ်, တဘျီဒီးကဲထီၣ်တၢ်သူၣ်အုးသးအုးလီၤ. နီၢ်နီၢ်ကမ့ၢ်ဝဲတၢ်ဖျီအမုၢ်နံၤ, ဘၣ်ဆၣ်ကဲထီၣ်ဝဲဒၣ်လၢတၢ်သူၣ်အုးသးအုးအမုၢ်နံၤ, အဝဲသ့ၣ်ဘၣ်ပာ်လီၤက့ၤဝဲ အဒဲးမုၢ်, တကဲထီၣ်အဒဲးမုၢ်ဒံးဘၣ်, ကကဲထီၣ်အဒဲးမုၢ် ဒဲဟီၣ်ခိၣ်, လၢတၢ်န့ၣ်အဃိသတး ကဲထီၣ်တၢ်သူၣ်အုးသးအုးဖးဒိၣ်လၢ Joseph Scriven အဂီၢ်တဒၣ်. လၢအမိၢ်ဘၣ်ဆၣ် မ့ၢ်တၢ်သးဟးဂီၤလီၤ. ဘၣ်တဲလၢအဖုၣ်န့ၣ်ဒီး လီၢ်ခံန့ၣ်ဒီး အဝဲတအဲၣ်ဒိးအိၣ်လၢသဝီတဖျၢၣ်အံၤလၢၤဘၣ်. အမိၢ်ဒုးတဟးဘၣ်. စးထီၣ်လၢအဖိခွါကဲထီၣ်အသးဒ်န့ၣ် အဝဲ ဆူၣ်ဆါထီၣ်ဝဲဒၣ်, အိၣ်လၢလီၢ်မံဖီခိၣ်လီၤ. မ့မ့ၢ်အဖိခွါဒ် ဟးထီၣ်လၢသဝီဒီးလဲၤဝဲဒၣ်ဆူ Canada, တၢ်လၢ Ireland ဒီး Canada တမ့ၢ်တၢ်ဖးယံၤဘၣ်, အိၣ်ဒၣ်ပှၤခီပီၣ်လဲၣ်ဒီးလဲၤတုၤ, ဒီးအဝဲလဲၤဖဲန့ၣ်ဒီး လဲၤဝဲဒၣ်လၢ ဝ့ၢ်ဖိတဝ့ၢ်တဒၣ်, Port Hope တဒၣ် တဲဝဲဒၣ်, ဒီးဖဲန့ၣ်န့ၣ် အိၣ်ထဲပှၤမၤညၣ်, အဝဲလဲၤလၢပှၤမၤညၣ်သ့ၣ်တဖၣ်အကျါဒီး မၤတၢ်သးခုကစီၣ်, တန့ၢ်အဘူးအလဲစ့ၢ်ကီးဘၣ်, ဘၣ်ဆၣ်အဝဲဟ့ၣ်လီၤအသးလီၤ. အဝဲကဲထီၣ်စ့ၢ်ကီး သရၣ်ဖိတဂၤဖဲန့ၣ် ဒီးတုၤအဆၢကတီၢ်ဘၣ်ဒီး ထံၣ်ကဒီးပိာ်မုၣ်တဂၤဒီး ပိာ်မုၣ်ဖိတဂၤအမံၤလၢအဲလံစၢ်တဒၣ်, အဝဲတဂၤဘၣ်ဆၣ်အိၣ်ဒီးအက့ၢ်အဂီၤဃံဃံလၤလၤဒီး အဲၣ်ဘၣ်ဝဲအီၤလီၤ. ဒီးကဲထီၣ်ဝဲဒၣ်အတၢ်အဲၣ်ခံဘျီတဘျီ, ဒီးအဝဲသ့ၣ် တုၤလၢအဆၢကတီၢ်ဘၣ်ဒီး ကဒိးတ့ဒိးဖျီအသး, အဝဲသ့ၣ်သ့ၣ်မုၢ်နံၤဖးမုၢ်နံၤလံ. ဘၣ်ဆၣ်နၤ လၢတၢ်တမုၢ်လၢ်အပူၤန့ၣ် ပိာ်မုၣ်ဖိတဂၤအံၤ မုၣ်ကနီၤဖိတဂၤအံၤန့ၣ် လဲၤမၤန့ၢ်အီၤဒီး pneumonia တဒၣ်, လဲၤမၤန့ၢ်ဝဲဒၣ် တၢ်ခုၣ်ဘၣ်အီၤဒီး ကဲထီၣ်ဝဲဒၣ်တၢ်ဆူးတၢ်ဆါ, ဒီးတဖျီဘၣ်အသး, ဘၣ်ဆၣ်သ့ၣ်ဝဲမုၢ်နံၤမုၢ်သီဝံၤလံ. ဘၣ်ဆၣ်နၤ တမ့ၢ်လၢ အဂုာ်ဃံဘၣ်ပတဲတဘၣ် တယံာ်တမီၢ်ဘၣ်ဒီး လၢတၢ်ဆူးတၢ်ဆါအပူၤန့ၣ် အဝဲစူးကွံာ်အသး, စူးကွံာ်အသးဒီးအဝဲသံ. အခီပညီန့ၣ် ပှၤတဂၤအံၤ မ့ၢ်ကဖျီအသးဒီး အမါသံ, မ့ၢ်ကဖျီအမါအသးဒီးအမါသံ, ကဲထီၣ်ခံဘျီတဘျီ အဝဲတူၢ်ဝဲတပှဲၤ, တူၢ်ဘၣ်ဝဲဒၣ် သးအတၢ်နးတၢ်ဖှီၣ် နဲယၤဖိညါ, လၢတၢ်န့ၣ်အဃိသတးဒီး မၤတဘၣ်, အဝဲဟ့ၣ်လီၤဒၣ်အသးလၢ တၢ်ဘူၣ်တၢ်ဘါ ဟ့ၣ်လီၤအသးလၢတၢ်အိၣ်ဖှိၣ်အဂီၢ် ဒီးအဝဲကွၢ်ထွဲဝဲဒၣ် ပှၤတၢ်အိၣ်ဖှိၣ်ဖိဖဲသ့ၣ်တဖၣ် ပှၤမၤညၣ် ပှၤဖှီၣ်ပှၤယာ်ဖိသ့ၣ်ကျါလီၤ. နၢ်ဟူဝဲလၢအမိၢ်တဂၤအံၤအိၣ်တဆူၣ်, ကက့ၤဝဲန့ၣ်စ့တအိၣ်အီၤဘၣ်, ကက့ၤအီၤတသ့လၢၤဘၣ်. လၢတၢ်န့ၣ်အဃိသတးဒီးမၤတဘၣ် လီၢ်ခံန့ၣ် ဆှၢလီၤဝဲဒၣ် ထါဖိတယုၢ်, ထါဖိတယုၢ်လၢမ့ၢ်ကဲပသးဝံၣ်န့ၣ်, ထါတယုၢ်န့ၣ် ဒ်သိးအမိၢ်န့ၣ်ကန့ၢ်ဂံၢ်န့ၢ်ဘါအဂီၢ် အဝဲဟ့ၣ်လီၤဝဲဒီး အမိၢ်န့ၣ်တုၤမၤန့ၢ်ဘၣ်ဝဲ ထါတယုၢ်ဒီးဖးဝဲဒီးကဲထီၣ်သးတၢ်ဂံၢ်တၢ်ဘါ, ပတုၤလၢအသးကတၢၢ်အခါန့ၣ် ဖီၣ်ဃာ်ဝဲဒၣ်အဖိခွါအလံာ်က့တဘ့ၣ်အံၤဒီး အဝဲစူးကွံာ်အသးတဒၣ်. ဒီးလၢန့ၣ်တခီဘၣ်ဆၣ် အတၢ်အိၣ်ဒီးခီဖံးတခါ, အိၣ်ဒီးခီဖံး, ဒီးပှၤတုၤပှၤထံၣ်ဘၣ်အီၤန့ၣ် ပှၤတဲဒၣ် တၢ်သးဝံၣ်တယုၢ်မုာ်မးလီၤ, နမၤဒ်လဲၣ်, ကဲထီၣ်ဝဲဒ်လဲၣ်. အဝဲတဲဒၣ် The Lord and I did between us တဲဒၣ်, တၢ်ဝဲအံၤမ့ၢ်ဒၣ်လၢကစၢ်ယွၤဒီးယၤ ပခံဂၤ ပတၢ်မၤလီၤ. တမ့ၢ်ထဲအဝဲတဂၤအတၢ်မၤဘၣ်, မ့ၢ်လၢကစၢ်ယွၤဟ့ၣ်ဂံၢ်ဟ့ၣ်ဘါဒီး အဝဲကွဲးထုးလီၤဝဲဒၣ် ထါတယုၢ်အံၤ. တၢ်လၢထါတယုၢ်အံၤန့ၣ် ကဲဘျုးကဲဖှိၣ်, ဟ့ၣ်ဂံၢ်ဟ့ၣ်ဘါ, ကဲထီၣ်တၢ်မံၤဟူသၣ်ဖျါ. လၢတၢ်န့ၣ်အဃိသတးဒီး ပမ့ၢ်ကွၢ်လၢအဝဲအသဝီမ့ၢ်ဂ့ၤ, မ့မ့ၢ်လၢအဝဲမၤတ့ၢ်ဝဲတၢ်မၤအလီၢ် လၢ Portland ဘၣ်ဆၣ်တဲဒၣ်, ပှၤမၤထီၣ်လၢၢ်ထူၣ်အဝဲအဂီၢ်, မုၢ်မဆါတနံၤ ပှၤမ့ၢ်လဲၤဟးဖဲန့ၣ် ပှၤထံၣ်ဘၣ် Joseph Scriven အလၢၢ်ထူၣ်အိၣ်ဝဲဒၣ်, ပှၤတ့ထီၣ်အဂီၢ်ဒီးပှၤပာ်ဝဲ, ပှၤမၤလၤကပီၤအီၤ. လၢတၢ်န့ၣ်အဃိသတးဒီး ပထံၣ်ဘၣ်တၢ်သးဝံၣ်တယုၢ်အံၤ အဝဲဟဲကဲထီၣ်ဝဲတမ့ၢ်တၢ်ညီညီဘၣ်. မ့ၢ်လၢပှၤတဂၤအံၤ ဘၣ်တူၢ်ဘၣ်ခီၣ်ဘၣ်ဝဲဒၣ် တၢ်နးတၢ်ဖှီၣ်, ပှၤတဂၤအတၢ်မုၢ်လၢ်သ့ၣ်တဖၣ်ဟါမၢ်, အိၣ်ဒီးတၢ်ဝံတၢ်ယိးအဃၢ, ဘၣ်ဆၣ်ဒီး အဝဲဒီးကစၢ်ယွၤမ့ၢ်တၢ်ဘူးလီၤအသးအဃိသတးဒီး အဝဲကွဲးထုးထီၣ်ဝဲထါသးဝံၣ်တယုၢ်အံၤန့ၣ်, ပထံၣ်ဘၣ်လၢထါသးဝံၣ်တယုၢ်အံၤန့ၣ် အိၣ်ဒီးအစိကမီၤလီၤ. ပှၤအါဂၤအဲၣ်, ပှၤအါဂၤအဲၣ်လီၤ. ပမ့ၢ်ကွၢ်လံာ်စီဆှံအကျါန့ၣ်, ယွၤကလုၢ်ကထါအကျါန့ၣ် တၢ်လၢထါစံးထီၣ်ပတြၢၤ 23 န့ၣ် ပှၤအဲၣ်အီၤအါမးလီၤ, ပှၤခရံာ်ဖိသ့ၣ်တဖၣ်. ဒ်န့ၣ်အသိး မ့မ့ၢ်ပတၢ်သးဝံၣ် တံၤသကိးသးဘိမ့ၢ်ယ့ၣ်ၡူး, ထါသးဝံၣ်တယုၢ်အံၤ ပှၤအဲၣ်အီၤအါမးလီၤ. ပှၤခရံာ်ဖိအါတက့ၢ်ပာ်ဂံၢ်ပာ်ဘါသူၣ်ဝံၣ်သးဆၢ ဒီးဟံးန့ၢ်တၢ်ဂံၢ်တၢ်ဘါလီၤ. တၢ်သးဝံၣ်တယုၢ်အံၤန့ၣ် အဝဲအဲၣ်ဒိးတဲပှၤမနုၤလဲၣ်. တနံၤညါအံၤ ပကမၤလိတစဲးဖိ, တံၤသကိးသးဘိမ့ၢ်ယ့ၣ်ၡူး တူၢ်တၢ်ဒဲးဘးလၢယဂီၢ်လီၤ. ပမ့ၢ်ဒၣ်ပှၤတၢ်ဒဲးဘးဖိလီၤ. ပမ့ၢ်ဒၣ်ပှၤတၢ်ဒဲးဘးဖိလီၤ. ဘၣ်ဆၣ် ပတံၤသကိးအိၣ်ဝဲတဂၤ, တံၤသကိးတဂၤအံၤ အမံၤမ့ၢ်ဝဲဒၣ် ယ့ၣ်ၡူးလီၤ. တံၤသကိးသးဘိ မ့ၢ်ဝဲဒၣ်ယ့ၣ်ၡူးလီၤ. ဒီးကယဲၢ်ပဂ့ၢ်ပကျိၤန့ၣ် မုာ်ဆံးဒိၣ်ပတဲဘၣ်အီၤ. ပဂ့ၢ်ပကျိၤမုာ်ဆံးအါလဲၣ် ပတဲဘၣ်အီၤ. အခီပညီဒ် တၢ်လၢပကတိၤတၢ်ဒီးကစၢ်ခရံာ် ပဘါထုကဖၣ်တၢ်န့ၣ် မ့ၢ်ဒၣ်ပတဲပဂ့ၢ်ပကျိၤလီၤ. မ့ၢ်ကပနၢ်ဟူဘၣ် ပမၤမး အဝဲဘါထုကဖၣ်တၢ် မၤမးခံဂၤဘါထုကဖၣ်တၢ်လၢပှဲၤလီၤ. မ့ၢ်ဒၣ်တဲထီၣ်ဝဲအဝဲသ့ၣ်အဂ့ၢ်အကျိၤတကးဒံးဘၣ် တဲစ့ၢ်ကီး အဝဲသ့ၣ်အတံၤသကိးသ့ၣ်တဖၣ်အဂ့ၢ်အကျိၤ, ပှၤဘၣ်ကီဘၣ်ခဲဒ်အံၤလီၤ. ပှၤတၢ်လဲၤခီဖျိဒ်အံၤလီၤ. အဝဲသ့ၣ်တူၢ်ဘၣ်ခီၣ်ဘၣ်တၢ်ဒ်အံၤလီၤ. အဝဲတဲဝဲအဂ့ၢ်အကျိၤ ပမ့ၢ်ကွၢ်ဒၣ် ဒီးပဘျုးပဖှိၣ်လီၤမၢ်ကွံာ် ပနါစိၤတူၢ်တၢ်အဖှီၣ်လီၤ. တၢ်လၢတၢ်ဘျုးတၢ်ဖှိၣ်တခါအံၤမ့ၢ်တၢ်အကါဒိၣ်လီၤ. ကစၢ်ယွၤဟ့ၣ်ပှၤလီၤ. ဒီးပဘျုးပဖှိၣ်သ့ၣ်တဖၣ်န့ၣ် လီၤမၢ်ကွံာ်ဝဲဒၣ် ဘၣ်မနုၤလဲၣ်. ပနါစိၤတူၢ်တၢ်ဖှီၣ်လီၤ. နီၢ်နီၢ်တခီတကြၢးတူၢ်တၢ်ဖှီၣ်ဘၣ် လၢဟီၣ်ခိၣ်ချၢန့ၣ် ဘၣ်ဆၣ်ပနါစိၤတူၢ်တၢ်ဖှီၣ်, တၢ်သးဝံၣ်အဖျၢၣ်တခါအံၤန့ၣ် ဘၣ်ဒိဘၣ်ထံးပှၤ ပနါစိၤတူၢ်တၢ်ဖှီၣ်လီၤ. တၢ်ဖှီၣ်ဒ်ပဘၣ်တူၢ်ဘၣ်ဆၣ်တဘျီဘျီဒီး တမ့ၢ်လၢအဂ့ၢ်အကျိၤအိၣ်ဘၣ် ပနါစိၤတူၢ်ဝဲဒၣ်. ဘၣ်မနုၤလဲၣ်, မ်တၢ်ကၢၣ်ပထုကဖၣ်န့ၣ် ဒီးတတဲပဂ့ၢ်ပကျိၤဘၣ်. လံာ်သးဝံၣ်မ့ၢ်ဒၣ်တၢ်ကစီၣ်ဖိယိယိဖိလီၤ. ဘၣ်ဆၣ်တုၤပသးဝံၣ်ဒီး ပမ့ၢ်ဆိကမိၣ်က့ၤန့ၣ် ပထံၣ်ဘၣ်လၢအဖျၢၣ်သ့ၣ်တဖၣ်ဟ့ၣ်ဂံၢ်ဟ့ၣ်ဘါပှၤ ဖဲလံာ်ယိၤဟၣ်အဆၢဒိၣ် 15 အဆၢဖိ 15 န့ၣ် တဲဝဲဒၣ်, ဒီးယတကိးလၢၤဘၣ်သုလၢကုၢ်လၢပှၤဘၣ်. အဂ့ၢ်ဒ်အံၤ, အကစၢ်မၤမနုၤမနုၤန့ၣ် ကုၢ်တသ့ၣ်ညါဘၣ်ဝဲဘၣ်. ယကိးက့ၤသုလၢတံၤသကိးလံ. အဂ့ၢ်ဒ်အံၤ, ကယဲၢ်ယနၢ်ဟူတၢ်လၢပၢ်အအိၣ်န့ၣ် ယဘိးဘၣ်သ့ၣ်ညါသုလီၤ. မ့ၢ်ဒၣ်ကစၢ်ခရံာ်အတၢ်ကတိၤ, ကစၢ်ခရံာ်အကလုၢ်ကထါလီၤ. အဝဲတကိးပှၤလၢကုၢ်လၢပှၤဘၣ်, ကိးပှၤလၢတံၤသကိး, တၢ်လၢတံၤသကိးတခါအံၤမ့ၢ်တၢ်အကါဒိၣ်လီၤ. မ့မ့ၢ်တံၤသကိးဒီး ပလဲၤတၢ်က့ၤတၢ်သ့, ပတဲတၢ်ဖဲပအဲၣ်ဒိးတဲသ့, ပမၤတၢ်ဖဲပအဲၣ်ဒိးမၤတၢ်သ့. မ့မ့ၢ်ကစၢ်ဒ်ပမၤဒ်န့ၣ်တသ့ဘၣ်. ပထံၣ်ဘၣ်လၢခ့ခါဆၢကတီၢ်ဖဲန့ၣ် စီၤပၤသ့ၣ်တဖၣ်အိၣ်ဒီးအတံၤသကိး, တၢ်လၢစီၤပၤသရၢန့ၣ် ပှၤမ့ၢ်ကဟဲဆူအအိၣ်န့ၣ် အခွဲးအယာ်တန့ၢ်ညီညီဘၣ်, နဘၣ်ပသံထီၣ်ဝဲ, နဘၣ်ခိးတၢ်ဆၢကတီၢ်. ဘၣ်ဆၣ်မ့မ့ၢ်တံၤသကိးဒ်အတၢ်တအိၣ်ဘၣ်, မ့မ့ၢ်ပှၤတဲဒၣ်လၢစီၤပၤအတံၤသကိး အဝဲဟဲဝဲဒၣ်ဆၢကတီၢ်ဖဲလဲၣ်ဖဲလဲၣ်န့ၣ် ဟဲဝဲဒၣ်လၢခ့ခါဆၢကတီၢ်ဖဲလဲၣ်ဖဲလဲၣ်, သ့, တၢ်ဂ့ၢ်တၢ်ကျိၤအိၣ်ဂ့ၤတအိၣ်ဂ့ၤ, တၢ်ဂ့ၢ်တၢ်ကျိၤ အကါဒိၣ်ဂ့ၤတကါဒိၣ်ဂ့ၤ အတၢ်ဒိၣ်ဟဲဝဲဒၣ်သ့, လၢတၢ်န့ၣ်အဃိသတး တၢ်လၢတံၤသကိးန့ၣ်မ့ၢ်တၢ်ဘူးတၢ်တံၢ်, တၢ်ဘၣ်ထွဲလိာ်အသး မုၢ်မုၢ်နီၢ်နီၢ်, လၢတၢ်န့ၣ်အဃိသတးဒီး ကစၢ်ခရံာ်တဲပှၤလၢပမ့ၢ်အတံၤသကိး ပတမ့ၢ်ကုၢ်လၢပှၤဘၣ်. ယကိးက့ၤသုလၢတံၤသကိးလံ, ကစၢ်ခရံာ်တဲပှၤလၢအဝဲကိးပှၤလၢတံၤသကိးလံ, ကယဲၢ် ယနၢ်ဟူတၢ်လၢပၢ်အအိၣ်, အဝဲနၢ်ဟူတၢ်လၢပၢ်အအိၣ်ခဲလၢာ်န့ၣ် အဝဲကတဲပှၤ မ့ၢ်ဒၣ်အပၢ်အကလုၢ်ကထါ ယွၤအကလုၢ်ကထါလီၤ. တနံၤညါအံၤပသ့ၣ်ညါခီဖျိဘၣ်လၢ ကစၢ်ယွၤအကလုၢ်ကထါဟဲခီဖျိဝဲဒၣ်ကစၢ်ခရံာ်, ပမ့ၢ်ကွၢ်လၢ လံာ်တၢ်သးခုကစီၣ်လွံၢ်ဘ့ၣ်အပူၤန့ၣ် အိၣ်ထဲနီၢ်ကစၢ်ခရံာ်အတၢ်ကတိၤ, အဝဲတရၢန့ၣ် တမ့ၢ်ထဲ အဝဲအတၢ်ကတိၤမ့ၢ်စ့ၢ်ကီးပၢ်အတၢ်ကတိၤ, လၢတၢ်န့ၣ်အဃိသတးဒီး လံာ်စီဆှံပာ်ဖျါ အဂ့ၢ်ဒ်အံၤ, ကယဲၢ်ယနၢ်ဟူတၢ်လၢပၢ်အအိၣ်န့ၣ် ယဘိးဘၣ်သ့ၣ်ညါသုလီၤ. ပလံာ်သးဝံၣ် 21 ဆၢတဲဒၣ် မ့ၢ်ပဘၣ်တၢ်လ့ပစီဧါ, မ့ၢ်ပဘၣ်တၢ်လ့ပစီဧါ, ကိးပသးတမံၤမံၤဧါ, ပဘၣ်တၢ်လ့ပစီဧါ, ပက့ၤသုးကွၢ်လီၤက့ၤပသး မ့ၢ်ခဲအံၤပဘၣ်တၢ်လ့ပစီဧါ, မ့တမ့ၢ်ပဘၣ်တၢ်ကီတၢ်ခဲတမံၤမံၤဧါ, သးဟးဂီၤအလီၢ်တအိၣ်ဘၣ်. တဲယွၤလၢတၢ်ထုကဖၣ်, တဲယွၤလၢတၢ်ထုကဖၣ်လီၤ. တံၤသကိးသူၣ်အိၣ်သးအိၣ်တၢ် ထဲသိးယ့ၣ်ၡူးအိၣ်သ့ဧါ, သ့ၣ်ညါလၢပဂံၢ်စၢ်ဘါစၢ်, တဲအီၤလၢတၢ်ထုကဖၣ်. လံာ်သးဝံၣ်တယုၢ်အံၤ ပမ့ၢ်ကွၢ်န့ၣ် အဝဲအခံ point အဲၣ်ဒိးတဲပှၤမနုၤလဲၣ်. အခိၣ်သ့ၣ်တၢ်ဂ့ၢ်မိၢ်ပှၢ်မ့ၢ်ဝဲဒၣ် တဲယွၤလၢတၢ်ထုကဖၣ်. လၢတၢ်န့ၣ်အဃိသတး တနံၤညါအံၤန့ၣ် ပကမၤလိဝဲဒၣ် တဲယွၤလၢတၢ်ထုကဖၣ်. လံာ်သးဝံၣ်တယုၢ် ပမ့ၢ်ဖးကွၢ်က့ၤ အဖျၢၣ်, ပမ့ၢ်သးဝံၣ်ဒီး ပမ့ၢ်ဆိကမိၣ်အဂ့ၢ်အကျိၤ, အဝဲအတၢ်ဂ့ၢ်မိၢ်ပှၢ်မ့ၢ်ဝဲဒၣ် တဲယွၤလၢတၢ်ထုကဖၣ်. မ့ၢ်ပတၢ်ဝံတၢ်ယိးဃၢဧါ, သးလီၤဘှံးလီၤတီၤလံဧါ. ယ့ၣ်ၡူးမၢပဟဲဆူသးအိၣ် တဲအီၤလၢတၢ်ထုကဖၣ်. တံၤသကိးအဂၤဟါနၤဧါ, တဲယွၤလၢတၢ်ထုကဖၣ်, ဒီးအစုကမၤတၢ်ဒီးနၤ ဒီးမၤမုာ်ထီၣ်နသး. သးဝံၣ်အဘျီတဖၣ်အဘျီလီၤ. ဘၣ်ဆၣ်အဝဲအဂ့ၢ်အကျိၤမနုၤလဲၣ်, အဝဲအတၢ်မၤ အခံ point အဝဲမ့ၢ်ဝဲနီၣ်ဝံာ်ခံမ့ၢ်မနုၤလဲၣ်, မ့ၢ်ဒၣ်တဲယွၤလၢတၢ်ထုကဖၣ်. ဖဲလံာ်မးသဲအဆၢဒိၣ် 11 အဆၢဖိ 28 န့ၣ်, ပှၤလၢတၢ်ဘှံးအသး, ဒီးဝံတၢ်ယိးတၢ်ခဲလၢာ်သ့ၣ်ဧၢ, ဟဲဆူယအိၣ်တက့ၢ်, ဒီးယကဒုးအိၣ်ဘှံးသုလီၤ. မ့ၢ်ကစၢ်ခရံာ်အတၢ်အၢၣ်လီၤလီၤ. မ့မ့ၢ်လၢထးတဆၢန့ၣ်န့ၣ် တဲဝဲဒၣ်လၢ ယွၤန့ၣ် ကိးပှၤလၢတံၤသကိး, မ့မ့ၢ်လၢခဲအံၤတဆၢတဲဝဲဒၣ်လၢ တၢ်လၢအတၢ်ဝံတၢ်ယိးခဲလၢာ်န့ၣ် ပဟဲဆူအအိၣ်ဒီး အဝဲကဒုးအိၣ်ဘှံးပှၤလီၤ. ကမၤဖှံထီၣ်ပဝဲဒၣ်လီၤ. ယွၤကိးပှၤလၢတံၤသကိး, တၢ်လၢတံၤသကိးဒ်ပသ့ၣ်ညါလၢပအိၣ်လၢဟီၣ်ခိၣ်ချၢဒီး ပတံၤသကိးအိၣ် ဘၣ်ဆၣ်တံၤသကိးအိၣ်အါမးအကျါန့ၣ် ပမ့ၢ်ကွၢ်က့ၤ တံၤသကိးနီၢ်နီၢ်သ့ၣ်တဖၣ်န့ၣ် အိၣ်မ့ၢ်ပှၤဒ်လဲၣ်. အခီၣ်ထံးတဘီမ့ၢ်ပှၤလၢအအဲၣ်ပှၤလီၤ. ပှၤလၢအအဲၣ်ပှၤ ဒီးပဝဲဘၣ်ဆၣ်ပအဲၣ်အီၤစ့ၢ်ကီး, ပမ့ၢ်တအိၣ်ဒီးတၢ်အဲၣ်တၢ်ကွံလီၤပသးဒီး ပကဲထီၣ်တံၤသကိးတသ့ဘၣ်. ပထံၣ်ဘၣ်လၢ တၢ်ဃဲၤတၢ်အိၣ်ဝဲဒၣ်လၢ Greek ဖိတဂၤန့ၣ် ပှၤခံဂၤဒီးတံၤသကိးခံဂၤန့ၣ် အဲၣ်လိာ်သး, အဲၣ်လိာ်သး ဘၣ်ဆၣ်အဝဲတဂၤန့ၣ် ဘၣ်တၢ်မူးတၢ်မၤတၢ်ကမၣ်အဃိသတးဒီး စီၤပၤတဲဒၣ်လၢကဘၣ်သံလီၤ. အဝဲတဂၤန့ၣ် အတံၤသကိးကွၢ်တံၤသကိးဒီးသးကညီၤလီၤ. ဖဲန့ၣ်အခါတံၤသကိးတဂၤတဲဒၣ် ဝံသးစူၤဒီးနၤ, ယအဲၣ်ဒိးက့ၤဒီး တဲဘၣ်ယမိၢ်ယပၢ် ယဒီပုၢ်ဝဲၢ် လၢယကဘၣ်သံလီၤနၤ. လၢတၢ်န့ၣ်အဃိသတးဒီး ဝံသးစူၤဟ့ၣ်ယၤတၢ်ခွဲး, မ့မ့ၢ်စီၤပၤတဲဒၣ်ဒီး ဟ့ၣ်နၤအခွဲးတသ့ဘၣ်, ပှၤအုၣ်ခီၣ်နၤမ့ၢ်အိၣ်, ဒုးသ့ကစီဒီ, နမ့ၢ်တဟဲက့ၤန့ၣ် ကဘၣ်သံလၢနလီၢ်လီၤ. ဒီးအဝဲ အတံၤသကိးတဂၤန့ၣ် လၢတၢ်အဲၣ်ဘၣ်အီၤအဃိသတးဒီး က့ၤစ့ၢ်ကီးနၤ, က့ၤနိးဆဲးနမိၢ်နပၢ်, က့ၤတဲဘၣ်နမိၢ်နပၢ်, ဒီး ယကအုၣ်ခီၣ်နၤလီၤ. ဒီးအဝဲအုၣ်ခီၣ်တၢ်လၢပှၤအိၣ် အဝဲတဂၤက့ၤလီၤနီၤ, က့ၤဆူအထံၣ်အခံ, ဒီးအဝဲက့ၤနိးဆဲးအမိၢ်အပၢ်ဝံၤဒီး ဟဲက့ၤ. ဘၣ်ဆၣ်ဟဲက့ၤန့ၣ် လၢကျဲန့ၣ်ဒီး တၢ်တဘၣ်လီၢ်ဘၣ်စးအသး ဟဲက့ၤတၢ်သ့ၣ်ညါဝဲလၢတၢ်ကီတၢ်ခဲလံ. ဟဲက့ၤအဆၢကတီၢ်မ့ၢ်တတုၤန့ၣ် အတံၤသကိးတဂၤန့ၣ် ကဘၣ်သံလၢအဂီၢ်လီၤ. ဘၣ်ဆၣ်တံၤသကိးတဂၤန့ၣ် အသးတအုးနီတစဲးဘၣ်. ယသ့ၣ်ညါ ယတံၤသကိးတဂၤအံၤ မ့ၢ်ပှၤလၢအကလုၢ်တီလီၤ, ကဟဲက့ၤကစီဒီလီၤ. အဝဲခီၣ်လီၤဘၣ်ဆၣ် တၢ်ဆၢကတီၢ်ဘၣ်လၢပှၤကမၤသံအီၤအခါန့ၣ် အဝဲနာ်က့ၤ လၢတၢ်သူၣ်မုာ်သးမုာ် လၢအတံၤသကိးတဂၤအံၤအဂီၢ်န့ၣ် ကဟ့ၣ်လီၤအသးသမူ အဝဲတဘၣ်ယိၣ်တၢ်နီတမံၤဘၣ်ဒီး ဘၣ်ဆၣ် ဖဲပှၤကမၤသံအီၤအဆၢကတီၢ် ထံၣ်ဝဲဒၣ်ကသ့ၣ်တဒုဟဲဃ့ၢ်တဝီလၢဖၣ်ဆါ တဝီလၢတၢ် လၢ ပကတဲလဲၣ် ချ့ချ့လီၤ. တဝီဒီး သုးဖိသ့ၣ်တဖၣ်ကွၢ် ဘၣ်မနုၤလဲၣ်. ဖဲန့ၣ်အခါန့ၣ်ဒီး ကသ့ၣ်တဒုန့ၣ် ဟဲတုၤဒီးပှၤတဂၤန့ၣ် စံၣ်လီၤလၢကသ့ၣ်ဖီခိၣ် လၢတၢ်ဝံတၢ်တီၢ်အပူၤ အိ ဝံသးစူၤလီၤ ခဲအံၤန့ၣ် ယစဲၤခံတစဲးဖိလီၤ. မ့ၢ်လၢကျဲတၢ်ကီတၢ်ခဲအိၣ်အသး ယဟဲက့ၤကစီဒီဘၣ်ဆၣ် ယဘၣ်ယိၣ်လၢပှၤကမၤသံနၤလၢယဃိလီၤ လၢယလီၢ်လီၤ. အဝဲအထံၣ်တဲဝဲဒၣ်အတံၤသကိး ဘၣ်ကိၢ်တၢ်နီတမံၤ ယနာ်နကဟဲက့ၤသပှၢ်ကတၢၢ် ယနာ်ကစီဒီ. စီၤပၤနၢ်ဟူတၢ်ကစီၣ်တခါအံၤ တဘျီန့ၣ် ပှၤခံဂၤအံၤအဲၣ်လီၤအသး အိၣ်ဒီးတၢ်အဲၣ်တၢ်ကွံလၢလၢပှဲၤပှဲၤ တံၤသကိးနီၢ်နီၢ်အဃိသတးဒီး ကဲထီၣ်တၢ်မၤလၢလၢအဂီၢ်, ဒီးအဝဲအဲၣ်ဒိးတဲဘၣ်ဝဲဒၣ်အထံဖိကီၢ်ဖိ အဲၣ်ဒိးသိၣ်သီအသး ခံဂၤလီၤန့ၣ် အဝဲသ့ၣ်ပျဲက့ၤဝဲ တမၤသံဝဲလၢၤဘၣ်. တဲဒၣ်သုခံဂၤအံၤ သုတၢ်အဲၣ်လီၤကွံလီၤသုသးဒီး တၢ်နာ်နံၤလီၤသုသးအိၣ်အဃိသတးဒီး ကဲထီၣ်တၢ်မၤလိလၢယဂီၢ်ဖးဒိၣ်. ယၤယမ့ၢ်စီၤပၤဘၣ်ဆၣ် ယတံၤသကိးဒ်တအိၣ်ဘၣ်, နအိၣ်ဒီးတၢ်ဘူၣ်လၢအဂ့ၤလီၤ. ပနၢ်ဟူဘၣ် အတၢ်တဲဖိအိၣ်ဝဲဒၣ်လၢ Greek အကျိာ် လၢအဝဲတဲဝဲဒၣ်လၢတၢ်အဲၣ်ပှၤတံၤသကိး လၢတၢ်န့ၣ်အဃိသတး ခီၣ်ထံးတဘိ တၢ်လၢတံၤသကိးန့ၣ် အိၣ်ဝဲဒၣ် ပဘၣ်အဲၣ်အီၤ ဒီးအဝဲနာ်က့အဲၣ်ပှၤမးကဲထီၣ်ပတံၤသကိး. ကစၢ်ခရံာ်မ့ၢ်ပတံၤသကိး အဝဲအဲၣ်ပှၤလီၤ. ဝဲပအဲၣ်က့ၤဆၢက့ၤဒ်မ့ၢ်လီၤတူာ်လီၤကာ်ဘၣ်ဆၣ် မ့ၢ်ပတံၤသကိးနီၢ်နီၢ်လီၤ. ခံဘီတဘီန့ၣ် ပှၤလၢအမၤစၢၤပှၤ ဒီးပမၤစၢၤအီၤစ့ၢ်ကီးလီၤ. တုၤပလိၣ်ဘၣ်တၢ်မၤစၢၤအခါ မ့ၢ်တၢ်ကမၤစၢၤပှၤလဲၣ်. ပအိၣ်လၢတၢ်မူၤတၢ်ဘါအဆၢကတီၢ်, တဘျီဘျီဒီးပအိၣ်လၢတၢ်ကီတၢ်ခဲအဆၢကတီၢ်, တဘျီဘျီဒီး ပအိၣ်လၢတၢ်လီၤတူာ်လီၤကာ်အဆၢကတီၢ် မ့ၢ်တၢ်ကမၤစၢၤပှၤလဲၣ်. ပှၤလၢအမၤစၢၤပှၤ ပလိၣ်ဘၣ်လီၤ. တံၤသကိးဒုးမၤစၢၤပှၤ, ပှၤအဂၤဒုးတမၤစၢၤပှၤဘၣ်. ဒီးဒ်န့ၣ်အသိး တံၤသကိးလၢအဝဲသ့ၣ်မ့ၢ်လိၣ်ဘၣ်တၢ်မၤစၢၤန့ၣ် ပမၤစၢၤအီၤ. လၢတၢ်န့ၣ်အဃိသတး တံၤသကိးအခီပညီတၢ်မၤစၢၤလိာ်သးကဒဲကဒဲ တမ့ၢ်လၢပအဲၣ်ဒိးသးလီၤမနုၤမနုၤဘၣ်. ပအဲၣ်ဒိးသးလီၤဝဲဒၣ်စ့ ပအဲၣ်ဒိးသးလီၤဝဲဒၣ်တၢ်လီၢ်တၢ်လၤတမ့ၢ်ဘၣ်. မ့ၢ်ဒၣ်တၢ်မၤစၢၤလိာ်သးလၢ ပဘၣ်တဲလၢပသူၣ်ကံၢ်သးလဲအပူၤလီၤ. ဖဲအပူၤကွံာ်န့ၣ် ပထံၣ်ဘၣ် တၢ်မၤစၢၤသ့ၣ်တဖၣ်လိၣ်ဝဲဒၣ်. ယတံၤသကိးတဂၤန့ၣ် မ့ၢ်ပှၤခရံာ်ဖိလီၤ. ဘၣ်ဆၣ်အိၣ်ကၠိဒ်သိးသိးဒီးအတံၤသကိးတဂၤ, အဝဲတဂၤတုၤဒိၣ်ထီၣ်ဒီးကဲထီၣ်ဝဲဒၣ် ပှၤ ပကဘၣ်တဲလဲၣ် ကဲထီၣ်ဝဲဒၣ်ပှၤပၢတၢ်, ပှၤပၢတၢ်လၢတလၢၤကီၢ် မိၢ်ပံၤန့ၣ်. ဖဲန့ၣ်အခါန့ၣ် အဝဲနာ်က့ အဲၣ်ဒိးသးလီဝဲဒၣ်တၢ်လီၢ်တခါလၢပှၤခူၣ်ထူအီၤ ရွှေလုပ်ကွက် တဘျီဒီး အဝဲလဲၤဆူသုးခိၣ်ဒီး တံၤသကိးဧၢ, နၤဒီးယၤလၢညါပအိၣ်ဒၣ်ဒ်သိးသိးလီၤ. လၢတၢ်န့ၣ်အဃိသတးခဲအံၤဘီ ယကမၤအီၣ်မၤအီတၢ်ကီတၢ်ခဲအီၤ ဝံသးစူၤဟ့ၣ်ယၤ ရွှေလုပ်ကွက်တခါ ယဆိကမိၣ်လၢတဟ့ၣ်ဝဲ, ဘၣ်ဆၣ်ဟ့ၣ်ဝဲ. ဘၣ်မနုၤလဲၣ် အဝဲသ့ၣ်ခံဂၤမ့ၢ်တံၤသကိးနီၢ်နီၢ်, တဂၤမ့မ့ၢ်ပှၤကညီ တဂၤမ့မ့ၢ်ဘၣ်ဆၣ် ပယီၤဘၣ်ဆၣ် အဝဲသ့ၣ်ခံဂၤအဲၣ်လီၤအသး တုၤလၢ အတံၤသကိးတဂၤအံၤလိၣ်ဘၣ်တၢ် အဝဲမၤစၢၤဝဲဒၣ်, နတၢ်မ့ၢ်လိၣ်န့ၣ် ဟံးန့ၢ် အဝဲမၤန့ၢ်ဝဲဒၣ်ရွှေလုပ်ကွက်တခါ, တလိၣ်ဘၣ်ပတံထီၣ်လၢလံာ် တလိၣ်ဘၣ်တၢ်နီတမံၤလၢတဲဒၣ်လၢအကိာ်ပူၤလၢယမဲာ်ညါဒီး အဝဲတဂၤန့ၣ်ဟ့ၣ်လီၤ. ယဲဒုးတဟ့ၣ်ယၤ ဒ်တမ့ၢ်အတံၤသကိးသး တဟ့ၣ်ယၤ. ဘၣ်ဆၣ်အဝဲသ့ၣ်အတံၤသကိးဒီးပှၤဟ့ၣ်အီၤရွှေလုပ်ကွက်, တၢ်လၢရွှေလုပ်ကွက်တခါ တမ့ၢ်တၢ်အညီဘၣ်ပှၤ, ပှၤကဟ့ၣ်လီၤနၤဒ်န့ၣ် မ့ၢ်တၢ်ကီတၢ်ခဲဖးဒိၣ်. ဘၣ်ဆၣ်အဝဲသ့ၣ်ဟ့ၣ်လီၤဝဲ မၤစၢၤလီၤအသး, ကဲထီၣ်တံၤသကိးလီၤ. ကစၢ်ခရံာ်ဘၣ်ဆၣ်မၤစၢၤပှၤ, ပတၢ်ကီတၢ်ခဲ အခဲအံၤ ပတၢ်သးဝံၣ်တဲဝဲဒၣ်လၢ တဲယွၤလၢတၢ်ထုကဖၣ်, တဲယွၤလၢတၢ်ထုကဖၣ်. မ့မ့ၢ်သၢဘီဒီး ပှၤလၢအသးအိၣ်ပှၤလီၤ. တံၤသကိးအခီပညီမ့ၢ်ဝဲဒၣ် ပှၤလၢအသးအိၣ်ပှၤ, ဒီးဝဲန့ၣ်ပသးအိၣ်စ့ၢ်ကီး, ပအဲၣ်ဒိးလၢအဝဲန့ၢ်ဒၣ်ထဲတၢ်အဂ့ၤလီၤ. ပအဲၣ်ဒိးလၢအဝဲအိၣ်ဆူၣ်အိၣ်ချ့လီၤ. ပသးအိၣ်အီၤလီၤ. မ့မ့ၢ်လၢ မ့တမ့ၢ်ပတံၤသကိးဒီး ပှၤတဂၤမ့ၢ်ဘၣ်ဘူဘၣ်ဘါအတၢ်တအိၣ်ဘၣ်, အဝဲဘၣ်ဒိဘၣ်ထံးယၤ, အဝဲလီၤဒိလီၤယွၤ, တမ့ၢ် ပတတၢနုာ်လၢပခိၣ်နူာ်ပူၤ, ဘၣ်မနုၤတမ့ၢ်ပတံၤသကိး. မ့မ့ၢ်ပတံၤသကိးဒီး ပအိၣ်ဒီးတၢ်သူၣ်အိၣ်သးအိၣ်, ပအဲၣ်ဒိးလၢအဝဲ ဘၣ်လီၢ်ဘၣ်စးလီၤ. ပအဲၣ်ဒိးလၢအဝဲအိၣ်ကူၣ်အီပှဲၤလီၤ. ပအဲၣ်ဒိးလၢအဝဲပူၤဒုၣ်ပူၤဒါ. လၢတၢ်န့ၣ်အဃိသတး တၢ်လၢတံၤသကိးအခီပညီန့ၣ် မ့ၢ်တၢ်လၢအယီၢ်. တနံၤညါအံၤ ကစၢ်ခရံာ်တဲဒၣ်လၢ အဝဲကိးပှၤလၢတံၤသကိး မ့ၢ်တၢ်ဘျုးတၢ်ဖှိၣ်ဖးဒိၣ်လီၤ. ပကွၢ်လၢကစၢ်အိၣ်အါမးလၢဟီၣ်ခိၣ်ပူၤ, ကစၢ်နီတဂၤလၢကတဲနၤလၢ နမ့ၢ်ယတံၤသကိး မတၤမၤတတဲဘၣ်ဆၣ် ကစၢ်ခရံာ်တဂၤလီၤ တဲပှၤလၢ အဝဲမ့ၢ်ပတံၤသကိးလီၤ. ပလိၣ်ဘၣ်တံၤသကိးလီၤ. ဟီၣ်ခိၣ်ချၢန့ၣ် ပအိၣ်ဒီး တၢ်လဲၤခီဖျိသ့ၣ်တဖၣ် အိၣ်ဝဲဒၣ်လွံၢ်ဘီတဒၣ်. အခီၣ်ထံးတဘီန့ၣ် ဖဲပဘၣ်ကီဘၣ်ခဲအခါန့ၣ် ပလိၣ်ဘၣ်တံၤသကိးနီၢ်နီၢ်. ဖဲပဘၣ်ကီဘၣ်ခဲအခါ ပသ့ၣ်ညါလီၤ ဟီၣ်ခိၣ်ဒ်တမ့ၢ်တၢ်လၢအညီဘၣ်. တၢ်လၢပှၤကိးလၢဟီၣ်ခိၣ်ဒီး ဘၣ်ဟီၣ်လီၤ. လၢတၢ်န့ၣ်အဃိသတးဒီး မ့ၢ်တၢ်ကီတၢ်ခဲဖးဒိၣ် နကလဲၤခီဖျိအဂီၢ်န့ၣ် အခီၣ်ထံးတဘီတဲဒၣ် ဖဲပဘၣ်ကီဘၣ်ခဲအခါ ပလိၣ်ဘၣ်တံၤသကိးဒၣ် သုကလိၣ်ဘၣ်ကစီဒီ, ယဲနာ်က့ယလိၣ်ဘၣ်ကစီဒီ, ဘၣ်တဘျီန့ၣ် ယံာ်လံ, တမ့ၢ်ခဲဘၣ်. လၢအပူၤကွံာ်အနံၣ် 20 ဘျဲၣ်ဘျဲၣ်န့ၣ် သရၣ်တဂၤသးကဖျီသး အဝဲအိၣ်လၢကီၢ်ထးခီ အိၣ်လၢဗန်းမော်, သုကသ့ၣ်ညါလီၤ. သရၣ်တဂၤအံၤန့ၣ် သရၣ်ဒိၣ်မိၢ်စဖး, အဝဲမ့ၢ်အဖိသၣ်ခွါလီၤ. အဝဲဃုထၢဝဲဒၣ် အမါတဂၤ ဒိၣ်တၢ်ဂ့ၤ, ဒိၣ်တၢ်ဂ့ၤတဘျီ နကွၢ်လီၤအဲၣ်လီၤကွံလီၤ. တဘျီအဝဲ ဘၣ်ဆၣ် အဝဲန့ၣ်သူၣ်ခုသးခု ဒီးအဝဲသ့ၣ်ကဒိးတ့ဒိးဖျီအသးအဆၢကတီၢ် ဘၣ်လံနီၤ. အဝဲသ့ၣ်ကတဲာ်ကတီၤကယၢကယဲတၢ်ခဲလၢာ် တၢ်အီၣ်တၢ်အီခဲလၢာ်လၢပှဲၤ, ဖဲန့ၣ်အခါမး အဝဲတတူၢ်ကလာ်မၤန့ၢ် ငဲၢ်ဖၠါနၤ မၤန့ၢ်ဝဲတၢ်ညၣ်ပူၤ, တဘျီဒီးကနီၣ်ကစူၣ်နၤ ကလဲၤဖျီသးကဲထီၣ်တၢ်ကီတၢ်ခဲ, ပှၤဘၣ်လဲၤတီၢ်လီၤတၢ်ဆါဟံၣ် အဝဲလဲၤအိၣ်တၢ်ဆါဟံၣ်စၢ်ဘၣ်. ဘၣ်ဆၣ် တၢ်ဖျီအမုၢ်နံၤအီၤကတုၤလီၤ ကဘၣ်မၤဒ်လဲၣ် တၢ်ခဲလၢာ်ဘၣ်လီၤဘၣ်စးအံၤ, တလးမူးပိာ်မုၣ်တဂၤန့ၣ် လီၢ်ဂ့ၤလီၢ်ဝါသး နကွၢ်တဘျီဒီး လီၤတစီၣ်တဘီလီၤ. ဒီးအဝဲန့ၣ်ကလဲၤဖျီသးန့ၣ် အိၣ်ဒၣ်လၢတၢ်ဆါဟံၣ်န့ၣ် လဲၤမးတသ့ ဘၣ်ကီဘၣ်ခဲလံ တၢ်ကီတၢ်ခဲဖးဒိၣ်. တဘျီဒီးတံၤသကိးသ့ၣ်တဖၣ်ဟဲ အတၢ်ဟ့ၣ်ဂံၢ်ဘါ, ဟါ, သရၣ်ဧၢ, ပကမၤစၢၤနၤလီၤ. သုကမၤစၢၤယၤဒ်လဲၣ်. အခဲအံၤနအိၣ်လၢတၢ်ဆါဟံၣ် နလဲၤတသ့ဘၣ်, နလဲၤတကဲဘၣ်, နကနီၣ်ကစူၣ်ဒီးတၢ်ဖျီန့ၣ် နကလဲၤဂဲၤဆၢထၢၣ်, နကဖျီနသးန့ၣ်ဒ်မ့ၢ်တၢ်ကီတၢ်ခဲ, လၢတၢ်န့ၣ်အဃိသတး ပကဟ့ၣ်ကူၣ်နၤ, ပကလဲၤဆၢထၢၣ်လၢနလီၢ်လီၤ. အဝဲတဂၤအဲၣ်ဒိးလဲၤဆၢထၢၣ်, ယဲအီၤယအဲၣ်ဒိးလဲၤဆၢထၢၣ်, ဘၣ်မနုၤလဲၣ် အတလးမူးပိာ်မုၣ်တဂၤဒိၣ်တၢ်ဂ့ၤတဘျီဒၣ်, အဝဲတတူၢ်လိာ် ကဘၣ်ကဲထီၣ် အိ နမါဒီးနမါလီၤ ပကဖျီပသးဒၣ် မ်ကအိၣ်လၢနလီၢ်လီၤ, ပကဟ့ၣ်လီၤပသး, ဘၣ်ကိးဒံး နတဘၣ်ဟ့ၣ်ပှၤပစၢ်နီတပျၢ်ဘၣ်, နတဘၣ်, ပက, နမ့ၢ်ပတံၤသကိးသး ပကလဲၤဟ့ၣ်လီၤပသး, နန့ၣ်ဒီးလဲၤယၤဒီးလဲၤ, အဝဲအိၣ်လၢတၢ်ဆါဟံၣ်ဖီခိၣ်လၢန့ၣ် အန့ၣ်ပှၤကဖျီသးအဆၢကတီၢ်ဘၣ်အံၤ, လီၢ်ခံတဲဒၣ် တံၤသကိးဒ်မ့ၢ်ကစီဒီဘၣ်ဆၣ် ပတူၢ်လိာ်တသ့ဘၣ်. တူၢ်လိာ်စ့ၢ်ကီး ဘၣ်မနုၤလဲၣ် ခဲအံၤနတၢ်န့ၣ် နတၢ်ဆူးတၢ်ဆါန့ၣ် ပြင်းထန်နီၤ, နကနီၣ်ကစူၣ်, နတၢ်ကိၢ်အီၤန့ၣ်အိၣ်မ့ၢ် 103 104 ထဲ လၢတၢ်န့ၣ်အဃိသတး နဖျီနသးတကဲဘၣ်, ပကလဲၤဖျီပသး လၢနလီၢ်, ဘၣ်ဆၣ် ပတလဲၤမံဒီးနမါဘၣ်, ဝံၤလၢခံအဆၢကတီၢ်မံဘၣ် နမ့ၢ်အိၣ်ဆူၣ်ဒီး ပကဟ့ၣ်က့ၤလီၤ. အဝဲဆိကမိၣ်ဆိကမိၣ် တံၤသကိးအဲၣ်ဒိးမၤစၢၤ ဘၣ်ဆၣ် အဝဲတူၢ်တပှဲၤ, ယမံသံယကသံမစၢ်, ဒီးနမၤဒ်လဲၣ် တုၤလၢအဆၢကတီၢ်ဘၣ် ပှၤဘၣ်လဲၤတွဲအီၤ, တဘျီဒီး အဝဲသးကလဲၤဖျီအသးသးကနီၣ်ကစူၣ်, တၢ်န့ၣ်ပှၤဘၣ်လဲၤဆၢထၢၣ်ဝဲဖဲန့ၣ်အခါန့ၣ် ဆၢထၢၣ်တကျဲနီၤ, တၢ်ကိၢ်တၢ်ဂီၤ အလိၤကိးညၣ်အုဘၣ်ဆၣ် တအဲၣ်ဒိးတူၢ်လိာ်ပှၤမၤစၢၤအီၤ, နီၢ်နီၢ်တခီတံၤသကိးလၢတၢ်သူၣ်အိၣ်သးအိၣ်လီၤ, အဝဲဒ်တတူၢ်လိာ်ဝဲဘၣ်ဒီး လဲၤကနီၣ်ကရဲၣ်ဖျီသးဝံၤဒီး ဟဲက့ၤအိၣ်ဆူတၢ်ဆါဟံၣ်, တၢ်တခါ ယကွၢ်ဒီးကဲထီၣ်စ့ၢ်ကီးတၢ်မၤလိ ခဲအံၤအိၣ်လၢအနံၣ် 20 30 လံ ဘၣ်ဆၣ်ယမ့ၢ်ထံၣ်လီၤဒီး ပတဲလီၤတၢ်ဒီး ပတဲလီၤက့ၤ တံၤသကိးအဲၣ်နၤ တံၤသကိးအဲၣ်ဒိးမၤစၢၤနၤ ဘၣ်မနုၤတတူၢ်လိာ်လဲၣ်. အဝဲတဲတၢ်တခါအံၤတူၢ်လိာ်တသ့ဘၣ်. ဘၣ်ဆၣ်တမံၤဂ့ၤတမံၤ ဖဲပဘၣ်ကီဘၣ်ခဲအခါန့ၣ် တၢ်လၢ ပတံၤသကိးလိၣ်ဝဲဒၣ် လၢတၢ်န့ၣ်အဃိသတး ပဘၣ်ကီဘၣ်ခဲမနုၤလဲၣ်. မ့ၢ်ကလံာ်သးဝံၣ်အတၢ်ပာ်ဖျါဝဲဒၣ် ကီပသးတမံၤမံၤဧါ, တံၤသကိးသူၣ်အိၣ်သးအိၣ် ထဲသိးယ့ၣ်ၡူးအိၣ်သ့ဧါ. တၢ်လၢတံၤသကိးန့ၣ် အသူၣ်အိၣ်သးအိၣ်ပှၤ လၢတၢ်န့ၣ်အဃိသတးဒီး ပကပာ်သူၣ်ပာ်သးလီၤ. မ့မ့ၢ်ခံဘီတဘီန့ၣ် တဲဝဲဒၣ် ဖဲပဘၣ်ဘီၣ်ဘၣ်ညီအခါ, တဘျီဘျီဒီး ပဘၣ်ဘီၣ်ဘၣ်ညီအခါ ပဆိကမိၣ်လၢတံၤသကိးမ့ၢ်တအိၣ် အတွးတအိၣ် ဘၣ်ဆၣ်လိၣ်ဝဲ, ဘၣ်မနုၤလဲၣ်, တဘျီန့ၣ် ယတၢ်အိၣ်ဖှိၣ်ဖိအိၣ်တဂၤဘၣ်, အဝဲဒၣ်န့ၣ် ဖိမုၣ်ပိာ်မုၣ်ဖိန့ၣ် အဝဲန့ၣ် အခိၣ်နူာ်ဃၢဘၣ်, အဝဲဒိးစဲးအတီၤ 10 တနံၣ်အီၤဒီးလီၤတဲာ်, တနံၣ်အီၤလီၤတဲာ်, လီၤတဲာ်ယဲၢ်နံၣ်ညါ, လၢတၢ်န့ၣ်အဃိသတး တုၤလၢ result out ပှၤမ့ၢ်တဲ နီၢ်ဃံလၤတဂၤအံၤဖျိဧါ, မ့ၢ်တၢ်မၤတဆိကမိၣ် တဖျိဘၣ်, တနံၣ်အီၤတဖျိဘၣ်, လၢတၢ်န့ၣ်အဃိသတး အဝဲတၢ်လၢအတဖျိန့ၣ် တမ့ၢ်ဝဲဒၣ်တၢ်လီၤဆီလၢၤဘၣ်. တုၤလၢ result မ့ၢ် out အတီၤ 10 န့ၣ် အဝဲန့ၣ်ကဘၣ်လီၤတဲာ်လၢအမၤမၤလီၤ. မ့ၢ်တၢ်မၤတသံကွၢ်လၢကဖျိဘၣ်. ဘၣ်ဆၣ်လၢတၢ်တမုၢ်လၢ်အပူၤ တနံၣ်န့ၣ် အဝဲဖျိဝဲဘၣ်. တုၤလၢအဖျိဝဲ ပှၤသူၣ်ခုသးခု ပှၤကမၢကမၣ် အံၤ တၢ်တဂၤ ဒိးစဲး 6 နံၣ်တနံၣ်မးအဖျိနၤဧၢ, လၢတၢ်န့ၣ်အဃိသတး သရၣ်သမါတံၤသကိးရဲ အဲၣ်ဒိးလဲၤ congratulation အဲၣ်ဒိးလဲၤမၤလၤပှီၤ လဲၤဆူအဟံၣ်, လဲၤဆူအဟံၣ် အဝဲ တဟဲထီၣ်လီၤ, အိၣ်ဒၣ်လၢဒၢးပူၤလီၤ. ပှၤကိးနီၢ်ဃံလၤဧၢ ဟဲထီၣ် ဟဲထီၣ်, နၤဒၣ်ဘၣ် နဘၣ်မၤညါ 6 နံၣ်ညါ လၢတၢ်န့ၣ်အဃိသတး ပသးခု, ပအဲၣ်ဒိးဟဲလၢနအိၣ်လီၤ. ဒုးအီၣ်ဒုးအီပှၤ, ပဝဲနၤအံၤ ပကမၤလၤကပီၤနၤ ပဟဲစိာ်စ့ၢ်ကီးခိၣ်ဖးသ့ၣ်တဖၣ်နီၤ တၢ်ဟ့ၣ်သ့ၣ်တဖၣ်လၢပကမၤလၤကပီၤနၤ အဝဲတဟဲထီၣ်လီၤ. ဘၣ်မနုၤတဟဲထီၣ်လီၤလဲၣ်. လၢခံပှၤအိၣ်တကဲဒီးပှၤလဲၤကွၢ်အီၤ, အဝဲဟီၣ်လၢဒၢးပူၤတဂၤလီၤ. ဒီးပှၤလဲၤထုးဒီး ဒီးပှၤတဲနသးတလၢ, လၢညါနတဖျိတၢ်ဒိးစဲးနီတဘျီ နတဟီၣ်နီတဘျီ ခဲမးနဟီၣ်ဘၣ်မနုၤလဲၣ်. အဝဲဟီၣ်လီၤ. ဘၣ်မနုၤလဲၣ်, နဘၣ်မနုၤဘၣ်ဟီၣ်လဲၣ် နသးတလၢ, နလီၤတဲာ်အခါနတဟီၣ်, ခဲနဖျိမးဒီးနဟီၣ်. ပှၤတဲကလုာ်ကလုာ်ဘၣ်ဆၣ်လၢလီၢ်ခံဒီး အဝဲတဲဖျါထီၣ်ဝဲဒၣ်, ယၤမ့ၢ်ဒီး ယပၢ်တဂၤမ့ၢ် အဲၣ်ဒိးထံၣ်ဝဲဒၣ်လၢယဖျိအတီၤ 10, ခီပသ့ၣ်ယၤ ပတုၤလၢအခဲအံၤ ယဖျိအီၤ အဝဲတအိၣ်လၢၤသံဝံၤလံ. ဖဲအလါ December န့ၣ် အပၢ်န့ၣ်စူးကွံာ်အသးဒီး အဝဲဖျိထီၣ်လၢ လၢခံတနံၣ်လၢလါ July တဝီဒီး အပၢ်တထံၣ်ဘၣ်. လၢတၢ်န့ၣ်အဃိသတး အဝဲအသးအုးလီၤ. ယအဲၣ်ဒိးလၢယပၢ်အိၣ်ခဲအံၤတဘျီဖိ, ယပၢ်မ့ၢ်အိၣ်ခဲအံၤန့ၣ် ကသးခုစံးယၤလဲၣ်, ကစံးပတြၢၤယၤစံးယၤလဲၣ်, ကဟ့ၣ်ယၤတၢ်ဟ့ၣ်စံးယၤလဲၣ်. ယၤမ့ၢ် ယမၤပသ့လွံၢ်နံၣ်ယဲၢ်နံၣ် ယတဖျိဘၣ်. ယပၢ်န့ၣ် အသးတအုးဒၣ် ဆၢယၤလီၤ, ဆၢယၤလီၤ. ဖိမုၣ်တနံၤဒ်နကဖျိ ပၢ်ကထံၣ်ဘၣ် နဖျိတၢ်ဒိးစဲး, ဘၣ်ဆၣ်ခဲတုၤလၢယဖျိန့ၣ် ယတထံၣ်ဘၣ်လၢ ယပၢ်တထံၣ်ဘၣ်အဃိသတး အဝဲအိၣ်ဒီးတၢ်သူၣ်အုးသးအုးဟီၣ်လီၤ, ဟီၣ်လီၤ. နၢ်ပၢၢ်လီၤ. ဖဲပအိၣ်ဒီးတၢ်မၤနၢၤအဆၢကတီၢ် ပအိၣ်ဒီးတၢ်ဘၣ်ဘီၣ်ဘၣ်ညီအဆၢကတီၢ်ဘၣ်ဆၣ် ပတံၤသကိးလိၤနၤဧၢ, ပှၤလၢကသးခုစၢၤဒီးပှၤ မ့ၢ်တအိၣ်န့ၣ် ပအိၣ်ဒၣ်အူကၠီကၠီ အဆင်တပြေဘၣ်. လၢတၢ်န့ၣ်အဃိသတး ပကသ့ၣ်ညါဝဲဒၣ် ဖဲပအိၣ်ဒီးတၢ်မၤနၢၤဆၢကတီၢ် တံၤသကိးသးဘိမ့ၢ်ယ့ၣ်ၡူးအိၣ်ဒီးပှၤ, ပှၤဂၤမ့ၢ်တအိၣ်ဘၣ်ဆၣ် အဝဲအိၣ်ဒီးပှၤ, မ့ၢ်ဝဲဒၣ်တၢ်ဘျုးတၢ်ဖှိၣ်ဖးဒိၣ်. လၢတၢ်န့ၣ် ပကပာ်သူၣ်ပာ်သးအခီၣ်ထံးတမံၤန့ၣ် ဖဲပအိၣ်ဒီးတၢ်ကီတၢ်ခဲအခါ ခံမံၤတမံၤ ဖဲပအိၣ်ဒီးတၢ်ဘၣ်လီၢ်ဘၣ်စး တၢ်ဘၣ်ဘီၣ်ဘၣ်ညီအခါ, မ့မ့ၢ်သၢမံၤတမံၤန့ၣ် ဖဲပဘၣ်တၢ်လ့ပစီအခါ, တၢ်အိၣ်လၢဟီၣ်ခိၣ်ချၢဒ်တၢ်လ့ပစီဒ်အိၣ်ဝဲလီၤ. ပထါသးဝံၣ်အဝဲသ့ၣ် မ့ၢ်ပဘၣ်တၢ်လ့ပစီဧါ, ကီပသးတမံၤမံၤဧါ. ယကဆိကမိၣ် ပှၤကိးဂၤဒဲး ကကွၢ်ဆၢၣ်မဲာ်ဘူးဝဲဒၣ်တၢ်လ့ပစီလီၤ. ဝဲနာ်က့ ပသးပှၢ်အံၤဘၣ်ဆၣ် ပကွၢ်ဆၢၣ်မဲာ်ဘၣ်တၢ်လ့ပစီကွၢ်, ဘၣ်တဘျီဖဲယအိၣ် ယသးအိၣ် 50 ခါန့ၣ် ယလဲၤသိၣ်လိတၢ်လၢ ယိၤကီၢ်, ပလဲၤသိၣ်လိတၢ်ဒီး ပလဲၤသိၣ်လိတၢ်ဖဲန့ၣ်အခါဒီး လၢတၢ်တမုၢ်လၢ်အပူၤန့ၣ် ပွဲစားတဂၤဟဲဆူယအိၣ်တဲဒၣ်, သရၣ်ဧၢဒီး နအဲၣ်ဒိးကျိၣ်ထံဝဲဒၣ် လံာ်တဘ့ၣ်ဧါ. ဒီးအဝဲဟ့ၣ်ယၤလံာ်တဘ့ၣ်, မ့ၢ်ဝဲဒၣ်ပှၤဖရၣ်စ့ၣ်တဂၤကွဲး, ပှၤဖရၣ်စ့ၣ်တဂၤမ့ၢ်စ့ၢ်ကီး ပှၤမၤတၢ်သးခုကစီၣ်, အဝဲအလံာ်ဒီးကိးဝဲဒၣ်လၢ Grace ဝဲတဖျၢၣ်လီၤ. အခီပညီဒ်တၢ်ဘျုးတၢ်ဖှိၣ်လီၤ. တၢ်ဘျုးတၢ်န့ၣ်ဖးကွၢ်ဒီးဟါမုာ်နၤ, ပှၤတဂၤကွဲးတၢ်မ့ၢ်ဂ့ၤန့ၣ်ဘၣ်ဆၣ်နၤ, လၢတၢ်န့ၣ်အဃိသတးယတဲကဲ, နမ့ၢ် ဆက်သွယ်န့ၢ်ဘၣ်ဒီး ပကမၤသု, ပကမၤန့ၣ် တၢ်တခါဂ့ၤလီၤ, မ့ၢ်ဒၣ်ယွၤကလုၢ်ကထါလီၤ. ဒီးမ့ၢ်တဲဒ်န့ၣ်ဒီး တၢ်က ဆက်သွယ် န့ၢ်ယၤဒီး လၢခံန့ၣ် ပှၤလၢအကွဲးလံာ်ဝဲန့ၣ် ပှၤ original writer ဟဲဆူယူၤတြၢ်လီၤ. ဒီးပထံၣ်လိာ်ပသးလီၤ. ဒီးတုၤလၢဟါခီန့ၣ် အဝဲတဲဒၣ် လံာ်တဘ့ၣ်အံၤဒီး နမ့ၢ်ကျိၣ်ထံဆူပယီၤကျိာ်, နမ့ၢ်ရၤလီၤန့ၣ် ယကဟ့ၣ်မၤဘူၣ်နၤ dollar 1000, ဟါ တၢ်တခါဖးအါက့ သးခုလီၤနၤ. ကဲ, နမ့ၢ်ဟ့ၣ်ပှၤဒီး ဟိန့ၣ် အဝဲန့ၣ်ဒီး ပမၤန့ၢ် agreement လီၤ. ဒီးပွဲစားတဂၤဒီးယၤတဂၤ, ဒီးအဝဲသၢဂၤ, အဝဲကိးဒီးပှၤ ဟးတၢ်အီၣ်ဒီး ပလဲၤအီၣ်, ပလဲၤအီၣ်လၢချံဖီခိၣ်လၢကၠီဖဲအဖီခိၣ်ဒီး နကွၢ်လၢတၢ်ကပီၤပှၤအိၣ်ထဲပှၤအတွဲရၢနၤ, တၢ်တခါ အိၣ်ဒီး တၢ်ကပီၤန့ၣ် ကပီၤပီၤတကပီၤပီၤ, ဒီး ပွဲစားန့ၣ် တဲဒၣ် သုခံဂၤန့ၣ်အီၣ်သုဆၣ်ဒီး ယဲယကဟးတဘျီဖိဒီး ယတၢ်ဂ့ၢ်အိၣ် ဒီးပတဲဒ်လဲၣ်, ဒီးပခံဂၤပအီၣ်တၢ် အဝဲတဲဒၣ်တဝီဒီး လံာ်တဘ့ၣ်အံၤန့ၣ်မ့ၢ် ယကွဲးမ့ၢ် ပထုးလီၤဘၣ်လၢကိၣ်လါကျိာ်န့ၣ် အဘ့ၣ်ပှဲၤကလီၢ်ပှဲၤကလီၢ်, လၢတၢ်န့ၣ်အဃိသတး နမ့ၢ်ကွဲးဆူပယီၤကျိာ်န့ၣ်မ့ၢ် အံၤတၢ်ဝဲန့ၣ် ယဲယသးခုအီၤလီၤ. ယနာ်ယဖးကွၢ်လံာ်တခါမုာ်နၤဝဲ, လံာ်တခါလၢပှဲၤလီၤဘၣ်ဃးဒီးတၢ်ဘျုးတၢ်ဖှိၣ်, အဝဲကွဲးမ့ၢ်တၢ်အိၣ်ဖှိၣ်သရၣ်တဂၤစ့ၢ်ကီးအဃိသတးဒီး အဝဲကွဲးတၢ်ရဲန့ၣ် ပဖးတဘီဒီး လီၤတံၢ်လီၤ. မ့ၢ်ဘၣ်တဲန့ၣ်ဒီး မံသူၣ်မံသးလီၤ, တံၤသူၣ်တံၤသးလီၤ. လၢတၢ်န့ၣ်အဃိသတး ယတဲအံၤလံာ်တဘ့ၣ် ယဲယဖးဘၣ်မ့ၢ် ယနာ်ယသးမံ ယအဲၣ်ဒိးကျိၣ်ထံက့ၤဆူ ပယီၤကျိာ်ကလီၤ ထဲန့ၣ်မးပှၤကဖးဘၣ်အါအါမ့ၢ် အဝဲန့ၣ် ဒီးအဝဲအီၣ်တၢ်ဒီး အီၣ်တၢ်ဒီး ယနာ်ယအီၣ်တၢ်စ့ၢ်ကီး, ပအီၣ်တၢ်အီၣ်တၢ်ဒီး ဝံၤအလီၢ်ခံဂၤ ကဲတၢ်ခဲလၢာ်န့ၣ် နဘၣ်သးလံဧါ, 1000 န့ၣ် ကၢ် တကၢ်ဘၣ် နအါဒၣ်ဟီ, ပယီၣ်ဘၣ်နၤဟီ, အဝဲတဲ ကဲ မ့ၢ်တဲခဲအံၤဝံၤလံနီၤ, ပသဘောတူညီချက် agreement လၢဝံၤအီၤလံ, ပအီၣ်တၢ်လၢဝံၤလံ, လၢတၢ်န့ၣ်အဃိသတး အိၣ်ဒၣ်တမံၤလီၤ. ဘၣ်မနုၤတမံၤလဲၣ်, ယကဘၣ်က့ၤတမံၤဧါ, နတဘၣ်က့ၤဘၣ် တဘၣ်က့ၤဘၣ်လဲၤဆူလဲၣ်, နဘၣ်ဟဲမံဒီးယၤလီၤ. ဟါ, ပှၤတဂၤတၢ်အိၣ်ဖှိၣ်သရၣ်ဒီး အနီၢ်ကစၢ်ဖးဒိၣ်က့, အဝဲတဲ ယဘၣ်မံဒီးသးဒီး ယတဲ အ့ တၢ်ခါဘၣ်မံဒ်လဲၣ်, အိဒီး ပကမၤ love night တဒၣ်, တၢ်အဲၣ်အမုၢ်နၤတနၤဘီဒီး, တၢ်တခါ ပတထံၣ်ဘူးဒီး ဖဲန့ၣ်ခါဒီး အိၣ်ဒၣ်ပသးစၢ်ဒီး လီၤဂာ်ပဖံးပညၣ်အဘျ့ယၤဒီး အဝဲကွၢ်ယၤဒီး အခါထံယွၤတၢ်ကီအံၤ မၤတဘၣ်လၢ တၢ်တခါ ယတဲ ယၤမ့ၢ်တမ့ၢ်အပိာ်မုၣ်ဧၢ, ယၤအပိာ်ခွါလီၤ. အဝဲတဲ ယသ့ၣ်ညါဒီး ယသ့ၣ်ညါဒီး ဘၣ်ဆၣ်ယၤန့ၣ်က့ၤလီၤဒီး အဝဲတဲလီၤသးက့ၤ ဖဲတၢ်ကီ နကက့ၤအီၤဒီး ပှၤမ့ၢ်တဆှၢနၤနက့ၤတသ့, တၢ်တခါနကဘၣ်ဟီၣ်ဧါ, တၢ်လ့ပစီတခါနၤ လၢခံယဆိကမိၣ် ဒီးလၢယဲၢ်ကထိညါဒီးတလီၤဆီ, ပကမၤဟီ, မၤအီၤမၤတဘူၣ်အီၤနၤ, နကွၢ်အနီၢ်ကစၢ်ဖးဒိၣ်, တဘျီဒီးလၢခံန့ၣ် ဂ့ၤလိာ်အီၤတသ့, က့ၤအီၤတသ့, ပျီၣ်လၢနကဘၣ်ဟီၣ်, လၢခံတဲယကလဲၤဆူ ထွဲလၢမီကိ, အဝဲတဲလဲၤလဲၤစ့ၢ်ကီးဒီး အတွၢ်ဒိၣ်လဲၤသ့ဝံၤဘျီဘျီဒီး, လဲၤမၢယသ့ယၤတၢ်မနုၤတၢ်ကီ, ယလဲၤလၢတနီၤတခီ ယတလဲၤသ့ ယဆဲးလၢပှဲၤသး ပှဲၤသးမၤတဘီနၤ, ပှၤတဂၤအံၤသးဃ့မံယၤနၤ, ယကဘၣ်မၤဒ်လဲၣ်, ယၤယတၢ်သးယတလဲၤခီဖျိပူၤနီတဘျီဘၣ် ယတဲ, ဒီးတမ့ၢ်အီၤအပိာ်မုၣ်အီၤအပိာ်ခွါပူၤတဲ အဖးဒိၣ်ကံလီၤ, တမ့ၢ်လၢယတူၢ်ကပှဲၤဘၣ် ယတဲ, ဒီး အဝဲတဲဒၣ် တမ့ၢ်ပှၤကဟ့ၣ်နၤဒီလၢယဲၢ်ကထိညါဘၣ်, အ့ ဒီလၢယဲၢ်ကထိတသးလီၤလၢၤဘၣ်လၢ ယတဲ, အလံာ်လၢပတကွဲးလၢၤဘၣ်လၢ, ဒီးယဟဲက့ၤ, ယဟဲက့ၤထီၣ် ယဝံသးစူၤဟဲမၤစၢၤယၤ, ဒီး ပှဲၤသးဒၣ်န့ၣ် သံကွၢ်ယၤလီၤတံၢ်လီၤဆဲး, လၢနကိာ်ဒဲး အဝဲသ့ၣ်ညါကစီဒီဘၣ်ဆၣ်, အဝဲတၢ်နါန့ၣ် အဝဲတတဲဘၣ်ယၤအဃိသတး ယဲယဘၣ်ကီဘၣ်ခဲ, ယတဲနမၤဒ်န့ၣ်တဂ့ၤ, ယဟဲက့ၤဒီး အဝဲကဟဲက့ၤဒီး တဲဝဲဒၣ် ပှၤတဂၤအံၤ ဒီးနၤတကဲထီၣ်ဘၣ်, တဲဝဲဒီး အဝဲသ့ၣ်အကျိာ်ဒီး ဘၣ်မနုၤလဲၣ် တကဲလီၤလဲၣ် ယကွၢ်ဒီး ဘၣ်သးယၤ, အဝဲဘၣ်သးယၤဒီးဝဲတၢ်ကီ, ပှၤပိာ်မုၣ်တမ့ၢ်ပှၤပိာ်ခွါ ဘၣ်သးယၤတၢ်ကီ, ဘၣ်သးမးဒီး ဘၣ်တမ့ၢ်ဘၣ်ဒီး အဝဲန့ၣ်ဒီး တမ့ၢ်ပှၤယိယိဘၣ်, ပှၤဒ်လဲၣ်ဃီလဲၣ်, အဝဲန့ၣ်နဖဲးဆိၣ်တဒၣ်, အဝဲတဲယၤလၢနဖဲးဆိၣ် အခီပညီယၤန့ၣ် ပိာ်မုၣ်လၢသဘောကျ ပိာ်ခွါလၢသဘောကျ, အဃိသတး နမ့ၢ်က့ၤကိးမံအီၤန့ၣ် အဝဲစ့ၢ်ကီးကမၤနၤလီၤဒီး, တဲဝဲဒ်တဘျီ မုၢ်က ဖရၣ်စံးဒၣ် ကွၢ်လီၤယၤတဲ အံၤပှၤဒ်အံၤယၤ, အဝဲသံကွၢ်ယၤ, ယတဲတဘၣ်, ယကွၢ်မဲာ်သး, ယသးတမုာ်, အဝဲတဲဝဲဒၣ်လၢယၤတဂၤအံၤန့ၣ် ပိာ်မုၣ်ဂ့ၤ ပိာ်ခွါမ့ၢ်ဂ့ၤန့ၣ် အဝဲန့ၣ်မံဝဲလီၤ. တဘျီဒီးထဲန့ၣ်မးဒီး ပှၤတဂၤန့ၣ် ကွၢ်ယၤဒီး မ့မ့ၢ်ဒ်န့ၣ် အဝဲတကးယၤ, အဝဲအဲၣ်ဒိးမၤဝဲ, ပှၤမံမၤဝဲတကးယၤလီၤ. အဝဲန့ၣ်မံဝဲဒ်န့ၣ် အဆင်တပြေဘၣ်တဲဒၣ်, မ့ၢ်တဲဒ်န့ၣ် က့ၤစ့ၢ်ကီးဒီး အဝဲပျံၤယၤဒီးယၤ, နီၢ်နီၢ်တခီ ယအစိတအိၣ်ထဲန့ၣ်ဘၣ်, အဝဲဆိကမိၣ်ကဒိၣ်ယၤ, ပှဲၤစးဒၣ်တဲဒၣ်သ့ ဒ်သိးယကထူၣ်ဖျဲးအီၤ လၢခံယထူၣ်ဖျဲးအီၤ, ယဟဲက့ၤတဘျီ တၢ်လ့ပစီတခါလီၤကမၢကမၣ်လီၤ. ပှၤတဂၤအံၤ သးကဟ့ၣ်ပှၤဒီလၣ်ယဲၢ်ကထိဒီး ဃ့မံယၤဒီးပှၤ, ယပှ့ၤယၤဖးဒိၣ်ညါ, လၢတၢ်န့ၣ်အဃိသတးဒီး ယဟဲက့ၤတုၤ ယသးတမုာ် တၢ်လ့ပစီတခါအံၤ မ့တမ့ၢ်လၢပှဲၤစးတဂၤအံၤ မ့ၢ်တမၤစၢၤယၤန့ၣ် ယသံလီၤ. ဘၣ်ဆၣ်ခဲအံၤဒ်ပပူၤဖျဲးဘၣ် ပသးခု, တယံာ်တမီၢ်ဘၣ်ဒီး ကီၢ်ပယီၤသရၣ်တဂၤနာ်က့ လဲၤတုၤ, လဲၤတုၤ အဝဲကွဲးအါဒီးဝဲလီၤ. ကွဲးဒီးအဝဲသ့ၣ် agreement ကဲထီၣ်, ဒီးပှၤတသ့ၣ်ညါ ယသ့ၣ်ညါ ပှၤတဂၤအံၤ ကဘၣ်ဟ့ၣ်လီၤအသးလီၤ, ယသ့ၣ်ညါ ဟဲက့ၤလီၤ. လံာ်ဝဲန့ၣ်ထွးထီၣ်ဒီး ပဖးဘၣ်ဒီး မုၢ်ကစီဒီ ဘၣ်ဆၣ်လၢပှၤတဂၤဘၣ်ဟ့ၣ်လီၤအသး တၢ်လ့ပစီ လီၤပျံၤလီၤ. သရၣ်ဖဲန့ၣ်ဒ်အဝဲဟဲက့ၤဒီးထုးထီၣ်လံာ်တကးဒံးဘၣ် မၤန့ၢ်မီၣ်တကါဝဲဒၣ်, တီၣ်ထီၣ်အမါဟး, ပှၤမ့ၢ်တသ့ၣ်ညါဘၣ်ဆၣ် ယသ့ၣ်ညါဘၣ်မနုၤလဲၣ်, ယလဲၤခီဖျိလၢညါဝဲဒၣ် ပှၤတဂၤအံၤဘၣ်ဝံၤဒိးကါဝဲလၢယသ့ၣ်ညါ, ယကွၢ်လၢညါဒ် ဘၣ်တဲန့ၣ် ပပာ်ကဲအီၤစီ, ဘၣ်ဆၣ်ပာ်ကဲတကဲလၢၤဘၣ်, ဘၣ်မနုၤလဲၣ် အဝဲမၤန့ၢ်မီၣ်တကါဒ်လဲၣ်န့ၣ် ယသ့ၣ်ညါဘၣ်. အခဲအံၤဒ်အဝဲဒၣ်အစူးကွံာ်အသးလံ. လၢတၢ်န့ၣ်အဃိသတး တၢ်လၢတၢ်လ့ပစီခါ ဟဲလၢအကတံာ်ကဆူၣ်ဝဲ, တဘျီဘျီန့ၣ် တမ့ၢ်ဟဲလၢတၢ်ဖီခိၣ်ဘၣ်, ဟဲလၢတၢ်ဖီလာ်, ဟဲလၢနတဆိကမိၣ်အပူၤ, ခဲအံၤယတဲတၢ်မး မ့ၢ်ယသးကိၢ်ကွံာ်ဒံး, ဘၣ်မနုၤလဲၣ် တၢ်တခါအံၤ တၢ်အၢတၢ်သီနၤ, လၢတၢ်န့ၣ်အဃိသတး ပဝဲဒၣ်ပလိၣ်ဘၣ်, ပလိၣ်ဘၣ်ဝဲဒၣ် တံၤသကိးလၢအကမၤစၢၤပှၤ ဖဲပဘၣ်တၢ်လ့ပစီအခါ, မ့တမ့ၢ်ဒီး ပကလီၤထွံ ပကလီၤဘျၢလီၤ. ပဆိကမိၣ်တဘျီဘျီဒီး ပဆိကမိၣ်ဒီးပသးလၢ ပမ့ၢ်ဒၣ်ယွၤဖိယွၤလံၤ, ဘၣ်ဆၣ်ပထံၣ်ဘၣ်ယွၤဖိယွၤလံၤအိၣ်အါမးလၢ အဝဲလီၤအုးဝဲဒၣ်လၢထံဒီဒီဖိ, လၢတၢ်န့ၣ်အဃိသတးဒီး ပကဘၣ်ပလီၢ်ပသးလီၤ. ကစၢ်ခရံာ်တဂၤအံၤမ့ၢ်ဒၣ်ပတံၤသကိး, မ့မ့ၢ်အကတၢၢ်တခါန့ၣ် တဲဝဲဒၣ် ဖဲပဘၣ်ကွၢ်ဆၢၣ်မဲာ်ဝဲဒၣ်တၢ်သံအခါ တၢ်လၢပှၤကညီဒ် တၢ်ပအိၣ်ဖျဲၣ်ထီၣ်ဒီး တနံၤန့ၣ်ဒ် ပကဘၣ်လဲၤခီဖျိထံကျိယၤန့ၣ်လီၤ. အဝဲန့ၣ်မ့ၢ်ဒၣ်တၢ်လီၤတံၢ်လီၤဆဲးလီၤ. မ့ၢ်နကခီဘၣ်ဆံးအံၤဆံးအံၤ ပတဲတဘၣ်. ဘၣ်ဆၣ်တုၤလၢပလဲၤခီဖျိဝဲဒၣ်အခါန့ၣ် မ့ၢ်တၢ်လီၤပျံၤဖးဒိၣ်, တၢ်မၤပတလဲၤတုၤပူၤ, တၢ်လၢတၢ်သံန့ၣ်မၤသးဒ်လဲၣ် ပတသ့ၣ်ညါဘၣ်. တုၤလၢပှၤလၢအလဲၤခီဖျိသ့ၣ်တဖၣ်လၢတဟဲက့ၤနီတဂၤဒီးတတဲဘၣ်ဝဲ. လၢတၢ်န့ၣ်အဃိသတး မ့ၢ်တၢ်သူၣ်ကိၢ်သးဂီၤကစီဒီ, တနံၤညါဒ်ပဟးတီၢ်တီၢ်လီၤ, ခဲမုၢ်ဆ့ၣ်မ့ၢ်ပကလဲၤအိၣ်လၢကျိာ်ပူၤ ပတဲတဘၣ်. လၢတၢ်န့ၣ်အဃိသတး တုၤလၢပလဲၤခါန့ၣ် လိၣ်ဝဲဒၣ်ပတံၤသကိးလိၣ်ဝဲဒၣ်ပှၤ ယတံၤသကိးတဂၤ အမံၤလၢဒီးဆိဆိတ့ၢ်န့ၣ် အဝဲမၤဝဲဒၣ် Alpine အသောက်ရေသန့်, လၢတၢ်န့ၣ်အဃိသတး အဝဲကိးမုၢ်နံၤန့ၣ် ဟဲဆှၢန့ၢ်ယၤ သောက်ရေသန့် ဒီးပဘၣ်အိၣ်ဒၣ်အထံလီၤ. အဝဲဟဲဟ့ၣ်မၤဘူၣ်ပှၤလီၤ, ဟဲဟ့ၣ်မၤဘူၣ်ပှၤလီၤ. တမ့ၢ်တနံၤဘၣ်, အနံၤတဖၣ်အနံၤ, အိၣ်လၢအနံၣ်လၢအဆံလံ, စးထီၣ်လၢ Alpine ပၢၢ်ထီၣ်န့ၣ် အဝဲဟဲဆှၢန့ၢ်ယၤ တလါန့ၣ် အဖျၢၣ် 30, 20 ဟဲဟ့ၣ်ပှၤမၤမၤဒီး ဝဲန့ၣ်ပအိၣ်ဘၣ်အထံတၢ်ဆါ အဘျုးအဖှိၣ်အိၣ်လီၤ. အဝဲမ့ၢ်ပှၤတဂၤလၢအစူၢ်က့ၤနာ်က့ၤတၢ်အိၣ်လၢနါမတူၢ်, ဒီးအဝဲမ့ၢ်ပှၤတဂၤလၢအအဲၣ်ကစၢ်ယွၤ, ဘၣ်ဆၣ်လၢတၢ်တမုၢ်လၢ်အပူၤန့ၣ် ဖဲအသးအိၣ်ဒၣ် 60 န့ၣ်ဒီး အဝဲမၤန့ၢ်ဝဲဒၣ်ကလံၤတၢ်ဆါ အတၢ်ဆါန့ၣ်အၢ, လၢတၢ်န့ၣ်အဃိသတး ဘၣ်သ့ဝဲအကလံၤ, တနွံန့ၣ် ခံဘျီသၢဘျီ ခံဘျီသၢဘျီ, အစ့မ့ၢ်တအိၣ်န့ၣ်ဒ်သံလီၤပှၤန့ၣ်, ဘၣ်ဆၣ်အစ့အိၣ်အဃိသတးဒီး အဝဲသ့ကလံၤ တနွံန့ၣ်သၢဘျီသၢဘျီ, ဘၣ်ဆၣ်အဝဲန့ၣ် သ့ကလံၤမ့ၢ်ဝံၤဒီးဟးအီၣ်တၢ်ဖဲအစံးကၢ်လီၤ, ဟဲလၢပအိၣ်လီၤ, ဟးလီၤ နံၤကဝဲၢ်သၢဘျီ ဘါထုကဖၣ်ယွၤ, အဝဲအိၣ်ဒီးတၢ်စူၢ်တၢ်နာ်ဖးဒိၣ်လီၤ. ပကွၢ်ဒီးကဲထီၣ်တၢ်မၤလိဖးဒိၣ်စ့ၢ်ကီးလီၤ. ဒီးဘၣ်တဘျီန့ၣ် အဝဲ အတၢ်ဆါတဘျီဒီး အဝဲမၤတဘၣ်, လၢတၢ်န့ၣ်အဃိသတး ကိးယၤတဲသရၣ်ဧၢ ဝံသးစူၤဟဲဘါထုကဖၣ်တၢ်လၢယအိၣ်, ဒီးယလဲၤဘါ, ယလဲၤဘါ, ပလဲၤဘါညါဒီး တၢ်တဘျီန့ၣ် ကစၢ်ယွၤဒိကနၣ်ပတၢ်ထုကဖၣ်ဘၣ်, အတၢ်ဆါန့ၣ်ဟါမၢ်ကွံာ်, ဒီးအဝဲသးခု, လီၢ်ခံန့ၣ် အဝဲမံဆါဒီးဟဲကိးဒၣ်ယၤ, ဟဲကိးဒၣ်ယၤ, မၤအဘျီအါ, လီၢ်ခံတုၤလၢကစၢ်ယွၤကဟံးန့ၢ်က့ၤအသးသမူန့ၣ် အဝဲလဲၤတုၤလၢ Green Hatha, အဝဲလဲၤသ့အကလံၤအခါန့ၣ် အ pressure လီၤ. တဘျီဒီးတဲဒၣ် ကိးန့ၢ်ယၤသရၣ်စဝီန့ၣ်, ဒီးပှၤဟဲကိးယၤလၢမုၢ်နၤခီလၢ 2 နၣ်ရံၣ်ဒီး ပှၤတဲဒၣ်လၢ အဝဲန့ၣ် အတၢ်မုၢ်လၢ်တသဲးအိၣ်ဘၣ်, အဝဲအဲၣ်ဒိးထံၣ်နၤလီၤန့ၣ်. လၢတၢ်န့ၣ်အဃိသတး ယနာ်ယဘၣ်လဲၤလၢမုၢ်နၤတကူၣ်, နလဲၤဒီး အဝဲန့ၣ် ထံၣ်ယၤတဘျီဒီး ဟ့ၣ်ယၤနစုတဲဒၣ်, ဒီးယဘၣ်ဟ့ၣ်ယစုဒၣ်, အဝဲဖီၣ်ဃာ်ပသ့ၣ်ယစုဃံဃံလီၤ. အဝဲတဲဒၣ် သရၣ်ဧၢ, ယကလဲၤတၢ်ခဲအံၤန့ၣ် ယလဲၤတဂၤတဘူၣ်ဘၣ်, နဘၣ်လဲၤလီၤ ယတဲ, နကွၢ်လၢအတၢ်မၤ, နဘၣ်လဲၤလီၤ ယတဲ, ယလဲၤတဘူၣ်ဘၣ်တဂၤန့ၣ်, နလဲၤပိာ်ယခံကသ့ဧါ, တၢ်ကီ, တၢ်တခါတမ့ၢ်အီၤပမၤအီၤ, မ့ၢ်အီၤဒီး အဝဲကလဲၤတၢ်တမ့ၢ်ကဟဲက့ၤလၢၤ အဝဲအဲၣ်ဒိးယဟ့ၣ်ဂံၢ်ဘါ, နလဲၤတၢ်ဒီးယၤတသ့ဧါ, ဒီးအဝဲဖီၣ်ဃာ်ယစုဒီး, ယတဲ, တသ့ဘၣ်, တသ့ဘၣ်, အဝဲအသးတမုာ် လဲၤဒီးယၤမၢ်, အဝဲတဲဖဲန့ၣ်အခါန့ၣ် အသးထွး, အသးလဲၤထွးလီၤ အဖီၣ်ဃာ်ယစုတခါန့ၣ် အဝဲတပျၢ်လီၤလၢၤ, တၢ်လၢအခံအကတၢၢ်လီၤ, ပကတဲဒၣ်လဲာ် အဂံၢ်အဘါလၢအလီၢ်ခံကတၢၢ်သး ပဖီၣ်ဃာ်ယစုဝဲ တၢ်ဃံးတဝီ, တုၤလၢအသးထွးလီၤ ယထုးလီၤက့ၤယစုတန့ၢ် တၢ်ကီအံၤနီၤ, ပသ့ၣ်ညါအံၤ ပှၤတဂၤအသးတအိၣ်လၢၤဘၣ်ဒီး ကဲထီၣ်အံၤတၢ်အစိၣ်ဒုးလၢပှၤဖီၣ်ဃာ်တၢ်အဆင်တပြေဘၣ်, ပကဲသရၣ်သမါဘၣ်ဆၣ်တၢ်တခါ အဆင်တပြေဘၣ်, ယတဲ, nurse န့ၣ် ဟဲဟံးန့ၢ်နစုဘီ ထုးလီၤန့ၢ်စု အဝဲန့ၣ်အတၢ်မၤရှုံးပှၤ လဲၤမၤသ့ၣ်စ့ၣ်ယၤ လဲၤမၤဘၢပှၤမဲာ်ယၤ လဲၤစ့ကွၢ် လၢန့ၣ်တကနၣ်ယၤတချုး အဝဲအိၣ်တတီၤဟဲ ထုးလီၤန့ၢ်ယစုဘီ အဝဲတထုးလီၤ, ယကထုးလီၤကစီဒီး ယံာ်လီၤယံာ်လီၤဒီး ယဲန့ၣ် ပှၤတဂၤခုၣ်လီၤခုၣ်လီၤ ယဲယစုနာ်က့ ယထုးလီၤတန့ၢ်အီၤ တၢ်မိၢ်ဟီၣ်အံၤသးအံၤ ကွၢ်တမုာ်လၢၤ, ဖဲန့ၣ်အခါကသံၣ်သရၣ်ဟဲ တဲဒၣ် တၢ်ဆိၣ်အံၤပှၤဘၣ်ဆှၢလီၤဆူ mortuary လီၤ, ပှၤတဲဒၣ် ဒီးပှၤကစိာ် ပှၤစိာ်လီၤ mortuary ဒီး နစုဂၤန့ၣ် မ့ၢ်ပှၤတဘ့ၣ်လီၤန့ၣ်န့ၣ် ယတဲ ဆရာကြီး ကျွန်တော်လက်ဖြုတ်ပေးဦး အဝဲကွၢ် ဖြုတ်လေ တဲဒၣ်, ယဖြုတ်တန့ၢ်ဘၣ် ယတဲ, အဝဲတဲ မ့ၢ်တဒ်န့ၣ်ဒီး ယကမၢပှၤဟဲမၤန့ၢ်နၤ, အဝဲဟးထီၣ်ဘၣ်လီၤ. ဒီးသးကမၢပှၤဟဲမၤန့ၣ် တဟဲအါလၢၤဘၣ်, ယဲယအိၣ်ဒၣ်လၢတၢ်သံကျိာ် တၢ်သံစိာ်တခါကပၤ, လၢညါဒုးလီၤအဲၣ်လီၤကွံခဲယပျံၤ, ဘၣ်ဒီးမၤတဘၣ် ထုးယစုတန့ၢ်, ယမဲာ်ထံဟဲယွၤလီၤ, ယပျံၤတၢ် တမ့ၢ်လၢယလဲၤပိာ်ဘၣ်အခံဒံးဘၣ်, အဝဲဖီၣ်လၢယစုလၢယသးတမုာ်ဒီးစဲး, လီၢ်ခံယဲ ပှၤကလဲၤစိာ်လီၤဒီး ယတဲ ဝံသးစူၤ ယလဲၤပိာ်ဆူ mortuary သ့ဘၣ်, ဝံသးစူၤဟဲ ဖျိလၢယစု ကအိၣ်ညါတခီနၣ်ရံၣ်မးပှၤဟဲ, ဖဲန့ၣ်အခါန့ၣ် ယမဲာ်ထံတိနါတိလၢာ်လံ, ပှၤခံဂၤသၢဂၤဟဲဘ့ၣ်လီၤယစုမး ယအိၣ်တ့ၢ်ဘၣ်, ယသးတမုာ် လၢခံပှၤမၤတၢ်သ့ၣ်နီၣ်နာ်က့ ယတလဲၤလၢၤ, အဝဲအဲၣ်ယၤထဲန့ၣ် ယပတုာ်တပှဲၤ, အဝဲအဲၣ်ဒိးလဲၤကိးယၤ, နီၢ်နီၢ်တခီန့ၣ် ပလဲၤပိာ်ခံတသ့ဘၣ်, နဘၣ်လဲၤနတၢ်တဂၤလီၤ. လၢတၢ်န့ၣ်အဃိသတး ပပျံၤလီၤနီၤ, တၢ်လၢထံကျိယၢ်ဒ့ၣ် ပကခီဆူန့ၣ် ပကမၤတဂၤဒ်လီၤပျံၤကစီဒီ, ဘၣ်ဆၣ်နီၤ ပသ့ၣ်ညါဘၣ်လၢဖဲတၢ်လီၢ်ဖဲန့ၣ်လၢကစၢ်ခရံာ်အိၣ်ဝဲဒၣ်, ကစၢ်ခရံာ်အိၣ်ဝဲဒၣ်, ဒီးကစၢ်ခရံာ်န့ၣ်မ့ၢ်ပတံၤသကိးအသး, အဝဲခိးပှၤလၢဘၣ်ခီဒၣ်, တုၤပမံလဲၣ်န့ၣ် အဝဲကဟံးန့ၢ်မူဒါခဲလၢာ်. လၢတၢ်န့ၣ်အဃိသတး ပအိၣ်ဒီးတၢ်ဂံၢ်တၢ်ဘါ, ဖဲပကလဲၤခီဝဲဒၣ် တၢ်ထံကျိယၢ်ဒ့ၣ်အခါန့ၣ် မ့ၢ်တၢ်အကါဒိၣ်, တံၤသကိးမံတအိၣ်ဒီးလီၤပျံၤကစီဒီ, ပထံၣ်ဘၣ်ပှၤတနီၤနီၤန့ၣ် တုၤလၢအသးကဟးထီၣ်, တုၤလၢအကခီဘၣ်ထံကျိယၢ်ဒ့ၣ် သးဝံၣ်တၢ်သးဝံၣ်တယုၢ်, တံၤသကိးသးဘိမ့ၢ်ယ့ၣ်ၡူး, ယကနၣ်တၢ်တခါဘၣ်ဘျီးဘၣ်ဒါကစီဒီ, ပဝဲဒၣ်ပကဘၣ်သးဝံၣ်အတဲဒီး ပှၤသးဝံၣ်ဒ်န့ၣ်ဒီး ပှၤလဲၤခီတၢ်, ယထံၣ်ဘၣ် သးပှၢ်ကၠံတဂၤအိၣ်ဝဲဒၣ်လၢစၢ်ဘူဒီး အဝဲမ့ၢ်ဒၣ်ပတံၤသကိးလီၤ. တုၤလၢအဝဲတူၢ်ဘၣ်တၢ်ဆါ အသးကလီၤဖျုးအဆၢကတီၢ်န့ၣ် မၢဝဲဒၣ်ပှၤသးဝံၣ်, တံၤသကိးသးဘိမ့ၢ်ယ့ၣ်ၡူးဒီး ပှၤဘၣ်သးဝံၣ်န့ၢ်အီၤ, ဒီးအဝဲနာ်က့သးဝံၣ်ပိာ်ထွဲပိာ်ထွဲ တၢ်သးဝံၣ်တချုးကတၢၢ်ဒီး အဝဲနာ်က့ လဲၤတၢ်လီၤ. လၢတၢ်န့ၣ်အဃိသတး မ့ၢ်တၢ်ဂံၢ်တၢ်ဘါ, တၢ်သးဝံၣ်တယုၢ်မ့ၢ်တၢ်သးဝံၣ်လၢအလုၢ်ဒိၣ်ပှ့ၤဒိၣ်, တမ့ၢ်ထဲလၢ ပအိၣ်မူအခါဘၣ်. တုၤလၢပကလဲၤမ့ၢ်ဘဲၣ်ခီခါအဆၢကတီၢ်ဘၣ်ဆၣ်မ့ၢ်ဝဲဒၣ် တၢ်ဂံၢ်တၢ်ဘါ, လၢတၢ်န့ၣ်အဃိသတးမ့ၢ်တၢ် ပကဘၣ်ပာ်လုၢ်ပာ်ပှ့ၤအီၤလီၤ. ပတံၤသကိးတဂၤအိၣ်လၢကီၢ်အမဲရကၤလီၤ. အဝဲတလဲၤတုၤဒံးဘၣ် အိၣ်ဒၣ်လၢဖဲအခါန့ၣ် လၢညါန့ၣ် တၢ်လၢကီၢ်အမဲရကၤန့ၣ် ကလဲၤတုၤတမ့ၢ်တၢ်ညီ, တဘျီဒီး ဖဲန့ၣ်အခါန့ၣ် ယဲယမၤတၢ်လၢ college ကၠိဒီး ပှၤတဲဒၣ်လၢ ပဘၣ်လဲၤမၤ, ပဘၣ်လဲၤမၤတၢ်လၢ ပဘၣ်လဲၤမၤလံာ်လၢ ကီၢ်အမဲရကၤ, တဘျီဒီး ပမၤန့ၢ်ဘၣ်တၢ်ခွဲးတၢ်ယာ် တၢ်သူၣ်ခုသးခုကစီဒီ, ဘၣ်ဆၣ်ပပျံၤတၢ်, ဘၣ်မနုၤလဲၣ် ပတသ့ၣ်ညါပှၤနီတဂၤ, တၢ်အံၤပကလဲၤဒၣ်တဂၤလီၤ. ဒီးပှၤမ့ၢ်လဲၤတုၤကဘီယူၤပျီဒီး ပကဘၣ်ဆဲးလဲၤဒ်လဲၣ်, ကိၣ်လၤဝါကျိာ်တဲ လိၤလိၤတလိၤလိၤ တၢ်ကီအံၤ, ပကဘၣ်မ့ၢ်တၢ်ကဒီးပှၤလဲၣ်, မ့ၢ်မ့ၢ်တၢ်ကဟ့ၣ်ပှၤစ့လဲၣ်, ပကဘၣ်မၤအီၤဒီး မ့ၢ်တၢ်ကိၢ်တၢ်ဂီၤဖးဒိၣ်, အဆၢကတီၢ်ဘူးထီၣ်ဘူးထီၣ် ဝဲနၤအံၤပသူၣ်ကိၢ်သးဂီၤ တၢ်ကီလံနီၤ, ဖဲန့ၣ်အခါမး လူၤသိၣ်လိကိၣ်လၤကျိာ်နာ်က့ တလိၤတဃီၤလၢၤ, ဒီးစ့အီၤဒီးတအိၣ် မ့ၢ်လဲၤတုၤလၢန့ၣ် ပှၤကဟ့ၣ်ပှၤတၢ်စ့ dollar 60 ဖဲန့ၣ်အခါန့ၣ် တၢ်နမ့ၢ်ဟးဒီးပှၤဟ့ၣ်တၢ် dollar 60, တၢ် 60 န့ၣ် ထဲနမ့ၢ်ဒီး taxi ဒီးဝံၤလီၤ, ဒီးမ့ၢ်မ့ၢ်တၢ်ကဆှၢပှၤလဲၣ်, မ့ၢ်တၢ်ကဒီးပှၤလဲၣ်, မ့ၢ်တၢ်ကိၢ်တၢ်ဂီၤဖးဒိၣ်, လၢခံဒီး 1888 အတၢ်ပိာ်ဖး နိုင်ငံရေးပေါက်ကွဲမှု ကဲထီၣ်, တုၤလၢအကဲထီၣ်တဘျီဒီး ဝဲနၤအံၤပတလဲၤဘၣ်လၢ ပှၤတနီၤနီၤဒ်အသးအုး, တံၤသကိး ယဲဒ်သးတအုးဘၣ်, အိၣ်ကိးညါတၢ်ဟီ ပမ့ၢ်တလဲၤဘၣ်န့ၣ်ဘၣ်မနုၤလဲၣ်, ပကထံၣ်ဘၣ်တၢ်ကီတၢ်ခဲ မ့ၢ်တၢ်မးပတသ့ၣ်ညါပှၤနီတဂၤလၢကီၢ်အမဲရကၤ, နကလဲၤအဂီၢ်န့ၣ် မ့ၢ်တၢ်ကီတၢ်ခဲလီၤ, လီၤပျံၤကစီဒီလီၤ, နကအီၣ်ဘၣ်ဖဲလဲၣ်, မ့ၢ်တၢ်ကဟံးနၤမူဒါ တသ့ၣ်ညါဘၣ်, နဘၣ်လဲၤဒၣ်နၤဆိ မ့ၢ်တၢ်ကီတၢ်ခဲ, ဘၣ်ဆၣ် တယံာ်တမီၢ်ဘၣ်ဒီး ယတံၤသကိးတဂၤအိၣ်လၢ မိကိး သရၣ်ဒိၣ်လါအ့ရှဲ အဝဲလဲၤအိၣ်လၢကီၢ်အမဲရကၤ, အဝဲကွဲးဝဲဒၣ်, ဟ့ၣ် သူငယ်ချင်း နသးဟဲဟးဒံးအိၣ်တဘျီ, ဘၣ်မနုၤလဲၣ်, ပဝဲပကီၢ်အမဲရကၤန့ၣ် အတၢ်လဲၤထီၣ်လဲၤထီအိၣ်ဒ်အံၤဒ်လီၤ, ဒီးယတဲဒီးပဟဲန့ၣ် ပတဲကိၣ်လၤတဘၣ်ဘၣ်, အဒွးတအိၣ် ယကတဲန့ၢ်နၤ, ယကဟဲအိၣ်နၤလၢ airport မ့ၢ်တဲယကဟဲ ယကကိးနၤဆူယဟံၣ် နကဘၣ်အိၣ်လၢယဟံၣ်လီၤ, တၢ်အီၣ်တၢ်အီကိၣ်တဂ့ၤ ယမါကဖီဒိးအီၣ်နၤ, ဒီးတၢ်လဲၤတၢ်က့ၤ ယဖိရဲန့ၣ်ကလဲၤဆှၢနၤ, အဝဲ အမၤခးယၤခဲလၢာ်ခဲဆ့အီၤ ယသးခု, တၢ်ခဲဘျီမ့မ့ၢ်လဲၤကီၢ်အမဲရကၤဒ်အတွးတိၢ်လၢၤဘၣ်ဘျီ, တုၤနလဲၤတုၤဒီးအဝဲကဟဲအိၣ်နၤလီၤ, တံၤသကိးအိၣ်ဖဲန့ၣ်လဲၣ်, တံၤသကိးတအိၣ်ဘၣ်ဒ်လီၤပျံၤကစီ, တံၤသကိးတုၤလၢအအိၣ်ဒီးန့ၣ် ပလဲၤနာ်က့ တတကိၢ်ဘၣ်လၢၤဘၣ်, တၢ်ခဲလၢာ်ဘၣ်လိာ်ဘၣ်စးသ့လီၤ, ဘၣ်ဆၣ်အဝဲ အိၣ်အကါအကီၢ်လီၤတကိးယၤဘၣ်, လၢတၢ်န့ၣ်အဃိဒီး ပလဲၤတတုၤစ့ၢ်ကီးဘၣ်, ဘၣ်ဆၣ်ပမ့ၢ်လဲၤတုၤဒုး ပထံၣ်ဘၣ်ပတံၤသကိးအဃိသတး တၢ်ခဲလၢာ်ကလၢပှဲၤ, ဒ်န့ၣ်အသိးလီၤ တၢ်လၢမူခိၣ်ဘီမုၢ်ပမ့ၢ်လဲၤတုၤန့ၣ် ပမ့ၢ်သ့ၣ်ညါကစၢ်ခရံာ် အဝဲမ့မ့ၢ်ပတံၤသကိးဒီး အဝဲကဟံးန့ၢ်မူဒါခဲလၢာ်, ကဟဲအိၣ်ပှၤလီၤ, မ့တမ့ၢ်ဒီး အဝဲကဒုးအီၣ်ဒုးအီပှၤလီၤ, ကပာ်ပှၤတၢ်လီၢ်လီၤ, တၢ်ခဲလၢာ်န့ၣ်ဘၣ်လိာ်ဘၣ်စးအဃိသတး တၢ်လၢကစၢ်ခရံာ်တဂၤအံၤန့ၣ် ကဲဒၣ်ပတံၤသကိးအသး ပဘၣ်ပာ်လုၢ်ပာ်ပှ့ၤ, တၢ်ဘျုးတၢ်ဖှိၣ်ဖးဒိၣ်လီၤ. ကစၢ်အဂၤတအိၣ်ဘၣ်, ကစၢ်အဂၤလၢကကိးနၤလၢတံၤသကိး ကဟံးနၤမူဒါတအိၣ်ဘၣ်. မ့မ့ၢ်ကစၢ်တဂၤအံၤန့ၣ် တမ့ၢ်ထဲလၢ ဟီၣ်ခိၣ်ချၢဘၣ်, ပတုၤလၢမူခိၣ်ဘီမုၢ် လၢခဲကတဃၣ်ဘၣ်ဆၣ် အဝဲမ့ၢ်တံၤသကိးတဂၤ, ပဘၣ်စံးဘျုးဝဲဒၣ် Joseph Scriven ပှၤတဂၤအံၤလၢအကွဲးထုးထီၣ်ဝဲထါသးဝံၣ်တယုၢ်အံၤ မ့ၢ်တၢ်လၢတၢ်ပှဲၤလီၤ. ပသးဝံၣ်အီၤဒီးမုာ်လီၤ, မုာ်ကဒီးပကနၣ်ဒီးမုာ်အီၤလီၤ. လၢတၢ်န့ၣ်အဃိသတး ပစံးဘျုးဘၣ်ကစၢ်ယွၤ မ့ၢ်တၢ်သးဝံၣ်တယုၢ်အံၤ အဝဲအတၢ်ဂ့ၢ်မိၢ်ပှၢ် မ့ၢ်ကန့ၣ် ယတဲဝံၤလံ, မနုၤလဲၣ်, တဲယွၤလၢတၢ်ထုကဖၣ်, တဲယွၤလၢတၢ်ထုကဖၣ်. တနံၤညါအံၤအိၣ်ဒီးအဒိစ့ၢ်ကီးလီၤ. ဝံသးစူၤ ဟဲဟံးန့ၢ်ယၤ အဝဲဒ်မ့ၢ်ဒၣ်လံာ်စီဆှံလီၤ. ယဟဲ copy ဝဲဒၣ် လံာ်ယိၤအ့လးဒီး တၢ်လၢယံာ်လံာ်ယိၤအ့လးတနံၤညါအံၤန့ၣ် ပကမၤလိဆူမဲာ်ညါတစဲးဖိလီၤ. တမ့ၢ်အါအါစ့ၢ်ကီးဘၣ်. ယဘၣ်ယိၣ်လၢပှၤလံာ်စီဆှံမံဆံးဒီး ပှၤမ့ၢ်တထံၣ်တၢ်ခံးတၢ်နၤ ယဟဲမၤ copy လၢအဒိၣ်တခါ အဝဲတခါအံၤန့ၣ် ပထံၣ်ဘၣ်လၢ လံာ်ယိၤအ့လးန့ၣ် မ့ၢ်ဝဲဒၣ် လံာ်တဘ့ၣ်လၢအလီၤဆီလီၤ. တဘျီဘျီဒီး ပလဲၤကၠီၣ်အီၤ ဘၣ်ဆၣ်တနံၤအံၤ ပကမၤလိအဝဲအဂ့ၢ်အကျိၤတစဲး. တၢ်လၢ စီၤယိၤအ့လးန့ၣ် ကိၤလၤဝါကိးအီၤလၢ Joel, အဝဲန့ၣ် မ့ၢ်ဝဲဒၣ်စီၤပသူအ့လးအဖိခွါ, မ့ၢ်ဒၣ်စီၤပသူအ့လးအဖိခွါလီၤ. တၢ်အဂၤဒ်ပတသ့ၣ်ညါဘၣ်နီၤ, တၢ်အဂၤဒ်ပတသ့ၣ်ညါအဂ့ၢ်အကျိၤဘၣ်. အဝဲ ကဲဝဲဒၣ်ဝံလၢစီၤပၤမနုၤအစိၤလဲၣ် ပှၤတသ့ၣ်ညါစ့ၢ်ကီးဘၣ်. အဝဲဒၣ်ကဲဝဲဒၣ် ယံာ်ဆံးအါလဲၣ် ပတသ့ၣ်ညါစ့ၢ်ကီးဘၣ်. ဘၣ်ဆၣ်ပသ့ၣ်ညါထဲတမံၤလၢအဝဲမ့ၢ်ဝဲဒၣ်စီၤပသူအ့လးအဖိခွါ, ဒီးမ့ၢ်ဝံတဂၤလၢ ရၤလီၤဝဲဒၣ်ယွၤအကလုၢ်ကထါလၢကီၢ်ယူဒၤလီၤ. ဖဲန့ၣ်အခါန့ၣ် ဖဲအဆၢဒိၣ် 1 အဆၢဖိ 2 န့ၣ်, ကနၣ်တၢ်အံၤ ပှၤသူၣ်က့သးပှၢ်သ့ၣ်ဧၢ, ဒီးဒိကနၣ်ကယဲၢ်ပှၤကီၢ်ဖိခဲလၢာ်သ့ၣ်ဧၢ, လၢသုမုၢ်တနံၤတဖၣ်မ့ၢ်ဂ့ၤ, လၢသုပၢ်တဖၣ်အမုၢ်နံၤတဖၣ်မ့ၢ်ဂ့ၤ, တၢ်အံၤမၤအသးစ့ၢ်ကီးဧါ. အခီပညီန့ၣ် ခ့ခါဆၢကတီၢ်ဖဲန့ၣ် ကီၢ်ယူဒၤဘၣ်ကီဘၣ်ခဲလဲၤကိး, ဘၣ်ကီဘၣ်ခဲအနးကတၢၢ်လီၤ. နးထဲလဲၣ်, လၢပှၤသူၣ်က့သးပှၢ်သံကွၢ်, လၢညါန့ၣ်ကဲထီၣ်ဘၣ်ဧါ တကဲထီၣ်, ဒီးအခဲအံၤန့ၣ်ကဲထီၣ်ဧါ တကဲထီၣ်, တဘျီဖိလီၤ, တၢ်ကီတၢ်ခဲအဒိၣ်ကတၢၢ် စံၣ်တဲၤတဲလီၤသုဖိသုလံၤဒီးသုဖိသုလံၤတက့ၢ်. ဘၣ်မနုၤလဲၣ်, တၢ်ကီတၢ်ခဲအဒိၣ်ကတၢၢ်လၢကီၢ်ယူဒၤကဲထီၣ်အသး, ကဲထီၣ်ဝဲဒၣ်တၢ်စံၣ်စိၤတဲစိၤ, တဲဝဲဒၣ်ဖိစိၤလံၤစိၤသ့ဒၣ်, ဘၣ်မနုၤအဃိသတးလဲၣ်, ဒွဲၣ်တဒၣ် ဒွဲၣ်တဒၣ်, တၢ်လၢဒွဲၣ်တခါအံၤန့ၣ်မ့ၢ်တၢ် မ့ၢ်ထံၣ်တၢ်လါလါဒီးအီၣ်တၢ်ခဲလၢာ်ခဲဆ့, တၢ်လၢကီၢ်ယူဒၤန့ၣ် မ့ၢ်ဝဲဒၣ် အိၣ်ဒၣ်ထဲမဲာ်လီၤ ဒီးအိၣ်ဒၣ်ထဲလၢာ်လီၤ. နကသူၣ်အီၣ်ဖျးအီၣ်သးန့ၣ် ဟီၣ်ခိၣ်ညၣ်ထံး တအိၣ်အါအါဘၣ်, အိၣ်ဒၣ်တစဲးဖိလီၤ. ဘၣ်ဆၣ်အိၣ်ဒၣ်ဖဲအိၣ်ဒၣ်တစဲးဖိဘၣ် ဖဲခ့ခါဆၢကတီၢ်ဖဲန့ၣ် မူခိၣ်တစူၤ တဘျီဒီးကဲထီၣ်ဝဲဒၣ်တၢ်ဃ့ထီ, တၢ်ဃ့ထီတဘျီဒီး နသူၣ်အီၣ်တၢ်တသ့, တၢ်ကီတၢ်ခဲလၢတၢ်အီၣ်တၢ်အီ တၢ်အီၣ်တၢ်အီကၤလၢထံကီၢ်ဒီဘ့ၣ်ဒၣ်. ဖဲန့ၣ်အခါန့ၣ် ပှၤဂဲၤကျဲးစၢးဒၣ် ပှၤဒုးကဲထီၣ်ဝဲဒၣ် သ့ၣ်ထူၣ်ဝၣ်ထူၣ်ဖိတစဲးဖိ, ဘၣ်ဆၣ်ကစၢ်ယွၤပျၢ်လီၤဝဲဒၣ်ဒွဲၣ်သ့ၣ်တဖၣ် ဒ်သိးကအီၣ်ကွံာ်ဝဲ. ဘၣ်မနုၤလဲၣ်, ကစၢ်ယွၤတအဲၣ်ဒိးလၢပှၤအီၣ်ဘၣ်တၢ်လၢၤဘၣ်. ကစၢ်ယွၤအဲၣ်ဒိး သိၣ်လိပှၤလံ. ဖဲန့ၣ်အခါန့ၣ် ကစၢ်ယွၤပျဲလီၤဝဲဒၣ်ဒွဲၣ်ဒၣ်. တၢ်လၢဒွဲၣ်န့ၣ် အိၣ်ဝဲဒၣ်လွံၢ်ကလုာ်တဒၣ်, ဒွဲၣ်ကၤစၢ်, တၢ်လၢဒွဲၣ်ကၤစၢ် ဒွဲၣ်ဆံးဆံးဖိလီၤ. ဒွဲၣ်ကၤစၢ်န့ၣ် အီၣ်ကွံာ်တၢ်လီၤ. အဝဲသ့ၣ်မ့ၢ်ထံၣ်တၢ်အလါန့ၣ် အီၣ်ဝဲခဲလၢာ်အဃိသတး တၢ်လၢတၢ်မုၢ်တၢ်ဘိခဲလၢာ်အီၣ်ဝဲ ဒွဲၣ်တဖၣ်အံၤအီၣ်ဝဲဝံၤဒၣ် တၢ်လၢအအိၣ်တ့ၢ်န့ၣ် ဒွဲၣ်အဘၣ်အီၣ်ဘၣ်ဒီး အဝဲဒိၣ်ထီၣ်တစဲး, ဒိၣ်ထီၣ်တစဲး, ပမ့ၢ်တဲအလၢ်စါအဃိလီၤ. အဝဲအီၣ်ဝဲလီၤ. အဝဲအီၣ်ဝဲဝံၤဒီး အိၣ်တ့ၢ်န့ၣ် ဒွဲၣ်ယ့လးအီၣ်ဂၤဒီးဝဲလီၤ. အကတၢၢ်န့ၣ် ဒွဲၣ်ဖးဒိၣ် ကိးဝဲဒၣ်လၢ ဒွဲၣ်ဃစံာ်, အဝဲအီၣ်ဝဲလီၤ. ဒွဲၣ်အိၣ်ဝဲလွံၢ်ကလုာ် အီၣ်ဝဲခဲလၢာ်ခဲဆ့အဃိသတးဒီး တၢ်မနုၤမးတအိၣ်လၢၤဘၣ်, တၢ်ကီတၢ်ခဲ, တၢ်အီၣ်တၢ်အီတအိၣ်လၢၤဘၣ်. မ့မ့ၢ်လၢအဆၢဖိ 5 တဲဝဲဒၣ် ပှၤအီမူၤအသးသ့ၣ်ဧၢ, အဝဲသ့ၣ် အီၣ်ဝဲဒၣ် ကိၣ်, အီၣ်ဝဲဒၣ် ဘု, တကးဒံးဘၣ် အီဝဲဒၣ်စပံးထံ, ပတုၤလၢစပံးထံန့ၣ်တအိၣ်လၢၤဘၣ်, ဖုးသံနီၣ်ဒီးဟီၣ်တက့ၢ်. တၢ်နဝါသနာအိၣ်လၢနအီမူၤနသးအီၤ, ဒီးနတအီဘၣ်လၢနဘၣ်ဟီၣ်န့ၣ် နဘၣ်ဟီၣ်လီၤ. ဒီးပှၤလၢအအီစပံးထံခဲလၢာ်သ့ၣ်ဧၢ, ဒီးဟီၣ်ပသူထီၣ်လၢစပံးထံအသီအဃိန့ၣ်တက့ၢ်. အဂ့ၢ်ဒ်အံၤ, ဒီၣ်တဲာ်ကွံာ်လံအသးလၢသုထးခိၣ်လံ. တအီဘၣ်လၢၤဘၣ်, တအီဘၣ်လၢၤဘၣ်. တၢ်အီစ့ၢ်ကီးတအိၣ်ဘၣ်, တၢ်အီစ့ၢ်ကီးတအိၣ်ဘၣ်. တၢ်ကီတၢ်ခဲတုၤဝဲဒၣ်, တၢ်လီၤဒိသး လီၤတုၤဝဲဒၣ်ဆူကီၢ်ယူဒၤ. ပမ့ၢ်ကွၢ်ဒီး ဒ်သိးခ့ခါဆၢကတီၢ်ခဲအံၤ လီၤဂာ်ဒီးပကီၢ်လါစ့ၢ်ကီးလီၤ. ဖဲန့ၣ်အခါန့ၣ် လၢကလံၤစိးတခီန့ၣ် တဒၣ် ပှၤသၢဖုကဟဲလီၤဝဲဒၣ်, ကဟဲလီၤဒီးဟံးန့ၢ်အဝဲသ့ၣ်အထံကီၢ်. ဘၣ်မနုၤလဲၣ် သ့ၣ်ညါဝဲဒၣ်လၢပှၤတဖုအံၤန့ၣ် လီၤဒိလံ အဂံၢ်အဘါတအိၣ်လၢၤဘၣ်. လၢတၢ်န့ၣ်အဃိသတး ပှၤသၢဖုန့ၣ် ပှၤၡူရံၣ်တဒၣ်, ပှၤ Lebanon တဲဒၣ် ဝံၤဒီးအိၣ်ဒံးပှၤဘၤဘူလိၣ်သ့ၣ်တဖၣ်န့ၣ် ကွၢ်ဝဲဒၣ် အိၣ်လၢကလံၤစိးဒီး ကဟဲနုာ်လီၤဝဲဒၣ် ကဟံးန့ၢ်ပှၤထံပှၤကီၢ် ဒ်သိးဒၣ်ပထံပကီၢ်ခဲအံၤလီၤ ပထံၣ်ဘၣ်န့ၣ် လၢဝဲကလံၤစိးနာ်က့ ပှၤသၢဖု အဝဲသ့ၣ်ဒုးတၢ်ယၤတၢ် ကဟဲလီၤဧါ ပတဲတဘၣ် ကဟံးန့ၢ်ထံကီၢ်ဧါ ပတဲတဘၣ်. ဖဲန့ၣ်အခါန့ၣ် လၢဝဲပအိၣ်နာ်က့ တၢ်အီၣ်တၢ်အီကၤမးလီၤ. ဖဲအပူၤကွံာ်န့ၣ် တၢ်မူဘၣ်က့ ယပှၤမူဘၣ်ယၤန့ၣ် အဝဲတဂၤန့ၣ် လၢတၢ်ကီတၢ်ခဲအကျါန့ၣ် အဝါသနာအိၣ်လၢ ခေါက်ဆွဲကြော် နၤ အခေါက်ဆွဲကြော် တခါန့ၣ် တအီၣ်ထဲခေါက်ဆွဲ တဲဒုးဂီၤဘံၣ်ဧါဒၣ်. တၢ်လၢဂီၤဘံၣ်တခါ အပှ့ၤဒိၣ်ဆံးအါလဲၣ် ပတသ့ၣ်ညါဘၣ်. အဝဲတဲဒၣ် ယကကၠီၣ်ခေါက်ဆွဲလီၤ လဲၤပှ့ၤဂီၤဘံၣ် နလဲၤပှ့ၤအဂီၤဘံၣ်တဖျၢၣ်တကလးဒီးလီၤ. ယဆိကမိၣ်တၢ်လၢ 1000 သး ယဟ့ၣ်ဘၣ် 1000 ကၠီၣ်လၢပှၤဆါတၢ်သးကဒိသံဘၣ်ဟီ, ပှၤတဲဒၣ်တကလးဟီ, တမ့ၢ်ဘၣ်တကလးဒ်လဲၣ်, တဖျၢၣ်န့ၣ်တကလးတဲဒၣ်, အိ တၢ်ကၤလီၤနၤဧၢ. ဘၣ်မနုၤတၢ်တခါအပှ့ၤဒိၣ်ထဲန့ၣ်လဲၣ်, ဃုဘၣ်ဆၣ်အပှ့ၤဒိၣ်လီၤ. တၢ်အီၣ်တၢ်အီအပှ့ၤဒိၣ်လီၤ. ပထံၣ်ဘၣ် ဂီၤခီဒီး မ့မ့ၢ်လၢပအိၣ်န့ၣ် ပှၤမုၣ်ကမဲသ့ၣ်တဖၣ် ဖိသၣ်သ့ၣ်တဖၣ် တနီၤနီၤဒီးသူၣ်က့သးပှၢ်ဘၣ်ဘၣ် တန်းစီဝဲဒၣ် ကွၢ်လၢန့ၣ် ပှၤကဟ့ၣ်လီၤဝဲဒၣ်အသိဖိ တလီၤဆီခံလီၤဆီလီၤ. အဝဲန့ၣ် အဝဲသ့ၣ်ဘၣ်တန်းစီ ဒီနံၤမ့ၢ်တၢ်ကီတၢ်ခဲ ဘၣ်မနုၤလဲၣ် တၢ်ကၤဆၢကတီၢ် တၢ်အီၣ်ကၤဝဲဒၣ်ဒီးတၢ်တအိၣ်ဘၣ်. လၢတၢ်န့ၣ်အဃိသတးဒီး ပမ့ၢ်ဘၣ်တဲဒ် ခ့ခါဆၢကတီၢ်ခဲအံၤဒီး ကီၢ်ယူဒၤအဆၢကတီၢ်ခဲန့ၣ်ဒ် တသ့ၣ်လီၤဆီ, တသ့ၣ်လီၤဆီ, ပဘၣ်ပျံၤတၢ်လၢတၢ်ဒုးတၢ်ယၤစ့ၢ်ကီး လၢကျိချံနီၢ်သး တကးဒံးဘၣ် ပဘၣ်ပျံၤလၢတၢ်အီၣ်တၢ်အီတအိၣ်, တၢ်ကီတၢ်ခဲထဲန့ၣ်အဆၢကတီၢ်န့ၣ် ယွၤအကလုၢ်ဟဲဆူ ယိၤအ့လးအအိၣ်, တၢ်ခဲလၢာ်န့ၣ် ဘၣ်မနုၤအဃိသတး ကဲထီၣ်သးဒ်လဲၣ် မ့ၢ်ဒၣ်ကစၢ်ယွၤအတၢ်မၤလီၤ. ကစၢ်ယွၤဟ့ၣ်တၢ်အခွဲး, ဘၣ်မနုၤလဲၣ် ပှၤကညီသ့ၣ်တဖၣ် ပှၤယူဒၤဖိသ့ၣ်တဖၣ်န့ၣ် အိၣ်ယံၤဒီးကစၢ်ယွၤ တအိၣ်ဘူးဒီးကစၢ်ယွၤဘၣ်. မ်ကပနၢ်ဟူဘၣ်တၢ်ကစီၣ်, အိၣ်ယံၤဒီးကစၢ်ယွၤ အိၣ်ဘူးဒီးကစၢ်ယွၤ, အဝဲတအိၣ်ဘူးဒီးကစၢ်ယွၤ, အဝဲဟးသဒၣ်ကွံာ်ကစၢ်ယွၤအဃိသတး ကစၢ်ယွၤ အဲၣ်ဒိးလၢအဝဲသ့ၣ်ဟဲက့ၤတဒၣ်. လၢတၢ်န့ၣ်အဃိသတးဒီး အဝဲဟ့ၣ်ပှၤတၢ်ကၤသ့ၣ်တဖၣ်, ဟ့ၣ်ပှၤဒုၣ်ဒါသ့ၣ်တဖၣ်, တၢ်ကီတၢ်ခဲအိၣ်လၢကီၢ်ယူဒၤအပူၤန့ၣ်, တဘျီလၢပဘၣ်မၤဒ်လဲၣ်, ပကမၤဒ်လဲၣ်, ဒ်သိးပကပူၤဖျဲးလၢတၢ်ခါအံၤအဂီၢ်န့ၣ် ပကမၤဒ်လဲၣ်. ကစၢ်ယွၤန့ၣ် ဟ့ၣ်စ့ၢ်ကီးဝဲဒၣ်တၢ်အဆၢတဒၣ် ဒ်သိးပကပူၤဖျဲးအီၤန့ၣ် ဖဲအဆၢဖိ 14 တဲဝဲဒၣ်, ပာ်စီဆှံတၢ်ဒုၣ်တၢ်အီၣ်တနံၤ, ကိးဖှိၣ်သု ပှၤသူၣ်က့သးပှၢ် ပှၤကီၢ်ဖိခဲလၢာ် ဆူယွၤသုကစၢ်အဟံၣ်ပူၤ, ဒီးကိးထီၣ်ဆူယွၤတက့ၢ်. ဝံတၢ်ကတိၤ ခီဖျိဝဲဒၣ်လၢ စီၤယိၤအ့လး, ဝံယိၤအ့လး, ကစၢ်ယွၤအတၢ်ကလုၢ်ကထါတုၤဝဲဒၣ် အါလါလၢမုၢ်တနံၤန့ၣ်အဃိ အဂ့ၢ်ဒ်အံၤ, ယွၤအမုၢ်တနံၤအိၣ်ဘူးထီၣ်လံ, ဒီးဟဲဝဲဒ်တၢ်မၤဟးဂီၤဖးဒိၣ် လၢတၢ်သ့တၢ်လၢာ်အအိၣ်အသိးန့ၣ်လီၤ. ဖဲန့ၣ်အခါန့ၣ် တၢ်သူၣ်ခုသးခုအမုၢ်နံၤတအိၣ်လၢၤဘၣ်. မ့ၢ်ဒၣ်မးသးခုတကဲလၢၤဘၣ်. နကွၢ်အီၤဒီးနမဲာ်ညါ ယၤအီၤဒီးယမဲာ်ညါ ကိးဒံကိးဂၤဒဲးအကျါန့ၣ် ဝံတဲဝဲဒၣ်, တၢ်သူၣ်ခုသးခုဒီးတၢ်သူၣ်ဖှံသးညီန့ၣ် လၢယွၤဟံၣ်ပူၤတမ့ၢ်ဘၣ်ဧါ. တၢ်လီၢ်ခဲလၢာ်န့ၣ် အိၣ်ဒၣ်ထဲတၢ်သူၣ်အုးသးအုးလီၤ. အိၣ်ဒၣ်ထဲ ပဘၣ်တဲန့ၣ် တၢ်နးတၢ်ဖှီၣ်လီၤ. ဘၣ်ဆၣ်တၢ်လီၢ်အိၣ်ဒၣ်ထဲတတီၤတဲဝဲဒၣ်, အိၣ်ဒၣ်ထဲတတီၤမ့ၢ်ယွၤအဟံၣ်ဖိလီၤ. လၢအဆၢဖိ 19 န့ၣ် ယွၤဧၢ, ယကိးထီၣ်နၤလီၤ. တနံၤညါအံၤ ပကမၤလိပဝဲဒၣ် အဆၢဖိ 14, ဖဲပအိၣ်ဒီး ဒီထံဒီကီၢ် တမ့ၢ်ထဲပှၤတဂၤဘၣ်, ပဒီထံဒီကီၢ်အတၢ်ကီတၢ်ခဲမ့ၢ်တုၤန့ၣ် ကစၢ်ယွၤကလုၢ်ကထါတဲဒၣ် ပာ်စီဆှံတၢ်ဒုးအီၣ်တနံၤ, အခီၣ်ထံးတမံၤန့ၣ် ကိးဖှိၣ်ပှၤသူၣ်က့သးပှၢ် ပှၤကီၢ်ဖိခဲလၢာ် ဆူယွၤအဟံၣ် ကစၢ်အဟံၣ်ပူၤ, ဒီးကိးထီၣ်ဆူယွၤတက့ၢ်. ပမ့ၢ်ဘၣ်တဲဒ်ဒၣ် ညီညီဖိဒီးမ့ၢ်ဒၣ်တၢ်ဒုးတၢ်အီၣ်ဒီး ဘါထုကဖၣ်တၢ် ပကဘၣ်မၤဝဲဒၣ်, ပကဘၣ်မၤပဝဲဒၣ်လီၤ. ပာ်စီဆှံတၢ်ဒုၣ်တၢ်အီၣ်တနံၤ အခီပညီန့ၣ် ပကဘၣ်ဃုထၢဝဲဒၣ်မုၢ်တနံၤလၢပကပာ်စီဆှံအီၤ လၢပကဒုၣ်တၢ်အီၣ်အဂီၢ်, နံၤဝဲန့ၣ်ကမ့ၢ်ဝဲဒၣ် တၢ်ပကဘၣ်ပာ်စီဆှံအီၤ, ပမၤဒၣ်ဖဲပသဝီတသ့, ဖဲပအဲၣ်ဒိးမၤမၤတသ့, ပဘၣ်ပာ်စီဆှံအီၤမုၢ်အနံၤဝဲန့ၣ်, ဒီးခံမံၤတမံၤန့ၣ် ကိးဖှိၣ်ပှၤခဲလၢာ်ဆူယွၤအဟံၣ် ပှၤလၢအစူၢ်က့ၤနာ်က့ၤတၢ် ယွၤဖိယွၤလံၤခဲလၢာ်ကဘၣ်ဟဲဆူယွၤအဟံၣ်ဒီး သၢမံၤတမံၤအံၤန့ၣ် ကိးထီၣ်ယွၤ, မ့ၢ်ဒၣ်တၢ်ထုကဖၣ်လီၤ. ပကွၢ်ကဒီးဆူညါဖဲ အဆၢဒိၣ် 2 အဆၢဖိ 15, 16 န့ၣ် ပထံၣ်ဘၣ်တၢ်အဆၢလီၤ. အူကွဲၤလၢစံယိၣ်အလိၤ, ပာ်စီဆှံတၢ်ဒုၣ်တၢ်အီၣ်, ကိးထီၣ်တၢ်အိၣ်ဖှိၣ်အမုၢ်တနံၤ, ဒုးအိၣ်ဖှိၣ်ရိဖှိၣ်ပှၤဂီၢ်မုၢ်, ကိးဖှိၣ်တၢ်အိၣ်ဖှိၣ်အစီဆှံ, ဒုးအိၣ်ဖှိၣ်ပှၤသူၣ်က့သးပှၢ်, ဒုးအိၣ်ဖှိၣ်ဖိဒံဖိသၣ်, ဒီးပှၤလၢအအီၣ်နုၢ်ထံ, မ်တလးမူးပိာ်ခွါဟဲထီၣ်လၢအဒၢးအပူၤ, ဒီးတလးမူးပိာ်မုၣ်လၢအတၢ်ဘျးသဒၢအပူၤတက့ၢ်. မ်ပှၤလုၢ်တၢ်အဒိၣ် ယွၤအခ့အပှၤဟီၣ်ဝဲလၢတၢ်ခိၣ်ဒုးထီၣ်အသး, ဒီးတၢ်လုၢ်လီၤအဘၢၣ်စၢၤတက့ၢ်. အဝဲအံၤန့ၣ် မ့ၢ်ဝဲဒၣ်အိၣ်ဝဲဃုပတီၢ်ဘၣ်. မ့ၢ်လၢထံကီၢ်အဂီၢ်, လၢကမျၢၢ်အါဂၤအဂီၢ် တၢ်ဒုၣ်တၢ်အီၣ် ဘၣ်မၤဝဲဒ်လဲၣ်, အိၣ်ဝဲဒၣ်ဃုပတီၢ်. အခီၣ်ထံးတပတီၢ်န့ၣ် တဲဝဲဒၣ်လၢ အူကွဲၤလၢစံယိၣ်အလိၤ, အူကွဲၤလၢစံယိၣ်အလိၤ. မ့ၢ်တၢ်အတၢ်မၤလဲၣ် မ့ၢ်ဝဲဒၣ် ပှၤလုၢ်တၢ်အဒိၣ်သ့ၣ်တဖၣ်, သရၣ်သမါသ့ၣ်တဖၣ်, ပှၤအခိၣ်သ့ၣ်တဖၣ်အတၢ်မၤ ဘၣ်အူထီၣ်ကွဲၤ. အခီပညီန့ၣ် ဘၣ်ဒုးသ့ၣ်ညါပှၤခဲလၢာ်လီၤ. ပအိၣ်ဒီးတၢ်ရဲၣ်တၢ်ကျဲၤဒ်လီၤ, ပကဘၣ်ဒုးသ့ၣ်ညါဝဲဒၣ်. ဖဲအပူၤကွံာ် မဟါကတလါန့ၣ် ပှၤကွဲးယၤလၢဆလီၤကၠိန့ၣ် ယလဲၤ မီၢ်ကဲၣ်, မ့မ့ၢ်လၢယိၤဒီးကိးဝဲလၢမီၢ်ကဲၣ်ဒီး ပယီၤကိးဝဲလၢဆလီၤ, ပှၤကညီဒုးကိးလၢမီၢ်ကဲၣ်စ့ၢ်ကီးလီၤ. ပှၤတဖုန့ၣ် အိၣ်အဂၤ 10,000, ဘၣ်ဆၣ် အဝဲသ့ၣ်အတၢ်ကူၣ်ဘၣ်ကူၣ်သ့မ့ၢ်ဂ့ၤ, တၢ်အိၣ်တၢ်ဆိးမ့ၢ်ဂ့ၤန့ၣ် တထီၣ်ဘးဒံးဘၣ်. ပှၤဖံသ့ဘ့ၣ် အဝဲသ့ၣ်လဲၤမၤတၢ်သးခုကစီၣ်ဖဲန့ၣ် ဒီးအဝဲသ့ၣ်တဖၣ်သ့ထီၣ်ပှၤကညီကျိာ်, ဒီးသ့ထီၣ်စ့ၢ်ကီး သ့ၣ်ညါစ့ၢ်ကီးကစၢ်ယွၤ, ဘၣ်ဆၣ်အိၣ်ဒံး သဝီသၢဖျၢၣ် တၢ်အိၣ်ဖှိၣ်သၢဖုဒုးကဲထီၣ် ဘၣ်ဆၣ်အိၣ်ဒံး, အဝဲသ့ၣ်န့ၣ် အိၣ်ဒၣ်အလုၢ်လၢ် မ့ၢ်တုၤလၢလါ September ဒီး အဝဲသ့ၣ်ဟးလီၤအိၣ်ဒၣ်လၢပီၣ်လဲၣ်ပူၤလီၤ, လဲၤအိၣ်ဖဲလဲၣ်ဖဲလဲၣ်တသ့ၣ်ညါဘၣ်. တုၤလၢလါမ့ၤဒီး အဝဲသ့ၣ်ဟဲက့ၤ, ဟဲက့ၤဒီး ဘၣ်မနုၤလဲၣ် ဖဲန့ၣ်ခါန့ၣ် လပီဒိၣ် တၢ်စူၤဃုညၣ်တဘၣ်ဘၣ်, လၢတၢ်န့ၣ်အဃိ အဝဲဟဲက့ၤအိၣ်လၢကိရခိၣ် မီကိဖိလီၤ, လၢထဲလွံၢ်လါလီၤ. ဖဲန့ၣ်ခါန့ၣ် ပှၤမ့ၢ်လဲၤမၤတၢ်သးခုကစီၣ် နထံၣ်လၢအီၤဘၣ်ဒီး အဝဲသ့ၣ်ဒီး မ့ၢ်နလဲၤအီၤတၢ်ကီတၢ်ခဲ မ့ၢ်တၢ်တၢ်စူၤအဆၢကတီၢ်ဧဲ လပီဒိၣ်ဧဲ, ဘၣ်ဆၣ်ပှၤကွဲးပှၤတဲဒၣ် ဖုဧၢ နမ့ၢ်ဟဲန့ၣ် ဟဲလၢတၢ်ဆၢကတီၢ်ဝဲန့ၣ်, ဘၣ်မနုၤလဲၣ်, အဝဲန့ၣ်န့ၣ် မ့ၢ်ဝဲဒၣ်တၢ်ဆၢကတီၢ်လၢအဝဲသ့ၣ်ဟဲက့ၤအိၣ်, မ့တမ့ၢ်န့ၣ် ဃုအီၤတဘၣ်. လၢတၢ်န့ၣ်အဃိဒီး ပလဲၤတုၤလၢဘျံး, ဒီးပှၤဟဲအိၣ်ပှၤချံတဘ့ၣ်, ဒီးပလဲၤ ချံတဘ့ၣ်ဖီခိၣ်န့ၣ် ပှၤတီၢ်ဝဲသ့ၣ်တၢ်အပှဲၤလီၤ, ပှၤကညီလၢအိၣ်အပှဲၤလီၤ, အိၣ်ဒၣ်ပှၤပယီၤဖိသ့ၣ်တဖၣ် ပှၤကညီဖိသ့ၣ်တဖၣ် လဲၤတၢ်လီၤ. ပလဲၤတၢ် ပလဲၤဘၣ် 1 နၣ်ရံၣ် 2 နၣ်ရံၣ် တဘျီဘၣ် ပထံၣ်ဘၣ်လၢ လပီဒိၣ်ထီၣ်, တဘျီချံတဘ့ၣ်န့ၣ် ထီၣ်လၢတၢ်ဖီခိၣ်လီၤတၢ်ဖးလၢ်, တဘျီဒီးချံတဘ့ၣ်ဘူးလီၤလၢကလီဘျၢတဲတဘၣ်, ထံလၢဟဲဝးနုာ်အါက့ၤ လၢန့ၣ်ကလံၤမုၢ်အီၤဟဲ, တဘျီဒီး ပှၤလၢအနီၢ်တၢ်တဂၤန့ၣ် အိၣ်လၢတၢ်ဖီခိၣ်တဘျီဒီး အဝဲန့ၣ်အဂုာ်ကျဲးစၢးနီၢ်တၢ်, ဘၣ်ဆၣ်ယကွၢ်ကွၢ်ဒီး ပှၤဒ့ၣ်သးခၣ်န့ၣ် ဟီၣ်ဧါဒီး ဘၣ်မနုၤတၢ်ပိာ်မုၣ်ဟီၣ်လဲၣ်, ယကွၢ်ဒီး မ့ၢ် ဘၣ်မနုၤလဲၣ် ယဆိကမိၣ် ဟီၣ်ဧါဒီး အိၣ်ဟဲတဂၤဒီးဟီၣ်ဧါလီၤ. ဟဲ ယဲယအိၣ်လၢတၢ်လီၢ်ခံဒီး အဝဲသ့ၣ်ဟဲဟီၣ်တဂၤဝံၤတဂၤ, ချံအီၤန့ၣ် ထီၣ်ထီၣ်လီၤလီၤ, ဒီး ယဲယတသ့ၣ်ညါဘၣ်အဃိသတး ယတပျံၤဘၣ်. ယဆိကမိၣ်တၢ်ပိာ်မုၣ်ခံဂၤသၢဂၤဟဲဟီၣ် နကွၢ်ပှၤဂၤအမဲာ်ညၣ်ဒီး အဃိန့ၣ် ပှၤလၢအလဲၤဒီးယၤ ယတဲသရၣ်ရံၣ် ပှၤဒ်န့ၣ် မ့ၢ်ဘၣ်မနုၤလဲၣ် သးသံဝံၤအမိၢ်အပၢ်ဝဲဟီၣ်နီၤ, ယတဲဒ် အဝဲကွၢ်ထဲအဖု တဲဒ်န့ၣ်တဂ့ၤဒီး ဘၣ်မနုၤအဃိသတးလဲၣ်, အခဲအံၤဘၣ် အဝဲသ့ၣ်ဟီၣ်န့ၣ် ချံဘူးထီၣ်လၢကလီဘျၢၣ်လီၤ. ဟဲ ချံကလီဘျၢၣ်ဆံးလဲၣ်, အခဲအံၤလီၤ. ဟါ ဒီးအခဲအံၤဒီး ချံမ့ၢ်လီဘျၢၣ်ဝဲအီၤ ပကဘၣ်မၤဒ်လဲၣ်, ဝဲန့ၣ်ပသံလီၤဒီး အဝဲသ့ၣ်န့ၣ်ကသံလီၤ အဃိသတး အဝဲသ့ၣ်ဟီၣ်ဒီး နဲဘၣ်မနုၤဟီၣ်လဲၣ်, မ့ၢ်ယသ့ၣ်ညါန့ၣ် မ့ၢ်နတတဲဆိယၤန့ၣ် နမ့ၢ်တဲဆိယၤပကဟီၣ်န့ၣ်, ဘၣ်မနုၤတၢ်တခါတၢ်နီတပျံၤ, ထဲန့ၣ်မး ပကဲထီၣ်သးကဒံကဒါဘၣ်မၤဒ်လဲၣ်တၢ်တခါ, နအချုးတၢ်ကပိာ်ကပၤဒီး တၢ်မနုၤမးဒီးတအိၣ်, life jacket အီၤဒီးတအိၣ်, ဒီးယတဲ ဒီးယဲန့ၣ်က့ ယကဘၣ်သံလီၤ, အဝဲန့ၣ်သပှၢ်ကတၢၢ်လီၤ, ချံမ့ၢ်လီဘျၢၣ်န့ၣ် ပှၤမူတအိၣ်ဘၣ်. ဟါ တၢ်တခါ ကဲထီၣ်တၢ်ကဒံကဒါ ယအ့ၣ်လီၤ, ဘၣ်မနုၤအဃိသတး နတတဲဆိယၤလၢညါလဲၣ်, ပမ့ၢ်လဲၤခ့ခါဆၢကတီၢ်ဒ်အံၤန့ၣ် လၢပီကဒိၣ် ချံလီဘျၢၣ်သ့ ဘၣ်မနုၤတဲလဲၣ်, နကဘၣ်တဲဘၣ်ယၤလၢညါဘၣ်. အဝဲတဲ ယသးကတဲနၤ ယသးပနီၣ်, နသးပနီၣ်အတွၢ်တအိၣ်ခဲအံၤ ပကသံလီၤဘၣ်မၤဒ်, ထဲန့ၣ်မးပသ့ၣ်နီၣ်ကစၢ်ယွၤနၤ, ပလဲၤထီၣ်လၢတၢ်ဖီခိၣ်ဒီးထံဂၤ ပဖံးဘူးဒီးထီၣ်ဒီး ဘၣ်ပသ့ၣ်နီၣ်ယွၤနၤ, ကစၢ်ယွၤဧၢ ထဲတဘျီလီၤ ဒီးခံန့ၣ်မ့ၢ်တမၤလၢအမ့ၢ်ကစီဒီအခဲတဘျီလီၤ. အခဲတဘျီလၢမၤဘၣ်မနုၤလဲၣ်, ပတက့ၤဘၣ်ဒံးဘၣ်နီၤ, ပတအဲၣ်ဒိးက့ၤဘၣ် တဘျီဖိလီၤ, မၤပူၤဖျဲးဝဲတဘျီ, ဒီးကစၢ်ယွၤန့ၣ် နၢ်ဟူကစီဒီ ကိညၣ်လီၤ, လီၢ်ခံဒီးကအိၣ်တနၣ်ရံၣ်ဘျဲၣ်ဘျဲၣ်ဒီး ပချံန့ၣ် အဝဲခီဖျိဝဲဒၣ် ကလံၤမုၢ်ဒီး ကဲထီၣ်ဝဲဒၣ် တၢ်ဘၣ်လီၤဘၣ်စးက့ၤ, ဘၣ်ဆၣ် ပသးတမံၤ ပှၤကိးဂၤဒဲးသူၣ်ကနီၤသးကနီၤ နကွၢ်မဲာ်တဂၤဒီးတဂၤနံၤတက့ၢ်, ဘၣ်မနုၤလဲၣ်, ဘူးထီၣ်လၢကလီဘျၢ, ဒီး ဘူးထီၣ်လၢကလီၤဘျၢအဃိသတး မ့ၢ်တၢ်ကီတၢ်ခဲ, မ့ၢ်တဲဆိပှၤန့ၣ်ဒ်ပကအိၣ်ဒီးတၢ်ပလီၢ်သး ပကဟဲစိာ်စ့ၢ်ကီး life jacket ဖိတၢ်ဖိအီၤ, ဘၣ်ဆၣ်အခဲအံၤတတဲဆိပှၤ, လၢတၢ်န့ၣ်အဃိသတး တၢ်အခီၣ်ထံးတမံၤန့ၣ်တဒၣ် အူထီၣ်ကွဲၤလၢစံယိၣ်လိၤ, ပကအိၣ်ဒီးတၢ်ဒုၣ်တၢ်အီၣ်န့ၣ် ပဘၣ် ဘိးဘၣ်သ့ၣ်ညါပှၤ, ကြော်ငြာရမယ် တဒၣ် ပဘၣ်ဘိးဘၣ်သ့ၣ်ညါပှၤ. မ့မ့ၢ်ခံဘီတဘီန့ၣ် တဲဝဲဒၣ် ပဘၣ်အိၣ်ဒီးတၢ်သ့ၣ်မုၢ်နံၤတဒၣ်, တၢ်သ့ၣ်ဝဲဒၣ်မုၢ်နံၤ, ဘၣ်မနုၤလဲၣ်န့ၣ် လံာ်စီဆှံပာ်ဖျါဝဲဒၣ် ပာ်ကိးထီၣ်တၢ်အိၣ်ဖှိၣ်အမုၢ်တနံၤ, မုၢ်မနံၤမတၤလဲၣ်, မ့မ့ၢ်ပဆီထံသီတၢ်အိၣ်ဖှိၣ်ဒီး မၤဝဲဒၣ်လီၤတံၢ်လီၤဆဲး သ့ၣ်ဝဲမုၢ်နံၤလံ, ဘိးဘၣ်သ့ၣ်ညါတဘိးဘၣ်သ့ၣ်ညါဒ်ပတဲတဘၣ်, ဘၣ်ဆၣ်သ့ၣ်ဝဲမုၢ်နံၤ, တၢ်မုၢ်တနံၤ အခီၣ်ထံးတနွံ မုၢ်ယဲၢ်နံၤန့ၣ်ဒီး ကမ့ၢ်ဝဲဒၣ် တၢ်ဒုၣ်တၢ်အီၣ်မုၢ်နံၤလီၤ. ပတဆီတလဲဘၣ်, ပမ့ၢ်တၢ်ဂ့ၤတၢ်ပီၤ မ့ၢ်အပၢၢ်ထီၣ်ဘၣ်ဆၣ် ပတဆီတလဲ, တၢ်တနံၤန့ၣ်ဒုး မ့ၢ်ဝဲဒၣ်တၢ်ဒုၣ်တၢ်အီၣ်မုၢ်နံၤ, အဝဲသ့ၣ်သ့ၣ်ဖးဝဲဒၣ် တၢ်လီၤတံၢ်လီၤဆဲးတဒၣ်. မ့မ့ၢ်သၢဘီတဘီန့ၣ် အဝဲသ့ၣ်မၤဝဲဒ်လဲၣ်န့ၣ် အဝဲသ့ၣ်ကိးဖှိၣ်ဝဲဒၣ်ပှၤခဲလၢာ်, ဒုးအိၣ်ဖှိၣ်ဝဲဒၣ် အိၣ်ဖှိၣ်ရိဖှိၣ်ပှၤဂီၢ်မုၢ်ဒၣ်, ဝဲပတၢ်ဒုးတၢ်တခါဒုးလီၤတံၢ်လီၤဆဲး, ဘၣ်မနုၤလဲၣ်, လံာ်စီဆှံတဲဒၣ်လၢ ပဘၣ်ကိးဖှိၣ်ရိဖှိၣ်ဝဲခဲလၢာ်, တမ့ၢ်လၢပဂီၢ်ဘၣ်အဃိသတးဘၣ်, မ့ၢ်ဝဲဒၣ်လၢကမျၢၢ်အဂီၢ်, မ့ၢ်ဝဲဒၣ်လၢထံဖိကီၢ်ဖိ လၢထံကီၢ်အဂီၢ်, တနံၤညါအံၤ လၢထံကီၢ်အဂီၢ် ပှၤသူၣ်ကိၢ်သးဝီအိၣ်ကဆၢလီၤ. ပထံကီၢ်တခါအံၤမ့ၢ်ကဂ့ၤဧါ ကအၢဧါ ကဟးဂီၤဧါ ပှၤဆိကမိၣ်တၢ်, ပအဲၣ်ဒိးလၢ တၢ်မုာ်တၢ်ခုၣ်လီၤ. ဘၣ်ဆၣ်ခရံာ်ဖိ အိၣ်ဝဲဒၣ် စံးလဲၣ် အိၣ်ဝဲ 4 million, ဘၣ်ဆၣ် ထဲလွံၢ်ကလီၢ်န့ၣ် ဘါထုကဖၣ်တၢ် ပမ့ၢ်သ့ပှၤကဲ တဘါထုကဖၣ်ဘၣ်, ထဲလွံၢ်ကလးအီၤ ဘါထုကဖၣ်တၢ်လၢ ထံကီၢ်အဂီၢ်ဧါ, လၢကမျၢၢ်အဂီၢ်ဧါ, တမ့ၢ်ကလီၤတံၢ်လီၤဆဲး, လွံၢ်ကထိဧါ ပတဲတဘၣ်. ဘၣ်ဆၣ်မ့မ့ၢ်လၢလံာ်စီဆှံတၢ်ပာ်ဖျါအီၤတဲဝဲဒ်လဲၣ်န့ၣ်, ကဘၣ်ဟဲဝဲခဲလၢာ်ခဲဆ့လီၤ. ပှၤကိးဂၤဒဲး ကဘၣ်ဟဲဆူ တၢ်အိၣ်ဖှိၣ်အပူၤ ဆူကၠိဘါယွၤအပူၤတၢ် ကိးဖှိၣ် ပှၤဂီၢ်မုၢ်တဒၣ် တဲဝဲဒၣ် ဒုးအိၣ်ဖှိၣ်ပှၤသူၣ်က့သးပှၢ်, ပှၤသူၣ်က့သးပှၢ်ကဘၣ်ဟဲ, တနံၤညါအံၤ ပှၤသူၣ်က့သးပှၢ်ဟဲကစီဒီ, ဟဲကစီဒီ, ပထံၣ်ဘၣ်ပမမသ့ၣ်တဖၣ်, ပဝဲၢ်သ့ၣ်တဖၣ်, မ့ၢ်အိၣ်လၢမံတူၢ်ပှၤတၢ်အိၣ်ဆၢကတီၢ်ဘၣ်ဆၣ် မၤလၢမၤပှဲၤ, ပှၤသူၣ်က့သးပှၢ်ကဘၣ်ဟဲတဒၣ်, တကးဒံးဘၣ်, မ့ၢ်တၢ်ကဘၣ်ဟဲဒ်လဲၣ်, ဖိဒံဖိသၣ်ဘၣ်ဆၣ်ကဘၣ်ဟဲ, တၢ်တနံၤန့ၣ် ဖိဒံဖိသၣ်ဘၣ်ဆၣ်ကဘၣ်ဟဲ, ပှၤကိးဂၤဒဲးကဘၣ်ဟဲ, အဝဲသ့ၣ်ပၢၢ်တုၤလၢမနုၤလဲၣ်န့ၣ် ပၢၢ်တုၤလၢပှၤလၢအအိၣ်နုၢ်ထံဒၣ်, တနီၤနီၤဒၣ် ဖိသၣ်လၢဒုးအဖိနုၢ် အခီပညီန့ၣ် ပတုၤလၢပှၤအဆံး ပတုၤလၢပှၤအဒိၣ်ခဲလၢာ် ကဘၣ်ဟဲဆူကစၢ်ယွၤအမဲာ်ညါတဒၣ်, ဒီးတကးဒံးဘၣ်, တလးမူးပိာ်ခွါဟဲထီၣ်လၢအဒၢးအပူၤ, တၢ်လၢတလးမူးပိာ်ခွါ အဝဲဖျီသးဒီး အဝဲအိၣ်ဒီးတၢ်သူၣ်ခုသးခု တအဲၣ်ဒိးဟးထီၣ်လၢဒၢးအပူၤဘၣ်. ဘၣ်ဆၣ်အဝဲဘၣ်ဆၣ်ကဘၣ်ဟဲဝဲ, အခီပညီပှၤလၢအအိၣ်ဒီးတၢ်သူၣ်ခုသးခု တမၤဘူၣ်ဘၣ်ဘါဘၣ် တၢ်ကိၢ်တၢ်ဂီၤမ့ၢ်ဒိၣ် အဝဲဒၣ်ကဘၣ်ဟဲ, ဒီးတလးမူးပိာ်မုၣ်လၢတၢ်ဘျးသဒၢအပူၤတက့ၢ်. အခီပညီပှၤလၢ ပိာ်မုၣ်လၢအအိၣ်ဒီးတၢ်သူၣ်ခုသးခုအဆၢကတီၢ်လီၤ. ဘၣ်ဆၣ်ကဘၣ်ပာ်တ့ၢ်ဝဲ ကဘၣ်ဟဲဆူ ကၠိဘါယွၤ, ကဘၣ်ဟဲဆူတၢ်အိၣ်ဖှိၣ်တဒၣ်, ပှၤကိးဂၤဒဲး, တၢ်တခါအံၤမ့ၢ်တၢ်အရ့ဒိၣ်လီၤ. တဘျီဘျီဒီး ပမၤဒ်ပမၤကစီဒီ, တၢ်ပမၤဘၣ်ဆၣ်ပှၤဟဲတစဲးဘၣ်, ပှၤမ့ၢ်ဟဲအဂၤ 30 40 ပသးခု, ထဲန့ၣ်လီၤ. အခဲအံၤဝဲဘၣ်ဆၣ်ပကၠိသးမၤ ဘၣ်ဆၣ်ပှၤတဟဲ, ပမ့ၢ်တဲလၢတၢ်ဒုၣ်တၢ်အီၣ်အမုၢ်နံၤလီၤန့ၣ် တၢ်သးစဲကၤကွၢ်, ပမ့ၢ်ဘၣ်တဲလၢတၢ်ရဲၣ်တၢ်ကျဲၤအဂၤဒီး ပှၤသးစဲအါကစီဒီ, ဘၣ်ဆၣ်မ့မ့ၢ်လၢတၢ်ဒုၣ်တၢ်အီၣ်ဒီး တၢ်အံၤပှၤသူၣ်က့သးပှၢ်အတၢ်မၤလီၤ. ပှၤလၢအတၢ်ဖံးတအိၣ်တၢ်မၤတအိၣ်အတၢ်မၤလီၤ. ကမ့ၢ်ဒၣ်ပှၤလၢအမၤယွၤ ယွၤအတၢ်မၤသ့ၣ်တဖၣ်အတၢ်မၤလီၤ. ပှၤဆိကမိၣ်ဒ်နီၢ်နီၢ်တမ့ၢ်ဒ်န့ၣ်ဘၣ်တဒၣ်, တၢ်လၢထံကီၢ်အဂီၢ်, တၢ်လၢကမျၢၢ်အဂီၢ်, တၢ်ဒုၣ်တၢ်အီၣ်န့ၣ် ကဘၣ်ဟဲကိးဂၤဒဲး, ပကမၤကွၢ်တဘျီနီၤ, ကဘၣ်ဟဲကိးဂၤဒဲး, ကဘၣ်ဒုၣ်တၢ်အီၣ်ကိးဂၤဒဲး, ကဘၣ်ဟဲထိၣ်လီၤပှီၢ်အသးလၢ ယွၤအမဲာ်ညါတဒၣ်, တုၤလၢအဟဲတုၤန့ၣ် ပကဘၣ်အိၣ်ဒီးတၢ်ကဆှဲကဆှီစ့ၢ်ကီးလီၤ. ကဘၣ်မၤကဆှီအဝဲသ့ၣ်, မၤကဆှီမုၢ်နံၤ, မၤကဆှီပှၤလၢအဟဲဒုၣ်တၢ်အီၣ်, တဘျီဘျီပကွဲပှၤ, ပှၤအိၣ်ဒီးပှၤတၢ်ဖံးတၢ်မၤ, တၢ်အဒိဖိအိၣ်တခါ, ဖဲ 2013 န့ၣ် ကီၢ်ပယီၤမၤဝဲဒၣ် SEA Games, တဘျီဒီးပှၤမံၤဟူသၣ်ဖျါသ့ၣ်တဖၣ် ပှၤကွဲအီၤဒီးဘၣ်လဲၤဆူန့ၣ်ပံၤဒီး ဘၣ်လဲၤဟ့ၣ်လီၤအသး, ပှၤလၢအသးဝံၣ်တၢ်သ့ဒီးလဲၤသးဝံၣ်တၢ်, ပှၤလၢအဒိဂဲၤဒိတၢ်သ့ဒီးဘၣ်လဲၤ, ပှၤဘၣ်လဲၤမၤတၢ်ကိးဂၤဒဲး, ပှၤခရံာ်ဖိခဲလၢာ်န့ၣ်လဲၤ, ပှၤကွဲအီၤ ဒီးဟ့ၣ်ဝဲစ့ ဟ့ၣ်ဝဲတိၢ်, ဟ့ၣ်ဝဲလါစ့ ဟ့ၣ်ဒုးပာ်ဝဲလၢ hotel ဒုးအီၣ်ဝဲမ့ၤ, ပှၤတဘျီဒီး အဝဲသ့ၣ်အစုက့န့ၣ် မၤဝဲတတနၤဝဲပှၤလဲၤ, ဖဲန့ၣ်အခါန့ၣ် ဘၣ်ဆၢဘၣ်တီၢ်လၢလၢနာ်က့ ပှၤခရံာ်ဖိသ့ၣ်တဖၣ်အတၢ် အဘူၣ်ပှဲၤအိၣ်တခါလၢ သရၣ်ယူဒၤသၣ်ဟဲတုၤဝဲဒၣ် ပှဲၤထီၣ်အနံၣ် 200, အဃိသတးလၢနာ်က့ပှၤအဲၣ်ဒိးမၤ ဘၣ်ဆၣ်လဲၤသဂၢၢ်အသး, ဖဲန့ၣ်အခါန့ၣ် ပမၤဝဲဒၣ် ပြဇာတ်ဖိတခါ, ပြဇာတ်တခါန့ၣ် လၢပှၤကဟဲကွၢ်, ပှၤဟဲအါအါဂီၢ်ဂီၢ် ပှၤဟဲကွၢ်, မင်းသား, ပှၤကကဲသရၣ်ယူဒၤသၣ်, ပဃုထၢဒၣ် ထံၣ်ဘၣ်လၢ ဟဲကဲအီၤန့ၣ် ဖဲန့ၣ်အခါအိၣ်ဒီးအမံၤဟူသၣ်ဖျါဒီး ပတဲအီၤဒီး အဝဲဘၣ်ဆၣ်တူၢ်လိာ်ဝဲ မင်းသမီးအတၢ်ကီန့ၣ်, ပအဲၣ်ဒိးသးလီ မင်းသမီးန့ၣ် အမ့ၢ်ခရံာ်ဖိ, ဒီးကဘၣ်အိၣ်ဒီးအမံၤအသၣ် မံၤဟူသၣ်ဖျါ, ဟးဃု, လီၢ်ခံပလဲၤထံၣ် ပှၤလံာ်စုမုၢ်ဖိတဂၤ အဝဲအိၣ်ဒီးမံၤဟူသၣ်ဖျါစ့ၢ်ကီး, အဝဲ model စ့ၢ်ကီး ဒီးမ့ၢ်စ့ၢ်ကီး video မင်းသမီး, မံၤဟူသၣ်ဖျါပှၤသ့ၣ်ညါအီၤအါ, ဒီးယတဲအီၤ, ကဲ ခဲအံၤန့ၣ်မး နကဟ့ၣ်ပှၤတၢ်ဆၢကတီၢ်ဧါ, ပကဘၣ်မၤ ပြဇာတ်တခါအံၤ, တၢ်ဂီၤမူတခါအံၤ, လၢသရၣ်ယူဒၤသၣ် နကဘၣ်ကဲ မမယူဒၤသၣ်လီၤ, နကဲန့ၢ်ယၤသ့ဧါ, နကဲန့ၢ်ပှၤသ့ဧါ လဲၤသံကွၢ် အဝဲဆိကမိၣ်တၢ်ဖးယံာ်ညါ, လၢန့ၣ်အီၤန့ၣ် ပှၤကိးအီၤန့ၣ် ပှၤကဟ့ၣ်အီၤစ့, ပှၤကဟ့ၣ်အီၤ တၢ်မနုၤတၢ်မနုၤ ဒီးတၢ်ခဲလၢာ်န့ၣ် ဘၣ်လီၤဘၣ်စးမး, ပှၤကဟဲအိၣ်လၢမီထိၣ်ကါမနုၤမတၤတၢ်ခဲလၢာ်, တကးဒံးဘၣ်, အဝဲသ့ၣ်လဲၤမၤတၢ်အဃိသတး ပှၤကဟ့ၣ်အီၤ ဟံၣ်ဖိဒၢးဖိတၢ်ပှၤဟ့ၣ်, မ့တမ့ၢ်ပှၤကဟ့ၣ်အီၤမ့ၢ်ကွဲးဖိတၢ်ဖိ, မုၢ်လၢ်ဝဲလၢန့ၣ် ပှၤသးပှၢ်လဲၣ်, အဝဲကဘၣ်လဲၤဧါ, ကဘၣ်အိၣ်ကတ့ၢ်ဧါ, အဝဲဆိကမိၣ်တၢ်မနုၤညါ, ဘၣ်ဆၣ်လၢအကတၢၢ်ဒ်တဲဝဲဒၣ်ဒ်အံၤ, ယကညိကွံာ်ဟီၣ်ခိၣ်လီၤ. ကညိကွံာ်ဟီၣ်ခိၣ်ဒီး အဝဲမၤ, အဝဲဟဲမၤတၢ်ဒီးပှၤ, ဒီးမ့ၢ်ဘၣ်တဲလၢအဖုၣ်န့ၣ်ဒီး အဝဲကဲဘၣ်မမ အဲၣ် မမယူဒၤသၣ်, ဒီးပဒိတၢ်ဝီကီးလီၤ, ပမၤစ့ၢ်ကီးပြဇာတ် ပှၤဟဲကွၢ်အါက့ၤ, ဒီးနၤညါ တနၤခံနၤ, အဝဲဟ့ၣ်လီၤသးဖဲ, ဖဲန့ၣ်အခါန့ၣ် လၢန့ၣ်အတံၤသကိးသ့ၣ်တဖၣ်လဲၤဟဲက့ၤတဝီတဲဒၣ် အခဲဘီပမၤန့ၢ်ဝဲဒၣ် ဟီၣ်ခိၣ်, ပမၤန့ၢ်မနုၤ အဝဲဒုးတမၤန့ၢ်တၢ်နီတမံၤ, တၢ်ဘျုး မ့ၢ်ဒၣ်တၢ်အိၣ်ဖှိၣ်တၢ်ဖံးတၢ်မၤဒီး ပဟ့ၣ်ဒၣ် honorary ဖိတကလီၤဧါ, ထဲန့ၣ်လီၤ. မ့ၢ်ဒၣ်အကူအကၤပှ့ၤလီၤ တၢ်ဂၤပတဟ့ၣ်ဘၣ်, ပဟ့ၣ်အီၤတန့ၢ်အီၤဘၣ်. တဘျီဒီး အဝဲန့ၣ် အသးမံကဆၢဒီး ယမ့ၢ်တမၤန့ၢ်ဘၣ်ဆၣ် အတၢ်တအိၣ်ဘၣ်, ဘၣ်မနုၤ ယမၤဘၣ်ကစၢ် ယကစၢ်ယွၤအတၢ်မၤ ခဲခါဆၢကတီၢ်ခဲအံၤ ပက့ၤကွၢ်က့ၤ တၢ်ထိၣ်တြီၤ အိၣ်ဝဲအနံၣ် 10 လံ, အနံၣ် 10 အတီၢ်ပူၤန့ၣ် ယက့ၤထံၣ်အီၤတဘျီ ပထံၣ်ဘၣ်လၢအဝဲန့ၣ်တမ့ၢ်ဒ်သိးပှၤလၢညါဘၣ်. အဝဲန့ၣ်ကဲဒိၣ်ကဲပှၢ် ပတုၤလၢန့ၣ်လၢ ဘျံးဘၣ်ဆၣ်လဲၤပှ့ၤဃာ်ဝဲဒၣ်ကီၢ်တဖျၢၣ်, ကဲထီၣ်ဝဲဒၣ်လၢပှၤကဲဒိၣ်ဖးဒိၣ်တဂၤ မ့မ့ၢ်အတံၤသကိးလၢအမၤန့ၢ်ဝဲဒၣ်ဟီၣ်ခိၣ်တခါန့ၣ် ဘှီထီၣ်ဝဲဟံၣ်တဖျၢၣ်ဒီး အဝဲအိၣ်ဝဲဒၣ်လၢဟံၣ်ကးပြဲၣ်ပူၤန့ၣ် ပတုၤလၢခဲလီၤ. တၢ်လီၤဆီလီၤ, တၢ်လီၤဆီ, ပှၤဟဲလၢကစၢ်ယွၤအအိၣ် မ့ၢ်တၢ်ဘျုးတၢ်ဖှိၣ်ဖးဒိၣ်, လၢဟီၣ်ခိၣ်န့ၣ် တၢ်အဒိသ့ၣ်တဖၣ်အိၣ်စ့ၢ်ကီးလီၤ. မ့မ့ၢ်သၢဘီတဘီန့ၣ် တဲဝဲဒၣ်လၢပဘၣ်အိၣ်ဖှိၣ်, ဒီးလွံၢ်ဘီတဘီန့ၣ် ပကမၤကဆှီတၢ်က့ၤ, ပကမၤဆီတၢ် ပဟဲတဘီဒီး တုၤလၢပကဟဲဒုးတၢ်အီၣ်လီၤန့ၣ် ပဟဲစိာ်ဒီး telephone တၢ်စံးတပ့ၢ်ဘၣ်, ပဟဲစိာ်ဒီးတၢ်အဂၤ ပဘၣ်ပာ်တ့ၢ်ကွံာ်ဟီၣ်ခိၣ်လီၤ. တနံၤညါအံၤ ပကဟဲဒၣ်လၢကစၢ်ယွၤအမဲာ်ညါ, ပကဒုးတၢ်အီၣ်လီၤ, ပကဟ့ၣ်လီၤပသး, တၢ်အီၣ်မးပညိကွံာ် ဘၣ်ဆၣ်တနီၤနီၤလၢ telephone ပညိကွံာ်တသ့ ပဟဲစိာ်ကဒီး telephone, အဝဲပှၤမ့ၢ်ကိးဝဲဒီး ပက့ၤတဲဆၢတၢ် အဝဲန့ၣ်ဒ်အစံးတပ့ၢ်ဘၣ်. အခီပညီန့ၣ် တဲဝဲဒၣ်လၢပဘၣ်အိၣ်ဒီးတၢ်မၤကဆှီသး, ပကမၤကဆှီပသးလီၤ. တၢ်လၢပှၤယူဒၤဖိသ့ၣ်တဖၣ် အဝဲသ့ၣ် မ့ၢ်လဲၤဆူတၢ်ကၠိဘါယွၤန့ၣ် အခီၣ်ထံးတမံၤန့ၣ် အဝဲသ့ၣ်အိၣ်ဒီးလူၢ်ထံတသး မၤကဆှီအသး, ခံမံၤတမံၤန့ၣ် ဘၣ်ဖှူသိတသး ဘၣ်ဖှူအသးလၢသိ ဒီးဂၤဝံၤတမး, သၢမံၤတမံၤန့ၣ် အဝဲဟံးထီၣ်ဝဲဒၣ်တၢ်ကူတၢ်ကၤသ့ၣ်တဖၣ်လၢအဘၣ်လီၤဘၣ်စးဒီးဟဲဝဲဒၣ်, ဟဲဆူကစၢ်ယွၤအအိၣ်န့ၣ် ဒ်သိးနၤယၤပဂဲၤဆၢထၢၣ်ဒီးဟဲတသ့ဘၣ်. အဝဲသ့ၣ်ဘၣ်အိၣ်ဒီးတၢ်ကတဲာ်ကတီၤ, ကတဲာ်ကတီၤအသးစ့ၢ်ကီးလၢ တနံၤညါအံၤ ယကလဲၤဆူကၠိဘါယွၤ ယကလဲၤလၢကစၢ်ယွၤအခီၣ်ထံး, အဃိသတး အဝဲသ့ၣ်ကတဲာ်ကတီၤသးလၢ တၢ်ဆီၣ်လီၤသး, တၢ်ဆီၣ်လီၤသး မ့ၢ်ဝဲဒၣ်တၢ်အကါဒိၣ် ပကဟဲတဝီဒီး ပကနၢ်ဟူဘၣ်မနုၤလဲၣ် ပကထံၣ်ဘၣ်မနုၤလဲၣ်, တၢ်လၢပနၢ်ဟူန့ၣ် မ့ၢ်ဧါတမ့ၢ်ဧါ ပကတဆိကမိၣ် တမ့ၢ် တနံၤညါအံၤ ပကနၢ်ဟူဘၣ်ယွၤအကလုၢ်ကထါ, ပကအိၣ်ဒီးတၢ်ဆီၣ်လီၤသး, တၢ်တူၢ်လိာ်ကစၢ်ယွၤအကလုၢ်ကထါ အဝဲသ့ၣ်ကတဲာ်ကတီၤအသး, ဘၣ်တဘျီန့ၣ် ပှၤတဂၤန့ၣ် အဝဲနီၣ်ဝဲဒၣ်သုးတဘီ, တဘျီဒီးအဝဲ ဖဲလဲၤတၢ်လၢပီၣ်လဲၣ်အခါန့ၣ် တၢ်ထံၣ်ဝဲဒၣ် ဘှ့ၣ်သ့ၣ်တဖၣ်လီၤဒီးတထံၣ်တၢ်မုၢ်မုၢ်နီၢ်နီၢ် လၢမဲာ်ညါန့ၣ်ထံၣ်ဝဲကဘီတဘ့ၣ် အဝဲဆဲးကျိးဝဲဒၣ် တဲဒၣ် ဟ့ၣ် ယမ့ၢ်ကဘီခိၣ်လီၤ. ခဲအံၤန့ၣ် ယကဘီကဟဲန့ၣ် နၤဒီးယၤပထံၣ်လိာ်ပသး, ဝံသးစူၤ ပဒ့ၣ်နသးတက့ၢ်. ဘၣ်မနုၤလဲၣ်န့ၣ် ယကဘီတဘ့ၣ်အံၤန့ၣ် ကဘၣ်လဲၤလိၤလိၤဃီ, နမ့ၢ်လဲၤဆူသ့ၣ်တခီ 10 degree, အ degree 10 န့ၣ်ဒီး နကပူၤလီၤ. လၢတၢ်န့ၣ်အဃိသတး ဝံသးစူၤ ပဒ့ၣ်နသး. လၢန့ၣ်တခီကဲ ယဲယမ့ၢ်စ့ၢ်ကီး ပှၤမၤတၢ်ယံာ်တဂၤလီၤ. ဘၣ်တဲန့ၣ် လုပ်သက်ရင့်လီၤ. လၢတၢ်န့ၣ်အဃိသတး ခဲအံၤ ပဒ့ၣ်နဲဟီ, ယဲယပဒ့ၣ်တသ့ဘၣ်, ပဒ့ၣ်နဲ ဆူထွဲတခီ 10 degree လီၤ. အဝဲန့ၣ် တမ့ၢ်ဘၣ်ခဲအံၤန့ၣ် နဆိကမိၣ်သးယၤမနုၤလဲၣ်, ယတဲနၤလိၤလိၤလီၤ. ပဒ့ၣ်နဲ နမ့ၢ်တပဒ့ၣ်န့ၣ် နၤဒီးယၤပကဘၣ်တိၢ်လီၤ. တဲလီၤသး ခံဂၤလီၤန့ၣ် အိၣ်ဒီးတၢ်ပာ်ထီၣ်ထီလီၤသး, တအဲၣ်ဒိးပဒ့ၣ်ဘၣ်, ပဒ့ၣ်နံၤဧါ, တဘျီဒီးလၢခံအဝဲတဲ နဆိကမိၣ်သးယၤမတၤလဲၣ်, ယမ့ၢ်သုးကဘီအခိၣ်, မ့ၢ်စ့ၢ်ကီးသုးခိၣ်ဖးဒိၣ်. လၢတၢ်န့ၣ်အဃိသတး ယတဲနၤခဲအံၤန့ၣ် အကတၢၢ်တဘီလီၤ. နမ့ၢ်တပဒ့ၣ်နသးန့ၣ် မ့ၢ်အနတၢ်ကမၣ်လီၤ. အခဲအံၤတဲနၤ ပဒ့ၣ်ဆူသ့ၣ်တခီ 10 degree. လၢန့ၣ်တခီတဲ သုးခိၣ်ဧၢ, ပဒ့ၣ်တက့ၢ်. ဘၣ်မနုၤနပဒ့ၣ်တက့ၢ်လဲၣ်. ယဲယမ့ၢ်ဒၣ်မီးပြတိုက်လီၤ, ယမ့ၢ်အ lighthouse လီၤ, ယပဒ့ၣ်တသ့ဘၣ်. နမ့ၢ်တအဲၣ်ဒိးပဒ့ၣ် နမ့ၢ်ဟဲဒီးဟဲစ့ၢ်ကီးဒီး တဘျီဒီးမၤဘၣ်, တဘျီဒီးဘၣ်ဆှီၣ်လီၤသး. လၢတၢ်န့ၣ်အဃိသတးဒီး တဘျီဘျီဒီး အိၣ်ဒီးတၢ်ပာ်ထီၣ်ထီသး, ဟဲဆူကစၢ်ယွၤအခီၣ်ထံးပာ်ထီၣ်ထီသးတသ့ဘၣ်. ကဲ, ပလဲၤဆူမဲာ်ညါတခု ပကအိၣ်ဒီးတၢ်ပာ်စီဆှံပသးလၢတၢ်ဒုၣ်တၢ်အီၣ်အမုၢ်နံၤ, ဖဲအပူၤကွံာ်န့ၣ် လဲၤဖျီပှၤ, လဲၤဖျီပှၤဒီး လီၤလီၤဆီဆီလၢအ့စဲးဝဲ, ပှၤတဂၤ ဖျီသးဒီး ကကနနဒီး ယဲယဘၣ်ဖျီတၢ်ဒီး ကဲ ပကမၤတၢ်အၢၣ်လီၤလီၤ. ပတဲကဲဖီၣ် တလးပိာ်မုၣ်အစု, အဝဲသ့ၣ်ခံဂၤဖီၣ်လၢအစု ပတဲကဲခဲအံၤပကမၤတၢ်အၢၣ်လီၤ, ပသးကစးထီၣ်တၢ်အၢၣ်လီၤလၢအဝဲဘီမုၢ်ပူၤ အ telephone တီၢ်လီၤနၤ, တီၢ်ပသ့ဖးဒိၣ်တဘျီဒီး နကဘၣ်မၤဒ်လဲၣ် မၤတဘၣ်လၢၤ ဝဲဒၣ်အံၤကရီကတီ, မ့မ့ၢ်လၢအမါတဂၤဒီးသးဒိၣ်တၢ်နီၤ, တၢ်ကဲထီၣ်သးပှၤတနီၤနီၤဒီးနံၤ, ဘျီဒီးအဝဲအသးဒိၣ်တၢ်တဲ ဟ့ၣ် ထုးလီၤန phone ယတဲ, အဝဲကထုးလီၤ phone ဒီးတၢ်ကီတၢ်ခဲ, ထုးလီၤဝဲဘၣ်မၤသံဝဲတန့ၢ်အတၢ်ကိးကလူ, ဝဲဒၣ်အဝဲန့ၣ် လၢပှၤမဲာ်ညါဒီး မၤတဘၣ်ဘၣ်ကွံာ်က့ၤအ phone လၢန့ၣ် အမါတဂၤန့ၣ်သးဒိၣ်လံ, တၢ်ဆၢကတီၢ်လၢအကါဒိၣ်အရ့ဒိၣ်ထဲအံၤန့ၣ် telephone ခါဘၣ်သီၣ်ထီၣ် အဝဲသးတမံၤ, မ်ဒီးအဝဲတဲဒၣ် နဲနဲမး ဂရုမစိုက်, ထံဂၤန့ၣ်ဝးလီၤအမဲာ်, တဘျီဒီး တၢ်ဖျီလဲၤဝံၤအီၤ, တလဲၤဆူတၢ်အီၣ်အလီၢ်လၢၤဘၣ်. အဝဲသ့ၣ်ထံဂၤထဲဝးလီၤအမဲာ်ဒီး အဝဲန့ၣ် ပကလဲၤအီၣ်တၢ်ဒီး တလးမူးတအိၣ်, တလးမူးပိာ်ခွါတအိၣ်တၢ်ကီ, လၢခံဒီး ပဟဲက့ၤ, အဝဲတဟ့ၣ်ယၤတၢ်မၤဘူၣ်စ့ၢ်ကီးဘၣ်. လၢထဲအ့ၣ်လီၤသးန့ၣ် မ့ၢ်သးပ့ၤနီၣ်ဝဲဘၣ်တဲဘၣ်, ယနာ်အံၤ ယဖျီဝဲ license ခးလၢတန့ၢ်တၢ်န့ၣ်န့ၣ် ယဟဲက့ၤ, ဘၣ်ဆၣ်ပသ့ၣ်ညါမး, လီၢ်ခံတနံၤ အဝဲသ့ၣ်ဟဲက့ၤဟဲဆူယိာ်ဒီး မဟါကဘီန့ၣ် ယသးထီၣ်တၢ်တဂၤအံၤအဃိသတးဒီး ယသးပ့ၤနီၣ်ဟ့ၣ်တၢ်မၤဘူၣ်, ယတဲ မ့မ့ၢ် 10 သီနဘၣ်မၤအတိလီၤ. အဝဲကွၢ်ဒီးယမဲာ် လီၤပျံၤမနုၤယၤ, တမံၤတမံၤဘၣ်, ပမ့ၢ်တကတဲာ်ကတီၤပသးမုၢ်နီၢ်နီၢ် ပဟဲဆူကစၢ်ယွၤအအိၣ်ဒီး တမ့ၢ်တၢ်ဘၣ်ဘျီးဘၣ်ဒါဘၣ်တဲဒၣ်. ကဲ, မၤဒီးအသီတမံၤတဲဒၣ်, ဒုၣ်တၢ်အီၣ်လီၤနၤ, ဒုၣ်တၢ်အီၣ်, ပဘၣ်ဒုၣ်ဒ်လဲၣ်ဃီလဲၣ်နၤ, တၢ်လၢတၢ်ဒုၣ်တၢ်အီၣ်တခါဒီး မ့ၢ်ဝဲဒၣ်တၢ်အကါဒိၣ်လီၤ. ဘၣ်တဘျီန့ၣ် ယဘၣ်ကလံၤတၢ်ဆါဖဲအပူၤကွံာ်န့ၣ် ယလဲၤဆူ Doctor မင်းသူ, Doctor မင်းသူအပှၤကညီတဂၤ အဝဲဒၣ်ကွၢ်ယၤဝဲဒၣ်, ကွဲးလီၤန့ၢ်ယၤလံာ်အိၣ်ဖးထီယတၢ်ရဲၣ်န့ၣ်တဘၣ်အီၣ်ဘၣ်, နကွၢ်ထီၣ်လၢတဲဒၣ် red meat အမဲာ်သၣ်မနုၤ ဆ့ၣ်ဘီၣ်ယွဲၣ်တၢ် ပှၤကွဲးပသ့တၢ်ဖးထီအံၤ, ဒီးယကွၢ်ကွၢ်တၢ်တနွံ, တၢ်တခါအံၤယမ့ၢ်အီၣ်တစဲးဖိတသ့, ယဲယလဲၤလီၢ်ဧါဒီး အဝဲကွၢ်, နမ့ၢ်အီၣ်သ့ကစီဒီး, မ့ၢ်အီၣ်သ့ကစီဒီး, နအီၣ်မ့ၢ်ဝံၤနကဘၣ်ဟဲထံၣ်ဒီးယၤလီၤ. တၢ်တခါတကး, နမ့ၢ်လဲၤထံၣ်အီၤနစ့လၢာ်မနုၤယၤ, ဝံၤဒီးနမ့ၢ် နလဲၤဆူအအိၣ်န့ၣ် အဝဲခွဲးခွးနၤတၢ်ဆါ, အဃိသတးပတအဲၣ်ဒိးလဲၤဆူအအိၣ်, ဘၣ်ဆၣ်အဝဲတဲ ယဟ့ၣ်လီၤနၤလံာ်တက့ၢ်အံၤ, နမ့ၢ်တပိာ်ထွဲ, နမ့ၢ်တဒုးနတၢ်အီၣ်န့ၣ် နကဘၣ်ဟဲဆူယအိၣ်လီၤ. ဟါ တၢ်ခါတၢ်ကီနၤ, လၢတၢ်န့ၣ်အဃိသတးဒီး တၢ်လၢတၢ်ဒုၣ်တၢ်အီၣ်န့ၣ် အိၣ်ဒီးအဘျုးအဖှိၣ်, တနံၤညါအံၤ ပဒုၣ်တၢ်အီၣ်နၤ လၢတၢ်ဆၢကတီၢ်မနုၤလဲၣ်, လၢတၢ်ကီတၢ်ခဲအဆၢကတီၢ်, မ့ၢ်လၢတၢ်ကီတၢ်ခဲအဃိသတးဒီး ပဘၣ်ဒုၣ်လီၤ. မ့တမ့ၢ်ဒ် ပအိၣ်ဒၣ်အ့စ့သ့ကစီဒီး ခဲအံၤပထံၣ်ဘၣ်တၢ်ကီတၢ်ခဲ လၢဝံယိၤအ့လးအပူၤန့ၣ် တၢ်ကီတၢ်ခဲဖးဒိၣ် ထံၣ်ဘၣ်ဝဲဒၣ်ကွၢ်ဆၢၣ်မဲာ်ဝဲဒၣ် တၢ်ဒုးတၢ်ယၤကဟဲတုၤ, ကွၢ်ဆၢၣ်မဲာ်ဝဲဒၣ် တၢ်အီၣ်တၢ်အီလၢအကၤ, လၢတၢ်န့ၣ်အဃိသတး အဝဲဘၣ်ဆၣ် ဘၣ်ဒုၣ်တၢ်အီၣ်, ဘၣ်မနုၤလဲၣ်, တၢ်ဆၢကတီၢ်လၢအကါဒိၣ်ဝဲဒၣ် ပယီၤတဲဒၣ် အရေးကြီးပြီ အရေးကြီးပြီ တၢ်သးဝံၣ်စ့ၢ်ကီးအိၣ် အခဲအံၤ အရေးကြီးပြီ အဃိသတးဒီး ပဘၣ်အိၣ်ဒီးတၢ်ဒုၣ်တၢ်အိၣ် ကဲ ဖဲ ခံဘီတဘီန့ၣ်န့ၣ် ဒ်သိးယွၤကဆိကတီၢ်အဂီၢ်, ယွၤကဆိကတီၢ်အဂီၢ် တၢ်စံၣ်ညီၣ်, တၢ်ခဲလၢာ်န့ၣ်မ့ၢ်ဒၣ်ကစၢ်ယွၤအတၢ်စံၣ်ညီၣ်လီၤ. ပကယွၤတဂၤအံၤမ့ၢ်ယွၤလၢအအဲၣ်ပှၤ, အိၣ်ဒီးတၢ်သးကညီၤ, ဘၣ်ဆၣ်မ့ၢ်စ့ၢ်ကီးယွၤတဂၤလၢအတီအလိၤအဃိသတး ဒ်သိးပမၤတၢ်ကမၣ်သ့ၣ်တဖၣ်န့ၣ် အဝဲကစံၣ်ညီၣ်ဝဲ စီၤဒၤဝံး ဘၣ်ဒုၣ်တၢ်အီၣ်, ဘၣ်မနုၤအဃိသတးလဲၣ်, အဝဲအိၣ်ဒီးတၢ်ကမၣ်, လဲၤမၤကမၣ်တၢ်ဒီးန့ၢ်အဖိတဂၤ, ဖိတဂၤဆါဝဲဒၣ်, ကစၢ်ယွၤတဲဒၣ်လၢကဘၣ်သံသပှၢ်ကတၢၢ်န့ၣ် အဝဲတတူၢ်လိာ်ဘၣ်. အဲၣ်ဒိးလၢကစၢ်ယွၤတဂၤအံၤ ကဆီတလဲအသး, ဒ်သိးကဆိကတီၢ်က့ၤဝဲအတၢ်စံၣ်ညီၣ်အဂီၢ်န့ၣ် အဝဲဒုၣ်တၢ်အီၣ်ဒီးဘါထုကဖၣ်ဝဲဒၣ် ဘါထုကဖၣ်. ဒီးတဘျီဘျီလၢပထံၣ်ဘၣ်လၢ ပကဘၣ်ဒုးနဲၣ်တၢ်ပီၢ်ယၢ်လီၤက့ၤပသး, ဟါ ယပီၢ်ယၢ်လီၤက့ၤယသးလံ လၢကစၢ်ယွၤမ့ၢ် ပမၤကမၣ်တၢ်ကစီဒီ, ဘၣ်ဆၣ် အခဲအံၤပပီၢ်ယၢ်လီၤပသးလံ, ပအဲၣ်ဒိးလၢကစၢ်ယွၤသ့ၣ်ညါ, ပတဲဒၣ်ထဲပထးခိၣ်တမ့ၢ်ဘၣ်လၢပနီၢ်ကစၢ်ဘၣ်ဆၣ် ပှၤဒုၣ်တၢ်အီၣ်ဒီးပှၤဘၣ်ဒုးနဲၣ်ဝဲဒၣ်. လၢနတၢ်လၢတၢ်ပီၢ်ယၢ်လီၤက့ၤသးန့ၣ် ပတဲဒၣ်ညီညီကလီ နောင်တရပါပြီ, နောင်တရပါပြီ. ဘၣ်ဆၣ်ပမ့ၢ်တဒုးနဲၣ်အီၤန့ၣ် တၢ်ဝဲန့ၣ်တမ့ၢ်အိၣ်ဒီးအထုးအစီဘၣ်. လၢတုၤလၢပှၤတဂၤန့ၣ် မ့ၢ်ပီၢ်ယၢ်လီၤက့ၤသးန့ၣ် ဘၣ်ဒုးနဲၣ်ဝဲဒၣ်ကစၢ်ယွၤ. ပထံၣ်ဘၣ်လၢ နံၤနဝ့ လၢတၢ်လီၢ်ခံန့ၣ် ပကထံၣ်ဘၣ်ဝဲဒၣ် လံာ်ယိၤနါ, လၢလံာ်ယိၤနါအပူၤန့ၣ် ပထံၣ်ဘၣ်စ့ၢ်ကီး ထံၣ်ဘၣ်စ့ၢ်ကီးလၢ ပှၤနံၤနဝ့ဖိသ့ၣ်တဖၣ်န့ၣ် အဝဲသ့ၣ် ဒုးနဲၣ်ဝဲဒၣ်အတၢ်ပီၢ်ယၢ်လီၤက့ၤအသး, ဖဲအဖီအဆၢဒိၣ် 3, အဆၢဒိၣ် 3 အဖီလာ် ဆၢဖိ 5 န့ၣ်, ဒီးပှၤနံၤနဝ့ဖိန့ၣ်နာ်ယွၤ, ဒီးကိးထီၣ်တၢ်ဒုၣ်တၢ်အီၣ်, ဒီးသိးထီၣ်ထၢၣ်တၢ်ကံးညာ် လၢအပဒိၣ်ပၢၢ်လၢအဆံးလီၤ. ပထံၣ်ဘၣ်စ့ၢ်ကီး အဝဲနာ်က့ mass fasting လီၤ. အဝဲန့ၣ် ပှၤနံၤနဝ့ဖိသ့ၣ်တဖၣ်န့ၣ်လဲၣ် ကိးထီၣ်ဝဲဒၣ်တၢ်ဒုၣ်တၢ်အီၣ်, အဝဲသ့ၣ် ကိးထီၣ်ဝဲဝံၤဒီး သိးထီၣ်ဝဲဒၣ်ထၢၣ်တၢ်ကံးညာ်, တၢ်လၢထၢၣ်တၢ်ကံးညာ်ဒီး မ့ၢ်တၢ်ကံးညာ်တကလုာ်လၢ ပှၤကူပှၤကၤတမုာ်ဘၣ်, မ့ၢ်ဝဲဒၣ် အဝဲန့ၣ် ပကဘၣ်တဲလဲၣ် ကၠၢတဘီဒၣ် နတူၢ်တပှဲၤ ဘၣ်အၢဘၣ်သီစ့ၢ်ကီးလီၤ. ပမ့ၢ်တဲဒၣ်လၢအဒိလၢအဘူးကတၢၢ်ဒ်ကမ့ၢ်ဝဲဒၣ် ဂုဏ်နံၤအ့ၣ်စါလီၤ. ဒ်စါန့ၣ် လၢတၢ်န့ၣ်အဃိသတးဒီး အဝဲသ့ၣ်ဒုၣ်တၢ်အီၣ်အခါန့ၣ် အိၣ်လၢဖၣ်စၢ်ကျါနီၢ်ဆါဒံး, ပှၤနံၤနဝ့ဖိသ့ၣ်တဖၣ် ဘၣ်မနုၤဘၣ်အိၣ်လၢဖၣ်စၢ်, အဝဲသ့ၣ်အဲၣ်ဒိးဒုးနဲၣ်ဝဲဒၣ် အတၢ် သ့ၣ်နီၣ်ပီၢ်ယၢ်လီၤက့ၤအသး နောင်တရပြီ, အဲၣ်ဒိးတဲဝဲဒ်န့ၣ် လၢတၢ်န့ၣ်အဃိသတးဒီး ဘၣ်လဲၤဆ့ၣ်နီၤဝဲလၢဖၣ်စၢ်အကျါဒီး ကျၢၢ်ဘၢအသးလၢ ထၢၣ်တၢ်ကံးညာ်, တမ့ၢ်ထဲအဝဲသ့ၣ်ဘၣ်, စီၤပၤ, နံၤနဝ့အစီၤပၤဘၣ်ဆၣ်, အဝဲဟဲလီၤဒီးဆ့ၣ်နီၤလၢဖၣ်စၢ်ကျါ, အဝဲဘၢၣ်လီၤကွံာ်ဝဲဒၣ် စီၤပၤအကူအသိးသ့ၣ်တဖၣ် တကးဒံးဘၣ်, အဝဲသ့ၣ်ကျၢၢ်ဘၢအသးလၢထၢၣ်တၢ်ကံးညာ် ဒီးဆ့ၣ်နီၤဝဲလၢဖၣ်စၢ်ကျါ. တနံၤညါအံၤ ပကဘၣ်မၤဒ်န့ၣ်လီၤ. ဘၣ်မနုၤလဲၣ်, အဝဲအံၤမ့ၢ်လၢထံကီၢ်အဂီၢ်, မ့ၢ်လၢကမျၢၢ်အဂီၢ်, ပကဘၣ်မၤဒ်န့ၣ် ပှၤကိးဂၤဒဲး စးထီၣ်လၢကစၢ်ယွၤ, စးထီၣ်လၢကစၢ်စီၤပၤ ပတုၤလၢ ပှၤဆံးဖိသ့ၣ်တဖၣ်, ဒီးစီၤပၤဒီးအပဒိၣ်ဖးဒိၣ်တဖၣ်, တမ့ၢ်ထဲအဝဲဘၣ်, အပဒိၣ်ဖးဒိၣ်သ့ၣ်တဖၣ် မၤလိာ်တၢ်သသးဒီးပှၤကိးထီၣ်လၢနံၤနဝ့ ဒီဝ့ၢ်ညါအပူၤဒီးစံးဝဲဒၣ်, ပှၤကညီမ့ၢ်ဂ့ၤ, ဆၣ်ဖိကီၢ်ဖိမ့ၢ်ဂ့ၤ, ဂီၤမုၢ်ဂီၤဖံးမ့ၢ်ဂ့ၤ, သိဒီးမဲာ်တဲးလဲးမ့ၢ်ဂ့ၤ, မ်အသုတအီၣ်ကွံာ်တၢ်နီတမံၤတဂ့ၤ. ပနီၢ်ခဲခါဆၢကတီၢ်ခဲအံၤန့ၣ် ပထံၣ်ဘၣ် ပှၤဖိသၣ်တနီၤနီၤ ပှၤသးပှၢ်တနီၤနီၤ အဲၣ်ထွံၣ်, ဘုၣ်ထွံၣ်, ထွံၣ်လၢအပှ့ၤဒိၣ်မးလီၤ. ထွံၣ်လၢန့ၣ်အပှ့ၤဒိၣ်မး. အဝဲသ့ၣ် တုၤလၢနဒုၣ်တၢ်အီၣ်န့ၣ် ထွံၣ်လၢနအဲၣ်အီၤဘၣ်ဆၣ် နဒုးအီၣ်အဆၣ်တသ့ဘၣ်. တနံၤညါအတၢ်နာ်ကစီဒီ ဘၣ်မနုၤလဲၣ်န့ၣ် မ့ၢ်ဝဲဒၣ်ထံကီၢ်အဂီၢ်အဃိသတး တနီၤနီၤဒၣ် ဖဲအပူၤကွံာ် ပထံၣ်ဘၣ်လၢ ထံဒိၣ်လီၤလၢမြစ်ကြီးနားအခါန့ၣ် ပှၤတီၢ်လီၤလၢ line ဖီခိၣ်, အခဲအံၤမ့ၢ် ယထွံၣ်ဖိမ့ၢ်တအီၣ်ဘၣ်အမ့ၢ် သုမ့ၢ်ထံၣ်ဒီးဒီးအီၣ်န့ၢ်ဧါ. အဝဲသ့ၣ် ဃ့ၢ်မှံဟးဖျိးလၢ နောင်ချို ဟဲဃ့ၢ်လီၤ အထွံၣ်ဖိသၢဒုဒီး အသးမံတဒု အိၣ်တ့ၢ်, အဝဲသူၣ်ကိၢ်သးဂီၤ, ဝံသးစူၤလဲၤဒုးအီၣ်န့ၢ်ဧါ, မ့ၢ်ဖိတစဲး, သုမ့ၢ်ထံၣ်ဒီးဒီးအီၣ်န့ၢ်ဧါ. အဝဲသ့ၣ်ကွၢ် အခီပညီန့ၣ် အဲၣ်ထွံၣ်အဲၣ်အတၢ်ဖိတၢ်လံၤ, မ့မ့ၢ်တၢ်ဖိတၢ်လံၤဒီးထွံၣ်သ့ၣ်တဖၣ်မ့ၢ်ဂ့ၤနီၤ, ဖဲန့ၣ်လံာ်စီဆှံပာ်ဖျါ ပှၤကညီမ့ၢ်ဂ့ၤ, ဆၣ်ဖိကီၢ်ဖိမ့ၢ်ဂ့ၤ, ဂီၤမုၢ်ဂီၤဖံးမ့ၢ်ဂ့ၤ, ဒီးသိမဲာ်တဲးလဲးမ့ၢ်ဂ့ၤ, မ်အသုတအီၣ်ကွံာ်တၢ်နီတမံၤတဂ့ၤ. အဝဲသ့ၣ်ဘၣ်ဆၣ်ကဘၣ်ဒုၣ်တၢ်အီၣ်, ဘၣ်မနုၤလဲၣ်, အဝဲမ့ၢ်တၢ်ကီတၢ်ခဲဖးဒိၣ်အဆၢကတီၢ်, ဖဲမ့ၢ်ဘၣ်တဲန့ၣ် ကစၢ်ယွၤကမၤသံဝဲဒၣ်ပှၤ တကလီၢ်ခံကလးခဲလၢာ်ခဲဆ့လီၤ. လၢတၢ်န့ၣ်အဃိသတးဒီး မ့ၢ်တၢ်လီၤပျံၤအဆၢကတီၢ်, ဒီးသိမ့ၢ်တဲလဲၣ်မ့ၢ်ဂ့ၤ, မ်အသုတအီၣ်ကွံာ်တၢ်နီတမံၤဂ့ၤ, မ်အသုတအီၣ်အဆၣ်, ဒီးအသုတအီထံတဂ့ၤ, တသီဖိလီၤ. ဒီးမ်အဃၣ်ကွံာ်အသးလၢကျဲအအၢဒီးလၢအဂုာ်ဆူၣ်ပျီဆူၣ်တၢ်လၢအအိၣ်ဝဲလၢအစုပူၤန့ၣ်တက့ၢ်. ပမ့ၢ်ဖးလီၤတံၢ်လီၤဆဲးဒ် ပကမၤပိာ်ထွဲအဂီၢ်န့ၣ် တၢ်ကီတၢ်ခဲကစီဒီ ဘၣ်ဆၣ်ဘၣ်မၤ, နမ့ၢ်မၤဒ်န့ၣ်မးတၢ်အဆၢကအိၣ်, အန့ၣ် လံာ်ယိၤနါပာ်ဖျါဝဲဒၣ်, ဘၣ်တဘၣ်ယွၤကဃၣ်အသးဒီးပီၢ်ယၢ်လီၤက့ၤအသး, ဒီးဃၣ်ကွံာ်အသးလၢအသးကဲထီၣ်, ဒ်သိးပသုတတုၤလၢတၢ်ဟးဂီၤတဂ့ၤန့ၣ်, မ့ၢ်မတၤကသ့ၣ်ညါတဂၤလဲၣ်. မ့ၢ်မတၤတဂၤကသ့ၣ်ညါလဲၣ်. အဃိသတး တၢ်ဒုးတၢ်အီၣ်အဆၢကတီၢ်ဒ်မ့ၢ်တၢ်အကါဒိၣ်မနုၤဧါ. ပမ့ၢ်မၤဝဲအခါန့ၣ် လိၣ်ဝဲဒၣ်လၢ ပကဒုးနဲၣ်ဝဲဒၣ် တၢ်ပီၢ်ယၢ်လီၤက့ၤအသး, ကစၢ်ဧၢ, ခဲခါဆၢကတီၢ်တၢ်အိၣ်သး တမ့ၢ်လၢပှၤဂၤတၢ်ကမၣ်ဘၣ်, မ့ၢ်မတၤတၢ်ကမၣ်, မ့ၢ်ဒၣ်ပတၢ်ကမၣ်လီၤ. ပပီၢ်ယၢ်လီၤက့ၤပသးလံ, ပအိၣ်ယံၤဒီးနၤလီၤ. ပလဲၤဝဲဒၣ်လၢကျဲအၢအပူၤလီၤ. ပလဲၤဝဲဒၣ်လၢကျဲအၢအပူၤ, လၢတၢ်လၢပဃၣ်ကဒါက့ၤပသးလံ, ပဟဲလၢနခီၣ်ထံးလံ, ဒုးနဲၣ်ဝဲဒၣ် နံၤနဝ့ဖိသ့ၣ်တဖၣ်န့ၣ် အဝဲမ့ၢ်ပှၤလၢအနာ်ယွၤ, ဘၣ်ဆၣ်အဝဲသ့ၣ်အတၢ်အၢတၢ်သီသ့ၣ်တဖၣ် လဲၤထီၣ်ဆူကစၢ်ယွၤအမဲာ်ညါ, ပှၤအနာ်ယွၤဘၣ်ဆၣ်မၤတၢ်အၢတၢ်သီ, ဘၣ်တဲဒ် တဲဝဲဒၣ် တဲဝဲဒၣ်လၢ အဂ့ၢ်ဒ်အံၤ, တၢ်ဒဲးဘးန့ၣ်ထီၣ်ဘးလၢယမဲာ်ညါလီၤ. တၢ်ဒဲးဘး, မ့ၢ်ပှၤနာ်ကစၢ်ယွၤဘၣ်ဆၣ် မၤတၢ်ဒဲးဘး, အခဲအံၤန့ၣ် မၤတၢ်ဒဲးဘးဖိ, ပှၤတၢ်ဒဲးဘးဖိသ့ၣ်တဖၣ် အဝဲသ့ၣ်သ့ၣ်နီၣ်ပီၢ်ယၢ်လီၤက့ၤအသး, လၢတၢ်န့ၣ်အဃိသတး ပှၤကိးဂၤဒဲးလၢအအိၣ်လၢနံၤနဝ့အပူၤ, ပှၤခဲလၢာ်ဟဲဆူဖၣ်ဆါကျါဆ့ၣ်နီၤဝဲဒၣ်, ဒီးအဝဲသ့ၣ်ကျၢၢ်ဘၢအသးလၢ ထၢၣ်တၢ်ကံးညာ်, စးထီၣ်လၢစီၤပၤပတုၤလၢ ဖိသၣ်ခဲလၢာ်ကစ့ တကးဒံးဘၣ် အဆၣ်ဖိကီၢ်ဖိကိးဒု တအီၣ်ဘၣ်ဘၣ် တအီဘၣ်ဘၣ် အဝဲသ့ၣ် ဒုးနဲၣ်ဝဲဒၣ်အတၢ်ပီၢ်ယၢ်လီၤက့ၤအသး, လၢတၢ်န့ၣ်အဃိသတးမ့ၢ်တၢ်အကါဒိၣ်, ပကပာ်သူၣ်ပာ်သးပှဲၤလီၤ. မ့မ့ၢ်လၢအကတၢၢ်တခါန့ၣ် အိၣ်ဃုဘီအခါန့ၣ် အကတၢၢ်တခါန့ၣ် တဲဝဲဒၣ် ဘၣ်ဘါထုကဖၣ်. တနံၤညါအံၤ ပတၢ်သးဝံၣ်တဲဝဲလၢ တဲဝဲလၢတၢ်ထုကဖၣ်, ဘါထုကဖၣ်, တၢ်လၢဘါထုကဖၣ်တၢ် ပကဘါထုကဖၣ်ဒ်လဲၣ်. မ့မ့ၢ်လၢ ယိၤအ့လးပာ်ဖျါဒၣ်လၢ ပှၤလုၢ်တၢ်အဒိၣ်သ့ၣ်တဖၣ် ပှၤလၢမ့ၢ်ဝဲဒၣ်ကစၢ်ယွၤအခ့အပှၤ ပှၤလၢအတီခိၣ်ရိၣ်မဲန့ၣ် တဘၣ်ဟဲဆၢထၢၣ်ဘါထုကဖၣ်တၢ်လၢပျဲၢ်စီၤခိၣ်ဘၣ်. ကဘၣ်ဟဲဝီၢ်လီၤအသး, ကဘၣ်ဟဲတိၢ်လီၤပှီၢ်အသးလၢတၢ်မဲာ်ညါ ခဲလၢာ်ခဲဆ့, အဝဲသ့ၣ်ကဘါထုကဖၣ်တၢ်, တမ့ၢ်လၢဂဲၤဆၢထၢၣ်လၢကစၢ်ယွၤအမဲာ်ညါ, ဆ့ၣ်နီၤလၢကစၢ်ယွၤအမဲာ်ညါ, အဝဲသ့ၣ်ထိၣ်လီၤပှီၢ်အသး, မ့ၢ်လၢ တၢ်ကါဒိၣ်ဒ်တၢ်အရေးကြီးလံအဃိသတး, ဖဲန့ၣ်အခါန့ၣ် ကဘၣ်တဲဝဲဒ်လဲၣ် တဲဝဲဒၣ်, ဖဲဝံယိၤအ့လးအဆၢဒိၣ် 2 အဆၢဖိ 17 န့ၣ်တဲဝဲဒၣ်, မ်ပှၤလုၢ်တၢ်အဒိၣ် ယွၤအခ့အပှၤဟီၣ်ဝဲလၢတၢ်ခိၣ် ဒုးထီၣ်အသး, ဒီးတၢ်လုၢ်လီၢ်အဘၢၣ်စၢၤတဒၣ်, တၢ်လုၢ်လီၢ်အဘၢၣ်စၢၤန့ၣ်ကဘၣ်ထိၣ်လီၤပှီၢ်သးဖဲန့ၣ်တဒၣ်, ဒီးမ်အစံးဒီး ကဘၣ်တဲဝဲဒ်လဲၣ်, သူၣ်ကညီၤသးကညီၤ နပှၤဂီၢ်မုၢ်တက့ၢ်. ဒီးဟ့ၣ်လီၤနတၢ်န့ၢ်သါန့ၣ် တၢ်ဒုၣ်ဒွဲၣ်အဂီၢ်, ဒ်သိးပှၤကလုာ်တဖၣ်ကပၢအီၤတက့ၢ်. တဂ့ၤ, ပှၤကစံးဝဲလၢပှၤဂီၢ်မုၢ်အကျါ, အကစၢ်အိၣ်ဖဲလဲၣ်န့ၣ် မ့ၢ်အဘၣ်မနုၤလဲၣ်. တၢ်ဝဲန့ၣ်မ့ၢ်တၢ်ကဘၣ်တဲလၢ ပှၤလုၢ်တၢ်အဒိၣ်ကဘၣ်တဲဝဲဒၣ်, လၢတၢ်န့ၣ်အဃိသတးမ့ၢ်တၢ်ကါဒိၣ်တခါ, လံာ်စီဆှံတၢ်ပာ်ဖျါ ပကဘၣ်ဘါထုကဖၣ်တၢ်ဒ်လဲၣ်. အဝဲပာ်စ့ၢ်ကီး မ့မ့ၢ်လၢ လံာ်ယိၤနါန့ၣ် ပမ့ၢ်ကွၢ်လၢအဆၢဖိ 2 န့ၣ်, အဆၢဒိၣ် 2 န့ၣ်, ဒီးစီၤယိၤနါဘါထုကဖၣ်ယွၤလၢညၣ်ဟၢဖၢပူၤဒီးစံးဝဲဒၣ်, ပဘါထုကဖၣ်တၢ်ဒ်လဲၣ်. လၢယဘၣ်တၢ်နးတၢ်ဖှီၣ်န့ၣ် ယကိးထီၣ်ယွၤဒီးစံးဆၢယၤလီၤ. လၢပျုၤပှၢ်ဟၢဖၢပူၤန့ၣ် ယကိးပသူထီၣ်လီၤ. နကနၢ်ဟူယကလုၢ်လီၤ. ဒီးနတ့ၢ်လီၤကွံာ်ယၤလၢထံယိာ်အပူၤ, လၢပီၣ်လဲၣ်အသးကံၢ်ပူၤ ဒီးထံကျိအိၣ်ဝးတရံးယၤ, ကယဲၢ်နလပီဝါခိၣ် ဒီးနလပီမုၢ်ဟဲကျၢၤဘၢယၤလီၤ. တုၤနုၤတစု ယစံးတၢ်ဟီထီၣ်ကွံာ်ယၤလၢနမဲာ်ညါဘၣ်ဆၣ်ဒီး, ယကကွၢ်ကဒီးဆူနနူၢ်စီဆှံအအိၣ်လီၤ. ထံလုၢ်ဘၢယၤ, ထံယိာ်ပူၤအိၣ်ဝးတရံးယၤ, ဆှၢန့ၢ်ဘီၣ်ထီၣ်ယခီၣ်, ယလဲၤလီၤဆူကစၢၢ်အခီၣ်ထံး, ဟီၣ်ခိၣ်အနီၢ်ဘိကးတံာ်ဃာ်ယၤလီၤထူလီၤယိာ်လီၤ. ဘၣ်ဆၣ်ဒီးနဒုးဟဲထီၣ်ယသးသမူလၢတၢ်ဟးဂီၤအပူၤ ယွၤကစၢ်ဧၢ. အဆၢဖိ 7, တုၤတၢ်လုၢ်ဘၢယသးဒီး ယသ့ၣ်နီၣ်က့ၤယွၤလီၤ. ဒီးဘါထုကဖၣ် တၢ်ဟဲနုာ်လၢနအိၣ်ဆူနနူၢ်စီဆှံအပူၤလီၤ. ပှၤလၢအတိၢ်န့ၢ်လီတၢ်ကလီကလီန့ၣ် လဲၤသဒၣ်တၢ်ဘျုးတၢ်ဖှိၣ်ဒၣ်ဝဲလီၤ. မ့မ့ၢ်ယဲဒၣ်အံၤ, ယကလုၢ်နၤလၢတၢ်လုၢ်, ဒီးအိၣ်ဒီးတၢ်စံးထီၣ်ပတြၢၤကလုၢ်လီၤ. တၢ်လၢယဆိၣ်တၢ်န့ၣ် ယကမၤလီၤ. တၢ်အုၣ်က့ၤခီၣ်က့ၤတၢ်န့ၣ် အိၣ်ဒီးယွၤလီၤ. ဒီးယွၤမၤလိာ်ညၣ်တဘ့ၣ်, ဒီးတၢ်ဘိးထီၣ်ကွံာ်အီၤ စီၤယိၤနါလၢခိလီၤ. အဆၢဖိ 10 နီၤ, စးထီၣ်လၢအဆၢဖိ 2 တုၤလၢအဆၢဖိ 10 န့ၣ် မ့ၢ်ဝဲဒၣ်စီၤယိၤနါအတၢ်ထုကဖၣ်. စီၤယိၤနါဘါထုကဖၣ်ဒ်လဲၣ်, ဒ်သိးကစၢ်ယွၤကဘၣ်အသးအဂီၢ် အဝဲဘါထုကဖၣ်ဝဲ, ပဘၣ်မၤလိနီၤ. မ့ၢ်ကီးန့ၣ် ဝံယိၤအ့လး အဝဲဘါထုကဖၣ်တၢ်, မ့မ့ၢ်ခဲခါန့ၣ် စီၤယိၤနါဘါထုကဖၣ်တၢ်, အဝဲသ့ၣ်ဘါထုကဖၣ်တၢ်န့ၣ် ကစၢ်ယွၤဘၣ်အသး, အဝဲသ့ၣ်ဘါထုကဖၣ်ဒ်လဲၣ်. တဘျီဘျီဒီး ပတၢ်အိၣ်ဖှိၣ်ဖိသ့ၣ်တဖၣ်ဘၣ်ဆၣ် ဘါထုကဖၣ်တၢ်တဘၣ်အိၣ်စ့ၢ်ကီး. တဘျီန့ၣ် ယပျဲၢ်ဖိတဂၤ ပကိးလၢနီၢ်သွဲဖီ, အဝဲသ့လီၤအဲၣ်လီၤကွံ, နမၢအီၤန့ၣ် အခံဖှံမး, တၢ်ခဲလၢာ်န့ၣ် အဝဲကျဲၤဝဲဒၣ်ဘၣ်လီၢ်ဘၣ်စးခဲလၢာ်, ပအါကိးဘၣ်အီၤ, ဘၣ်တနံၤယလဲၤ, ပလဲၤဘါယွၤလၢပှၤဟံၣ်, ပှၤပာ်လီၤဝဲဒၣ် ကသူသ့ၣ်တဖၣ်, အဝဲကွၢ်တဘျီ အဝဲသးခုဘၣ်မနုၤလဲၣ်, အဝဲအသးဘၣ်လၢယုၢ်ဒီးပှၤဖီယုၢ်ဘၣ် အဝဲသးခု. ဒီးယဲနာ်က့ ယလဲၤတဲဘၣ်, ကဲ, အခဲအံၤပကအီၣ်မ့ၤလီၤနီၤ, တၢ်ဘျုးတၢ်ဖှိၣ်လီၤနီၤ, ကသူလၢအိၣ်ထဲပှၤ တၢ်ဘၣ်အသးလီၤ. လၢတၢ်န့ၣ်အဃိသတးဒီး နီၢ်သွဲဖီကဘါထုကဖၣ်တၢ်လီၤ. ပတဲအီၤဒ်န့ၣ်ဘၣ်ဒၣ်, ပှၤၡိလီၤပှၤခိၣ်ကိးဂၤဒဲးလီၤ. တၢ်တခါကလုာ်တသီၣ်တသီၣ် လၢခံပမီလီၤပှၤတအိၣ်လၢၤ, လၢခံ ပသံကွၢ်တၢ်တဂၤလဲၤဆဲးအသးကဘါထုကဖၣ် မုၢ်ကဂဲၤဆၢထၢၣ်ဒၣ်, တမ့ၢ်အိၣ်ဒီး က့ၤလၢအဟံၣ်လံ, က့ၤဃ့ၢ်ပတုၤလၢအဟံၣ် က့ၤတုၤလၢအဟံၣ်အီၤ သူၣ်ဒိၣ်သးဖျၢၣ်, တဲ ဆရာ ကျမ အရှက်ခွဲ နောက် ခါမသွားတော့ဘူး, ဘၣ်မနုၤလဲၣ် အသးဘါထုကဖၣ်တၢ်တဘၣ်ဘၣ်တဲဒၣ်. လၢတၢ်တခါမ့ၢ်တၢ်လၢတၢ်မၤလိလၢပဂီၢ်, ပပျဲၢ်ဖိပျဲၢ်လံၤလၢန့ၣ် ဘါထုကဖၣ်တၢ်မ့ၢ်တဘၣ်န့ၣ် သရၣ်သမါတဘၣ်သိၣ်လိဝဲ, ဘၣ်မနုၤလဲၣ် လၢလံာ်စီဆှံပူၤပထံၣ်ဘၣ်လၢ ကစၢ်ခရံာ်အပျဲၢ်အဘီၣ်သ့ၣ်တဖၣ်ဘၣ်ဆၣ် ဘါထုကဖၣ်တၢ်တဘၣ်ဘၣ်. အဝဲသ့ၣ်မၢဝဲဒၣ်ကစၢ်ခရံာ်အတၢ်သိၣ်လိဒီး ကစၢ်ခရံာ်သိၣ်လိအဃိသတးခဲအံၤ ပမၤဒံးဘၣ်ခရံာ်အတၢ်ထုကဖၣ်. လၢတၢ်န့ၣ်အဃိသတးဒီး ပကပာ်သူၣ်ပာ်သးလီၤ. တၢ်လၢတၢ်ဘါထုကဖၣ်တၢ်တခါအံၤန့ၣ် မ့ၢ်တၢ်တဲယွၤလၢတၢ်ထုကဖၣ်. မ့ၢ်ကပတဲဒၣ်လၢ ပဘၣ်တဲယွၤလၢတၢ်ထုကဖၣ်, ဒီးသရၣ်သမါသ့ၣ်တဖၣ်အတၢ်ထုကဖၣ်, ခဲပထံၣ်ဘၣ်လံ လံာ်ယိၤနါအတၢ်ကွဲး, အဝဲသ့ၣ်ဘါထုကဖၣ်တၢ်, တကးဒံးဘၣ်ဝံယိၤအ့လးအတၢ်ဘါထုကဖၣ်, တၢ်ဘါထုကဖၣ်သ့ၣ်တဖၣ်မ့ၢ်တၢ်လၢအကါဒိၣ်ဒီး သရၣ်သမါသ့ၣ်တဖၣ်ဘါထုကဖၣ်တကးဒံးဘၣ်နီၤ, တကးဒံးဘၣ် ဃုာ်ဒီးတၢ်အိၣ်ဖှိၣ်ဖိသ့ၣ်တဖၣ် ကဘၣ်ဘါထုကဖၣ်တၢ်, ဘါထုကဖၣ်တၢ် လၢတၢ်ဒုၣ်တၢ်အီၣ်အခ့ခါဆၢကတီၢ်, ပဒုၣ်တၢ်အီၣ်အခီပညီန့ၣ် မ့ၢ်ဒၣ် ပဒုးနဲၣ်ဝဲဒၣ်တၢ်ပီၢ်ယၢ်လီၤက့ၤပသးလီၤ. တၢ်ထုကဖၣ်အဂီၢ်န့ၣ် မ့ၢ်ဝဲဒၣ်ပတဲဒၣ်ကစၢ်ယွၤလၢပဂ့ၢ်ပကျိၤ, လၢတၢ်န့ၣ်အဃိသတး တၢ်ခံခါန့ၣ် ကဘၣ်အိၣ်ဒီးတၢ်ပာ်လီၤ ပာ်ဖှိၣ်လီၤအသး, တနံၤညါအံၤပမၤလိအဝဲန့ၣ်လီၤ. ဒီးတုၤလၢတၢ် ပမၤတၢ်ဒ်န့ၣ်ဝံၤန့ၣ် တၢ်အစၢအိၣ်ဒ်လဲၣ်, တၢ်အဘျုးအဖှိၣ်အိၣ်ဒ်လဲၣ်, တၢ်လၢတၢ်ဒုၣ်တၢ်အီၣ်ဒီးတၢ်ဘါထုကဖၣ်တၢ်လၢထံကီၢ်အဂီၢ်, လၢကမျၢၢ်ဖးဒိၣ်အဂီၢ်, ပမ့ၢ်ကွၢ်နံၤနဝ့န့ၣ် မ့ၢ်ဒၣ်ဝ့ၢ်ဖးဒိၣ်တဝ့ၢ်, လၢအဝဲအဂီၢ်န့ၣ် ပှၤခဲလၢာ်န့ၣ်ဘၣ်ဘါထုကဖၣ်တၢ် စးထီၣ်လၢစီၤပၤ, အဝဲသ့ၣ်ဘါထုကဖၣ်တၢ်, တကးဒံးဘၣ် မ့မ့ၢ်လၢဝံယိၤအ့လးအပူၤအီၤန့ၣ် ကီၢ်ယူဒၤအဂီၢ် တၢ်ဘါထုကဖၣ်တၢ်, တနံၤညါအံၤတမ့ၢ်လၢ ပမၤလိဒၣ်လၢ ပှၤတဂၤတဂၤအတၢ်မိၣ်န့ၢ်သးလီ, ပှၤတဂၤအတၢ်ကီတၢ်ခဲ မ့ၢ်ဝဲဒၣ်လၢထံကီၢ်, မ့ၢ်ဝဲဒၣ်လၢပှၤကမျၢၢ်အဂီၢ်, ဖဲန့ၣ်အခါန့ၣ် တုၤလၢတၢ်ဃုဘီန့ၣ် အဝဲသ့ၣ်မၤပှဲၤဝဲဝံၤန့ၣ် မၤပှဲၤဝဲန့ၣ် တၢ်အစၢအိၣ်ဒ်လဲၣ်, ဝံယိၤအ့လးန့ၣ် ပာ်ဖျါဝဲဒၣ်လၢ ကဘီၣ်ထီၣ်ညိထီၣ်က့ၤတဲဒၣ်, ကဘီၣ်ထီၣ်ညိထီၣ်က့ၤဆံးအါလဲၣ်, ပမ့ၢ်ကွၢ်က့ၤန့ၣ် စးထီၣ်လၢ အဆၢဒိၣ် 2 အဆၢဖိ 18 တုၤလၢအကတၢၢ်န့ၣ် အိၣ်ထဲတၢ်ဘီၣ်တၢ်ညီသ့ၣ်တဖၣ် ကစၢ်ယွၤကဆိၣ်ဂ့ၤက့ၤ တုၤနုၤတဘျီန့ၣ် ယွၤအသးကဆူၣ်ဝဲလၢအထံအကီၢ်အဂီၢ် ဒီးအသး ကသးလီအပှၤဂီၢ်မုၢ်လီၤ. တမၤဟးဂီၤလၢအပှၤဂီၢ်မုၢ်လၢၤဘၣ်. ကသးလီက့ၤဝဲအပှၤဂီၢ်မုၢ်, အသးကဆူၣ်ဝဲလၢအထံကီၢ်အဂီၢ်, ဒီးယွၤကစံးဆၢတၢ်ဒီးစံးပှၤဂီၢ်မုၢ်, ကွၢ်ကွၢ်, ယကဟ့ၣ်လီၤသုလၢဘုဧိၤဟူဧိၤ, ဒီးစပံးထံ, သိဧိၤချါဧိၤ, ဒီးကအါလၢသုဂီၢ်လီၤ. ယတပာ်ဘၣ်သုလၢတၢ်ဒုၣ်ဒွဲၣ်အလီၢ်လၢပှၤကလုာ်တဖၣ်အကျါဘၣ်. ဂ့ၤဆံးအါလဲၣ်. ပကစၢ်ယွၤတဂၤအံၤဂ့ၤဆံးအါလဲၣ်, အတၢ်အၢၣ်လီၤ လီၤတံၢ်လီၤဆဲးလီၤ. တဲဝဲဒ်လဲၣ်, အဝဲန့ၣ်ကဟ့ၣ်ပှၤဘုဒၣ်, ကဟ့ၣ်ပှၤစပံးထံ, ကဟ့ၣ်ပှၤသိ, ကဟ့ၣ်ပှၤချါ, တကးဒံးဘၣ် တပာ်ပှၤလၢတၢ်ဒုၣ်ဒွဲၣ်အလီၢ်လၢၤဘၣ်. မ့ၢ်ဒၣ်တၢ်ယိယိဖိလီၤ. တၢ်ဒုၣ်တၢ်အီၣ်ဒီးတၢ်ဘါထုကဖၣ်တၢ်န့ၣ် ကဆီတလဲဝဲဒၣ် တၢ် situation ကဆီတလဲဝဲတၢ်အိၣ်သး. လၢတၢ်န့ၣ်အဃိသတး ပကြၢးမၤလီၤ. ဘၣ်ဆၣ်ပကြၢးမၤဒုးဘၣ်မၤလီၤတံၢ်လီၤဆဲးလီၤ. ကစၢ်ယွၤတဂၤအံၤ မ့ၢ်ကစၢ်ယွၤလၢအတီအလိၤဒီး ကစၢ်ယွၤတဂၤအံၤန့ၣ် လီၤတံၢ်လီၤဆဲးကစီဒီး လၢတၢ်န့ၣ်အဃိသတး ပဘၣ်ပိာ်ထွဲအခံလီၤ. ထံအိၣ်ကီၢ်အိၣ်ပျံၤတၢ်တဂ့ၤ, တၢ်သူၣ်ခုသးခုဒီးသူၣ်ဖှံသးညီတဂ့ၤ, အဂ့ၢ်ဒ်အံၤ, ယွၤမၤတၢ်အဒိၣ်တဖၣ်အဂီၢ်လီၤ. ကစၢ်ယွၤမၤတၢ်သ့, ပနာ်လီၤ, ပကဲပှၤခရံာ်ဖိလီၤ. ကစၢ်ယွၤမၤတၢ်အဒိၣ်သ့ဘၣ်ဆၣ်တမၤ ဘၣ်မနုၤတမၤလဲၣ်, အဝဲသးလီဝဲတၢ်လၢ ပကကတိၤတၢ်ပဂ့ၢ်ပကျိၤလၢအဝဲအဂီၢ် တကးဒံးဘၣ်, အဝဲသးလီဝဲဒၣ်လၢတၢ်ပီၢ်ယၢ်လီၤသး. လၢတၢ်န့ၣ်အဃိသတး တနံၤညါအံၤ ပပာ်သူၣ်ပာ်သးလၢလၢပှဲၤပှဲၤ, ပပာ်သူၣ်ပာ်သးလၢလၢပှဲၤပှဲၤ စးထီၣ်လၢ 25 န့ၣ် ပကထံၣ်ဘၣ်, ဒီးယကဟ့ၣ်ပှဲၤထီၣ်သုလၢနံၤတဖၣ်အဂီၢ် လၢဒွဲၣ်အၤဘး, ဒွဲၣ်ယ့လး, ဒွဲၣ်ယစံာ်ဒီး ဃစံာ်ဒီး ဒွဲၣ်ကၤစၢ် အတၢ်သုးမုၢ်ဂီၢ်မုၢ်လၢ ယမၤလီၤလၢသုကျါန့ၣ် အီၣ်တၢ်န့ၣ်လီၤ. လၢညါအံၤန့ၣ် အဝဲပျၢ်လီၤဝဲဒၣ်, ပျဲလီၤဝဲဒၣ် ဒွဲၣ်သ့ၣ်တဖၣ်ဒ်သိးကမၤဟးဂီၤတၢ်, ဘၣ်ဆၣ် တၢ်လၢအဟးဂီၤခဲလၢာ်န့ၣ် အဝဲကက့ၤဟ့ၣ်ပှဲၤတဒၣ်, ဒီးသုကအီၣ်ကုၢ်အီပှဲၤ, ဒီးဘျဲအီၤ, ဒီးစံးထီၣ်ပတြၢၤယွၤသုကစၢ်အမံၤလၢ အမၤတၢ်လီၤလးဒီးသု, ဒီးယပှၤဂီၢ်မုၢ်အမဲာ်တဆှးဘၣ်, လီၤစိၤလီၤထီလီၤ. ဂ့ၤဆံးအါလဲၣ်, တုၤလၢ ပတဲက့ၤပဂ့ၢ်ပကျိၤ, ပတဲအီၤလၢတၢ်ထုကဖၣ်, ပဒုးနဲၣ်ဝဲဒၣ်ပတၢ်သ့ၣ်နီၣ်ပီၢ်ယၢ်လီၤက့ၤအသး, တၢ်အဘျုးအဖှိၣ်အိၣ်ဖးဒိၣ်, လၢတၢ်န့ၣ်အဃိသတးဒီး ပကြၢးမၤ, ပကဘၣ်မၤဝဲဒၣ်လီၤတံၢ်လီၤဆဲးစ့ၢ်ကီးလီၤ. ဒီးမ့ၢ်ကွၢ်က့ၤဒီးလၢ တၢ်န့ၣ် လံာ်ယိၤနါ, မ့မ့ၢ်လၢလံာ်ယိၤနါန့ၣ် အဝဲပာ်ဖျါဝဲဒၣ်တၢ်အဆၢန့ၣ်, ဒီးယွၤထံၣ်ဘၣ်အမၤတၢ်တဖၣ်လၢအဃၣ်ကွံာ်အသးလၢကျဲအအၢလီၤ. ဒီးယွၤပီၢ်ယၢ်လီၤက့ၤအသးလၢတၢ်အၢလၢ အစံးလၢသးကမၤအီၤဒီးတမၤဝဲဘၣ်. မဲာ်ညါဒ်အဝဲကမၤဟးဂီၤကွံာ်ဝဲဒၣ် ဝ့ၢ်နံၤနဝ့လီၤ. ကမၤသံတၢ်ခဲလၢာ်ခဲဆ့လီၤ. ဘၣ်ဆၣ်ခဲအံၤမ့ၢ်လၢ ပှၤနံၤနဝ့သ့ၣ်တဖၣ်ဒုၣ်တၢ်အီၣ်ဒီးဘါထုကဖၣ်, အဝဲသ့ၣ်တဲဝဲဒၣ်အဂ့ၢ်အကျိၤတကးဒံးဘၣ် အဝဲသ့ၣ်ဒုးနဲၣ်ဝဲတၢ်ဆီၣ်လီၤအသး, ဒုးနဲၣ်ဝဲဒၣ် တၢ်သ့ၣ်နီၣ်ပီၢ်ယၢ်လီၤက့ၤအသးအဃိသတး ကစၢ်ယွၤထံၣ်ဝဲဒၣ်တၢ်မၤသ့ၣ်တဖၣ်, အဝဲဃၣ်ကွံာ်အသးလံ လၢတၢ်အၢ ဟဲဆူကစၢ်ယွၤအအိၣ်, ဒီးယွၤပီၢ်ယၢ်လီၤက့ၤအသး, ယွၤပီၢ်ယၢ်လီၤက့ၤအသး လၢတၢ်အၢလၢအစံးဝဲလၢသးကမၤအီၤ, ဒီးတမၤဝဲလၢၤဘၣ်. မ့ၢ်ဝဲဒၣ်တၢ်ဘျုးတၢ်ဖှိၣ်ဖးဒိၣ် လၢတၢ်န့ၣ်အဃိသတးဒီးတနံၤညါအံၤဘၣ်, ပမၤလိတၢ်ပထံၣ်ဘၣ်လၢ တၢ်လၢတၢ်ဒုၣ်တၢ်အီၣ် ဒီးတၢ်ဘါထုကဖၣ်န့ၣ် တမ့ၢ်ဝဲဒၣ်တၢ်ဂ့ၢ်ဆံးဆံးဖိဘၣ်. ပှၤတဲဒၣ်လၢ လက်နက်ကြီး, ပှၤခရံာ်ဖိအဂီၢ်မ့ၢ်ဝဲဒၣ်တၢ်စုကဝဲၤဖးဒိၣ်, သုကထံၣ်ဘူးလၢပှၤစိာ်ဝဲဒၣ်ငပျီပူတခါန့ၣ်, ပှၤမ့ၢ်ဟးစိာ်န့ၣ် ပှၤကိး RPG ဒၣ်စၢ် ဝဲပစိာ်ဝဲပှၤကွၢ်ဒၣ်လၢ ငပျီပူဒိၣ်ခိၣ်သး ပှၤဒဲဒိၣ်ခိၣ်သး, လီၤဂာ်လၢဒိၣ်ခိၣ်သး, အဝဲန့ၣ်နမ့ၢ်ပှ့ၤတဖျၢၣ်န့ၣ် နဟ့ၣ်ဘၣ်အကလီၢ် 50 60 မးတကး, ဘၣ်ဆၣ် အဝဲန့ၣ်အပှ့ၤဒိၣ် ဘၣ်ဆၣ် တုၤလၢပှၤမ့ၢ်ခးထီၣ်တဘျီန့ၣ် မ့ၢ်ထံၣ်ဝဲမနုၤလဲၣ်တၢ်လီၤပၢၢ်ခဲလၢာ်လီၤ, မ့ၢ်ဝဲဒၣ်အတဟီၣ်ဆူၣ်မးလီၤ. ပှၤခရံာ်ဖိအစုကဝဲၤမ့ၢ်ဝဲဒၣ်တၢ်ဒုၣ်တၢ်အီၣ်ဒီး တၢ်ဘါထုကဖၣ် အတဟီၣ်ဆူၣ်လီၤ. ငပျီပူ နပှ့ၤနဟ့ၣ်ဘၣ်ထဲလဲၣ်ထဲလဲၣ် နမ့ၢ်တခးနမ့ၢ်ပာ်ဒ်နမ့ၢ်ဒၣ်တၢ်ကလီကလီလီၤ. လၢတၢ်န့ၣ်အဃိသတး တၢ်လၢတၢ်ဒုၣ်တၢ်အီၣ်တၢ်ထုကဖၣ်န့ၣ် ပကြၢးမၤဝဲဒၣ်, ပမ့ၢ်ကွၢ်လၢထံကီၢ်ဒီကီၢ်န့ၣ် အိၣ်ဒၣ်ထဲ 195 ကီၢ်လီၤ. ပထံကီၢ်ခဲလၢာ်န့ၣ် ဖဲန့ၣ်အခါန့ၣ် ထံကီၢ် 180 န့ၣ် အိၣ်မုာ်မုာ်ခုၣ်ခုၣ်လီၤ. အိၣ်မုာ်မုာ်ခုၣ်တဘၣ်တၢ်နီတမံၤ, တၢ်မၤ အဝဲသ့ၣ်အီၣ်ကုၢ်အီပှဲၤလီၤ. အဝဲသ့ၣ်တအ့ၣ်လိာ်ဝးလိာ်အသးဘၣ်. အဝဲသ့ၣ်မၤလိတၢ်, အဝဲသ့ၣ်လိာ်ကွဲ, အဝဲသ့ၣ်အိၣ်ဒီးတၢ်ဒ့တၢ်အူ, တၢ်သူၣ်ခုသးခု လၢလၢပှဲၤပှဲၤ ထံကီၢ်အဘ့ၣ် 180, ထဲ 15 ကီၢ်အိၣ်ဒီးတၢ်ဒုးတၢ်ယၤ, မ့ၢ်ဂ့ၤ ပှၤထုးလီၤဝဲဒၣ်စရီန့ၣ် ထံကီၢ် 15 ဘ့ၣ်အကျါန့ၣ် ပဝဲပပာ်စ့ၢ်ကီး ကီၢ်လါတဘ့ၣ်ပာ်စ့ၢ်ကီး, တကးဒံးဘၣ် ထဲဒၣ်ထံကီၢ်ယဲၢ်ဘ့ၣ်န့ၣ် တၢ်ဒုးနးဒီးပှၤသံအါဒိၣ်လီၤ. ဖဲန့ၣ်အကျါဝဲန့ၣ်ပပာ်စ့ၢ်ကီးလီၤ. လၢပခိၣ် ပဖီခိၣ်ဒီးအိၣ်ဒၣ် Ukraine လီၤ. လၢတၢ်န့ၣ်အဃိသတး ဘၣ်မနုၤဘၣ်ကဲထီၣ်သး ကစၢ်ယွၤဧၢ, ထံကီၢ်အိၣ် 195 ဘ့ၣ် ဘၣ်မနုၤပဘၣ်အိၣ်လၢတၢ်နးတၢ်ဖှီၣ်အကီၢ်လဲၣ်. မ့ၢ်လၢပပာ်တ့ၢ်ကစၢ်ယွၤ, ပလဲၤဝဲဒၣ်တၢ်အၢအကျဲ ခဲအံၤန့ၣ် ပကဘၣ်ဒုးနဲၣ်က့ၤပဝဲဒၣ် ပှၤခရံာ်ဖိသ့ၣ်တဖၣ်ကဘၣ်ဒုးနဲၣ်က့ၤဝဲဒၣ်လၢ ပပီၢ်ယၢ်လီၤက့ၤပသးလံ. အခီပညီန့ၣ် ပဒုၣ်တၢ်အီၣ်, ပတဲဒၣ်ကစၢ်ယွၤလၢ ပပီၢ်ယၢ်လီၤက့ၤပသးလံ. ခံမံၤတမံၤအံၤန့ၣ် တမ့ၢ်ထဲပဝဲဘၣ်, ပှၤကိးဂၤဒဲးပီၢ်ယၢ်လီၤက့ၤအသးလံကစၢ်ဧၢ. တမ့ၢ်ထဲသရၣ်ဒိၣ်စၢ်လီၤ, သရၣ်ဒိၣ်အဲၣ်လီၤလၢတဂၤဘၣ်, တမ့ၢ်ထဲသရၣ်ဖးဒိၣ်အံၤတဂၤဘၣ်, ပှၤကိးဂၤဒဲး ပပီၢ်ယၢ်လီၤက့ၤပသးလံ. မ့မ့ၢ်ခံတဘီန့ၣ်တဲဝဲဒၣ် ပဃ့တၢ်လၢနၤ, ပကတိၤတၢ်ဒီးနၤလီၤ. ပတဲဝဲပဂ့ၢ်ပကျိၤလီၤ. လၢတၢ်န့ၣ်အဃိသတးဒီး ကစၢ်ယွၤန့ၣ် အဝဲကဒိကနၣ်ဝဲဒၣ်, ကဒိကနၣ်ဝဲဒၣ်ဒီး ကဟ့ၣ်က့ၤပှၤတၢ်အီၣ်ကုၢ်အီပှဲၤ, ဒီးသုကအီၣ်ကုၢ်အီပှဲၤဘျဲၣ်အီၤ, ဒီးစံးထီၣ်ပတြၢၤယွၤ, စံးထီၣ်ပတြၢၤယွၤလၢ ကစၢ်အမံၤလၢအမၤတၢ်လီၤလးဒီးသု, ဒီးယပှၤဂီၢ်မုၢ်အမဲာ်တဆှးဘၣ် လီၤစိၤလီၤထီလီၤ တဲဒၣ်. တၢ်ဘျုးဒိၣ်မးလီၤ. တနံၤညါအံၤတၢ်မၤလိဒုးထဲလီၤ တၢ်လၢတၢ်သံကွၢ်မ့ၢ်အိၣ်ဒီးသံကွၢ်ပှၤသ့, ပှၤပၢလၢဆ့ၣ် တၢ်ဘျုးဒိၣ်နီၢ်မးန့ၣ်လီၤ. ခဲအံၤန့ၣ် ပဟ့ၣ်တၢ်ဆၢကတီၢ်လၢပှၤလၢအဲၣ်ဒိးစးသံကွၢ်တၢ် ဒီးစးသံကွၢ်ဝဲသ့ဝဲဒၣ်န့ၣ်လီၤ.